တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဝဲယွၤအပှၤဂီၢ်မုၢ် ယွၤအပှၤစီဆှံ တဂၤဒီးကိးဒံနီၢ်ဂၤဒဲးအဂီၢ်စ့ၢ်ကီး သးအိၣ်ဆၢဂ့ၤဆၢဝါလိာ်သကိးပသးလၢ ဂီၤနံၤဟါဒီးနၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဆိကတၢၢ် ဖးထီၣ်လံာ်စီဆှံတဆၢ မ့ၢ်ဝံၤဒီးအိးထီၣ်တၢ်ဘါကွဲမုာ်ယွၤန့ၣ်လီၤ. မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. ပဘါထုကဖၣ်ကွဲမုာ်ယွၤ, လၢပရီတၢ်အဲၣ်တၢ်သးကညီၤ ပၢ်သးစီဆှံယွၤပကစၢ်ဧၢ, ပစံးဘျုးကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဘူးတၢၢ်လီၤ မုၢ်နၤဒီးတနၤညါကစၢ်ပူၤမံပှၤ, ဒီးပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်တၢ်ဆၢကတီၢ်, ပဒိးန့ၢ်ဘၣ်ဒံးတၢ်မူအသး, ဒီးပဖုပၢၤထီၣ်ဘၣ်က့ၤဒံး ပှဲၤဒီးကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤ, ဒီးတကးဒံးဘၣ် ဒိၣ်ကတၢၢ်ဂီၤဒီးကတီၢ်နၣ်ရံၣ်အံၤ ပအိၣ်ဆူၣ်အိၣ်ချ့ ပှဲၤဘူၣ်ပှဲၤဘါ, ဒီးပထံၣ်လိာ်ပသးပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခု, ဒီးအဒိၣ်ကတၢၢ်ပအိၣ်ဘၣ်လၢကစၢ်ခီၣ်ထံးမဲာ်ညါ လၢပကရ့လိာ်သကိးပသး ဒီးပကဟံးန့ၢ်သကိးသးအတၢ်ဂံၢ်တၢ်ဘါ, ဒီးတကးဒံးဘၣ် တနံၤညါဒ်မ့ၢ်ကစၢ်မုၢ်နံၤစီဆှံလုၢ်ဒိၣ်ပှ့ၤဒိၣ်တနံၤအသိး, ပဝဲဖိမုၣ်ဖိခွါ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပဒိးန့ၢ်ဘၣ်စ့ၢ်ကီးတၢ်သဘျ့တၢ်ဆၢကတီၢ် လၢပကရ့လိာ်သကိးပသးဒီးကစၢ်ယွၤအဃိဒီးပသးခု ဒီးစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒီးဂီၤဒီးကတီၢ်နၣ်ရံၣ်အံၤ ပဒိးအးလီၤဆိးက့ၤပတၢ်အိၣ်မူ ဒီးပဒိးအးလီၤက့ၤပတၢ်ရဲၣ်တၢ်ကျဲၤတမံၤဒီးကိးမံၤဒဲးလၢကစၢ်စုပူၤလီၤ. ဆိၣ်ဂ့ၤဘၣ်က့ၤဂီၤဒီးကတီၢ်နၣ်ရံၣ်အံၤ ကစၢ်ယွၤကလုၢ်ကထါ လၢကကတိၤတၢ်ဒီးပှၤ ခီဖျိပသရၣ်မုၣ်နီၢ်ကစၢ်ဒၣ်ဝဲ ကစၢ်ဖှူအီၤလၢယွၤသးမုၣ်စီဆှံ ဒီးတၢ်လၢကစၢ်ယွၤအဲၣ်ဒိးကတိၤတၢ်ဒီးပဝဲယွၤအပှၤဂီၢ်မုၢ်သ့ၣ်တဖၣ်အံၤ ကစၢ်ယွၤကတိၤတၢ်ဒီးပှၤလိၤလိၤခီဖျိပသရၣ်မုၣ် ဒီးကစၢ်ယွၤကပၢပၢၤက့ၤအီၤ ဒီးယွၤသးမုၣ်စီဆှံ ကဒုးနၢ်ပၢၢ်အါထီၣ်ဘၣ်က့ၤပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢပကမူထွဲမၤထွဲအီၤ ဒီးပကတိၢ်န့ၢ်ဖံးဃာ်အီၤလၢပတၢ်မူခါဆူညါအပူၤကသ့လီၤန့ၣ် ဝံသးစူၤပၢဆှၢထီၣ်မၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်က့ၤ ဒ်စ့ၢ်ကီးတၢ်ထုကဖၣ်သကွံာ်ညါလၢကဘၣ်တၢ်ဘိးဘၣ်သ့ၣ်ညါအီၤ ဒီးကမ့ၢ်တၢ်လုၢ်လၢဘၣ်ကစၢ်ယွၤအသး ဒီးကထီၣ်ဘၣ်ဆူကစၢ်ယွၤအအိၣ် ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပှၤအံၤန့ၣ် ကကၢၣ်ဒီးပတၢ်အိၣ်မူ ဒီးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ မူဒီးမၤလၤကပီၤကစၢ်ယွၤအါန့ၢ်ဒိၣ်န့ၢ်ဒံးလီၤအသိးန့ၣ် မၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိး တၢ်သးဝံၣ်စံးထီၣ်ပတြၢၤမၤလၤကပီၤယွၤ ဒီးတၢ်ဒ့တၢ်အူတမံၤဒီးကိးမံၤဒဲး တၢ်ခဲလၢာ်ကဘၣ်လီၢ်ဘၣ်စးဝဲ ဒီးဒ်န့ၣ်အသိး ပူၤလၢဖီၣ်န့ၢ်ပှၤစဲးဖီကဟၣ်တၢ် ရၤလီၤကစၢ်ယွၤကလုၢ်ကထါမ့ၢ်ဂ့ၤ, ပူၤဒ့မုၢ်လၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, တၢ်ခဲလၢာ်ကဘၣ်လီၢ်ဘၣ်စးဝဲ, အဒိၣ်ကတၢၢ် မ့ၣ်အူဖးဆါ စဲးဖီကဟၣ်တမံၤဒီးကိးမံၤဒဲး, တၢ်လၢပသူလၢ်စိကါအီၤအံၤန့ၣ် ကမ့ၢ်တၢ်လၢဘၣ်ကစၢ်ယွၤသး, ဒီးကစၢ်ကဟ့ၣ်ဘၣ်က့ၤပှၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ် လၢပတၢ်ဖံးတၢ်မၤဖီခိၣ်, ဒီးတၢ်ခဲလၢာ်န့ၣ်ကမ့ၢ်ဝဲလၢယွၤလၤကပီၤအဂီၢ်သ့န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤ ဒိၣ်ကတၢၢ်ပဝဲယွၤအပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲး လၢသရိာ်စိမိၢ်ပူၤမ့ၢ်ဂ့ၤ, ဒီးပဝဲလၢဟံၣ်လၢဃီလၢတၢ်လီၢ်အါဒံအါတီၤတဂၤဒီးကိးဒံနီၢ်ဂၤဒဲး ပတၢ်သူၣ်ဘုၣ်သးဆူကစၢ်ခီၣ်ထံးမဲာ်ညါအံၤ ကမ့ၢ်လၢသူၣ်လၢသးတၢ်မ့ၢ်တၢ်တီ ဒီးကယဲၢ် တၢ်ဝံတၢ်ယိးလၢအိၣ်လၢပလိၤသ့ၣ်တဖၣ်အံၤန့ၣ် ပကတီၣ်ထီၣ်လၢကစၢ်ယွၤအလိၤ, ဒီးပကလဲၤတၢ်လၢကစၢ်ယွၤအဂံၢ်ဘါ, ဒီးကစၢ်ယွၤသးမုၣ်စီဆှံကဆှၢပှၤ, ဒီးပၢပၢပှၤလၢပတၢ်မူခါဆူညါပတၢ်လဲၤပူၤသ့န့ၣ် ပၢဆှၢထီၣ်မၤစၢၤဘၣ်န့ၣ်တက့ၢ်. ဒီးအဒိၣ်ကတၢၢ်ပဝဲယွၤပှၤဂီၢ်မုၢ်သ့ၣ်တဖၣ် ပတၢ်သူၣ်ဘုၣ်သးအံၤန့ၣ် ပကအိၣ်ဒီးပတၢ်ဝံတၢ်ယိး ပကအိၣ်ဒီးပတၢ်ကီတၢ်ခဲ ပကအိၣ်ဒီးပတၢ်လိၣ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီးပၢ်သးဘိယွၤဧၢ, ပဝဲယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး ပတၢ်ကီတၢ်ခဲပတၢ်လိၣ်သ့ၣ်တဖၣ်န့ၣ် ကစၢ်ထံၣ်သ့ၣ်ညါအသိး ကစၢ်ယွၤကမၤလၢမၤပှဲၤက့ၤန့ၢ်ပှၤ, ဒီးကစၢ်ယွၤကပၢပၢပတၢ်အိၣ်မူ ပတၢ်လဲၤဆူညါ, ဒီးဒ်န့ၣ်အသိးပဝဲဖိမုၣ်ဖိခွါတဂၤဒီးကိးဒံနီၢ်ဂၤဒဲး ပတၢ်ဝံတၢ်ယိးလၢအိၣ်လၢပလိၤအံၤန့ၣ် ပကတီၣ်ထီၣ်လၢကစၢ်ယွၤအလိၤ, ဒီးပကဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါ, တၢ်သူၣ်ဖှံသးညီ တၢ်သူၣ်ခုသးခု, တုၤမ့ၢ်ပက့ၤလီၤဆူပတၢ်အိၣ်တၢ်ဆိးဒၣ်ဝဲဒီး ပကဒိးန့ၢ်ဘၣ်က့ၤ တၢ်သူၣ်မံသးမံကသ့န့ၣ် ပၢဆှၢထီၣ်မၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်လၢအိၣ်လီၤတဲာ်တဖၣ် ပကွဲမုာ်ယွၤ ဒီးပဒိးအးလီၤက့ၤ ပတၢ်ဆၢကတီၢ်လၢကစၢ်စုပူၤလၢာ်ဆ့လီၤ. ဝံသးစူၤ ပၢပှၤဆှၢပှၤ ထူၣ်စုနဲၣ်ကျဲပှၤဒ်တၢ်ဘၣ်ကစၢ်ယွၤအသးအသိး ထဲလၢနဖိခွါပှၤကစၢ်ဖိယ့ၣ်ၡူးခရံာ်မံၤအဃိ ဃ့ကညးနၤဒီးကွဲမုာ်နၤလီၤတၢ်အဲၣ် ပၢ်သးစီဆှံယွၤပကစၢ်ဧၢ, အၤမ့ၣ်. တဂီၤညါအံၤ ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိးထါသးဝံၣ် အသီန့ၣ် 238, ထါသးဝံၣ်အသီန့ၣ် 238, တၢ်အဲၣ်မ့ၢ်အိၣ်, ကစၢ်ယ့ၣ်ၡူးကဟ့ၣ်တၢ်သးခု, တၢ်အဲၣ်မ့ၢ်အိၣ်, မဟါမၢ်ကယဲၢ်တၢ်သးအုး, တၢ်အဲၣ်မ့ၢ်အိၣ်, သိၣ်လိလၢပထုကဖၣ်, ဒုးလဲၤပူၤတၢ်ခံးတၢ်နၤ, ဒုးကဲက့ၤကဒါမုၢ်ဆါ, တၢ်အဲၣ်မ့ၢ်အိၣ်. အိၣ်ဝဲဒၣ်လွံၢ်ဆၢ ဒီးပမ့ၢ်ထံၣ်ဒီးပကစံးထီၣ်ပတြၢၤသကိး ကိးဆၢဒဲး ဒီးပသရၣ်သရၣ်မုၣ်သ့ၣ်တဖၣ်ကဆှၢပှၤလၢတၢ်သးဝံၣ်တဘျီညါအံၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်သရၣ်မုၣ်သ့ၣ်တဖၣ် လၢဆှၢပှၤလၢတၢ်သးဝံၣ်, ဒ်န့ၣ်အသိး ပစံးဘျုးစ့ၢ်ကီး ဖံဖံသရၣ်မုၣ်လၢဆှၢပှၤလၢတၢ်ဒ့န့ၣ်လီၤ. ဒီးတဂီၤညါအံၤန့ၣ် ပကဟံးန့ၢ်က့ၤသကိးသးတၢ်ဂံၢ်တၢ်ဘါ လၢပကဟ့ၣ်လီၤက့ၤတၢ်ဆၢကတီၢ်လၢပမိၢ်သရၣ်မုၣ် လ့ဒံၣ်ဖီအစုပူၤန့ၣ်လီၤ. ဒီးပဝဲယွၤပှၤမုၣ်ကိးဒံနီၢ်ဂၤဒဲး ပကအိးထီၣ်သကိးသးတြဲၤ ဒီးပကဟံးန့ၢ်သကိးသးအတၢ်ဂံၢ်တၢ်ဘါန့ၣ်တက့ၢ်. ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤကိးဂၤဒဲးလီၤ. တနံၤညါအံၤ ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မး ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤကိးဂၤဒဲးလီၤ. တနံၤညါအံၤ ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢအဒုးချုးန့ၢ်ကဒီးပှၤဒ်မုၢ်ခီၣ်ထံးအနံၤ, ဒ်န့ၣ်အသိးလီၤလီၤဆီဆီတနွံညါအံၤန့ၣ် ဘၣ်တၢ်ပာ်ပနီၣ်အီၤ လၢအမ့ၢ်ဝဲဒၣ် ပှၤလိၤတဂ့ၤအမုၢ်နံၤန့ၣ်လီၤ. အဃိသတးဒီး ပကမၤလိတၢ်ဂ့ၢ်အခီၣ်ထံးတခါန့ၣ် မ့ၢ်ဝဲဒၣ် ဘၣ်ဃးဒီးတၢ်ဆါအၢ ပှၤလိၤတဂ့ၤ အတၢ်စံၣ်စိၤတဲစိၤအဂ့ၢ်ဖိ, ဒီးပကမၤလိကစၢ်ယွၤအကလုၢ်ကထါသ့ၣ်တဖၣ်န့ၣ်လီၤ. ပကဖးထီၣ်လံာ်စီဆှံ တၢတတီန့ၣ် ဖျါဖဲလံာ်လူၤကၣ်အဆၢဒိၣ် 4 အဆၢဖိ 27, ဒီးလၢဝံအလံၤၡါအစိၤန့ၣ် ပှၤဘၣ်တၢ်ဆါအၢအိၣ်အါဂၤလၢအံၣ်စရ့လးအပူၤဘၣ်ဆၣ်ဒီး တမၤကဆှီဘၣ်နီတဂၤဘၣ်. မၤကဆှီဝဲထဲပှၤစူၤရံဖိစီၤနဂါမၣ်တဂၤဧိၤလီၤ. ခံတီၤတတီၤန့ၣ် ဖျါဖဲလံာ်လူၤကၣ်အဆၢဒိၣ် 5 အဆၢဖိ 12 ဒီးဆူညါန့ၣ်လီၤ. ဘၣ်တဘျီ ယ့ၣ်ၡူးအိၣ်ဝဲဖဲဝ့ၢ်တဖျၢၣ် လၢပှၤတူၢ်ဘၣ်တၢ်ဆါအၢ လၢအလီၤပျံၤမးတကလုာ်အိၣ်ဝဲဒၣ်တဂၤန့ၣ်လီၤ. ဖဲအဝဲထံၣ်ယ့ၣ်ၡူးန့ၣ် ထိၣ်လီၤပှီၤအသးလၢယ့ၣ်ၡူးအခီၣ်ထံး, ဒီးဃ့ကညးအီၤ, ဒီးစံးဝဲဒၣ်, ကစၢ်ဧၢ, နသးမ့ၢ်အိၣ်ဒီး နမၤကဆှီထီၣ်ယၤသ့ဝဲလီၤ. ယ့ၣ်ၡူးယူာ်ဃီၤအစု ဒီးထိးဘၣ်အီၤ, ဒီးစံးဝဲဒၣ်, ယသးအိၣ်ယဲလီၤ. မ်နကဆှီထီၣ်က့ၤတက့ၢ်. ဒီးတၢ်ဆါအၢန့ၣ် ဘျါက့ၤဝဲတဘျီဃီလီၤ. ဒီးယ့ၣ်ၡူးခါလီၤအကလုၢ်ဒီးစံးဝဲဒၣ်, တဘၣ်စံးဘၣ်တဲဘၣ်ပှၤနီတဂၤတဂ့ၤ. မ့မ့ၢ်လဲၤတဘျီဃီဆူပှၤလုၢ်တၢ်အခိၣ်အအိၣ်, ဒီးဒုးနဲၣ်နသးလၢအီၤတက့ၢ်. အန့ၣ်ဝံၤအလီၢ်ခံ ဒ်သိးတၢ်အုၣ်အသးကအိၣ်လၢပှၤကိးဂၤဒဲးအမဲာ်ညါ, လၢနဘၣ်တၢ်မၤဘျါနၤလံအဂီၢ်န့ၣ်, လုၢ်ထီၣ်ပာ်ထီၣ်တၢ် ဒ်စီၤမိၤၡ့မၤလိာ်တ့ၢ်ဝဲအသိးန့ၣ်တက့ၢ်. တၢ်ဆါအၢအတၢ်စံၣ်စိၤတဲစိၤန့ၣ် ပာ်ဖျါဝဲဒၣ်လၢတၢ်ဆါအၢအံၤန့ၣ် လၢထံးလၢသီန့ၣ်န့ၣ် ဘၣ်တၢ်ထံၣ်ဝဲဒၣ်အနံၣ် လၢအမ့ၢ်ဝဲဒၣ်လၢ BC 400, ဒီးတၢ်ဆါအံၤန့ၣ်န့ၣ် အိၣ်ဝဲဒၣ်လၢပှၤကညီအသိးအကျါလီၤ. တၢ်ထံၣ်န့ၢ်အီၤတၢ်ဂ့ၢ်အံၤ လၢဘၣ်တၢ်ထံၣ်အီၤလၢ BC 400 န့ၣ် လၢကိၤလၤသူအ Vedas အလံာ်အပူၤ တၢ်ကိးဝဲလၢ Krsnate အခီပညီန့ၣ်န့ၣ် တၢ်ဆါအံၤန့ၣ် မ့ၢ်တၢ်လၢ eating away တၢ်အ့ၣ်အီၣ်ကွံာ်အီၤန့ၣ်လီၤ. တၢ်ဆါအဃၣ်အီၤန့ၣ်န့ၣ် မ့ၢ်ဝဲဒၣ် တၢ်ဆါအဃၣ်ဖိအဝဲအံၤန့ၣ်န့ၣ် အိၣ်ဝဲဒၣ်လၢပှၤဖံးပှၤညၣ်ပူၤ ယံာ်ယံာ်ထၢထၢ ပှၤမ့ၢ်တကနၣ်ဘၣ်အီၤန့ၣ်န့ၣ်, ဒ်န့ၣ်အသိး ပှၤမ့ၢ်ကွၢ်လၢ microscope န့ၣ် ထံၣ်ဝဲဒၣ်ဒ်သိးလၢ ဒိးဆါဖိသ့ၣ်တဖၣ်န့ၣ်လီၤ. ဒီးအိၣ်ဝဲဒၣ်လၢပှၤကညီအ nerve ပူၤ အဖံးအညၣ်ပူၤ မၤဟးဂီၤဝဲဒၣ်ပှၤကညီအထူၣ်အပျၢ်အဖံးအညၣ်သ့ၣ်တဖၣ်န့ၣ်လီၤ. ဒီးပှၤလၢအထံၣ်န့ၢ်တၢ်ဆါအံၤအဃၣ်န့ၣ် မ့ၢ်ဝဲဒၣ်လၢ ပှၤနီၣ်ဝ့ဖိ လၢအမ့ၢ်ဝဲဒၣ် Doctor Hansen လၢတၢ်အံၤအဃိန့ၣ် ပှၤကိးဝဲဒၣ်တၢ်ဆါအံၤ လၢအမ့ၢ်ဝဲဒၣ် Hansen's disease န့ၣ်လီၤ. တၢ်အဃၣ်လၢအီၣ်ဒီးမၤဟးဂီၤ ပထူၣ်ပပျၢ် ပဃံ ဒ်န့ၣ်အသိးပဖံးပညၣ်သ့ၣ်တဖၣ်န့ၣ်လီၤ. တၢ်ဆါအပနီၣ်တခီန့ၣ် နီၢ်ခိ လၢပနီၢ်ခိပဖံးဘ့ၣ်ညၣ်ခိၣ်အဖီခိၣ်န့ၣ် အဝါ အကဝီၤ အဂီၤအကဝီၤသ့ၣ်တဖၣ်အိၣ်ဖျါထီၣ်ဝဲ, ဒီးတၢ်ဆါအံၤန့ၣ်န့ၣ် တဆါဘၣ်. အခီပညီန့ၣ် ပဖံးပညၣ်သ့ၣ်တဖၣ်န့ၣ် တဆါဘၣ်, နလဲၤဘၣ်ဒိဘၣ်ထံးအီၤ နလဲၤဆဲးကွၢ်အီၤဘၣ်ဆၣ်သနာ်က့ တဆါဘၣ်. မ့ၢ်ဘၣ်ဒိဘၣ်ထံးစ့ၢ်ကီးန့ၣ်န့ၣ် တဆါဘၣ်. အဝဲန့ၣ်န့ၣ် တၢ်ဆါအဝဲန့ၣ်အ sign လီၤ. ဒ်န့ၣ်အသိးန့ၣ် တၢ်ဆါဝဲန့ၣ် မ့ၢ်ယံာ်ထီၣ်ယံာ်ထီၣ်န့ၣ်န့ၣ် မဲာ်ချံသ့ၣ်တဖၣ်န့ၣ်န့ၣ် လဲၤဘၣ်ဒိမဲာ်ချံမဲာ်ဖံးသ့ၣ်တဖၣ်, ဒ်န့ၣ်အသိးန့ၣ် မဲာ်ဖံးစ့ၢ်ကီးန့ၣ် နဘံၣ်အီၤတန့ၢ်လၢၤဘၣ်, စုသ့ၣ်တဖၣ်န့ၣ် တူၢ်လီၤအိၣ်ဝဲဒၣ် ဖုၣ်လီၤအိၣ်ဝဲဒၣ်, ဒ်န့ၣ်အသိး နါစ့စ့ၢ်ကီးလီၤစၢၤဝဲဒၣ်, ဒီးတၢ်ဝ့တၢ်ချံ တၢ်ဆူးတၢ်ဆါ တၢ်ပူၤလီၢ်ပူၤကျဲသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်လီၤ. ဒီးတၢ်ဆူးတၢ်ဆါတမံၤအံၤန့ၣ်န့ၣ် ဘၣ်ကူဘၣ်ဂာ်သ့ အသိးန့ၣ် တၢ်မၤဘျါအီၤသ့ဝဲဒၣ်န့ၣ်လီၤ. အဃိတနံၤညါအံၤန့ၣ် မ့ၢ်ဒၣ်တၢ်ပာ်ဖျါထီၣ်က့ၤတၢ်ဆူးတၢ်ဆါလၢအမ့ၢ်ဝဲဒၣ်လိၤတဂ့ၤ, ပှၤဘၣ်တၢ်ဆါအၢ, ပကိးလၢ တဘျီတခီၣ်ပကိးလၢပှၤလိၤတဂ့ၤ, တဘျီတခီၣ်လၢတၢ်ဆါအၢ ဘၣ်မနုၤလဲၣ် ပပျံၤ ဒီးပထံၣ်လၢအၢသီ အဃိသတးလီၤ. ဒီးန့ၣ်န့ၣ် တၢ်ဆါအဝဲန့ၣ်အဃိန့ၣ်န့ၣ် ပကထံၣ်ဘၣ် ယွၤအတၢ်အဲၣ်, ယွၤအတၢ်သူၣ်အိၣ်သးအိၣ်, ယွၤအတၢ်သးကညီၤ, ယွၤအစိကမီၤ, ယွၤအတၢ်မၤလီၤလးသ့ၣ်တဖၣ် လၢလံာ်စီဆှံအပူၤန့ၣ်လီၤ. အဃိသတးဒီး ပကမၤလိဝဲဒၣ် ပှၤခံကလုာ်အဂ့ၢ်, ပှၤခံကလုာ်အဂ့ၢ်န့ၣ်လီၤ. တဘျီတခီၣ်န့ၣ် ပတဲလၢ ယတလဲၤပျၢ်ယသးဘၣ်, ယတလဲၤတၢ်ဆါဟံၣ်ဘၣ်, ယတအဲၣ်ဒိးလဲၤကူစါယါဘျါယသးဘၣ်. ဘၣ်မနုၤလဲၣ်န့ၣ် ပှၤမ့ၢ်စဲးယၤန့ၣ် ယတၢ်ဆါကအိၣ်ထီၣ်အါကံလီၤ. ဘၣ်မနုၤလဲၣ်န့ၣ်န့ၣ် ပဝဲသ့ၣ်တဖၣ်န့ၣ် ပပျံၤန့ၢ်ကၢ်တၢ်. အဃိသတးဒီး တဘျီတခီၣ်န့ၣ် ပတဲဝဲဒၣ်ဒ်န့ၣ်, ဘၣ်ဆၣ်သနာ်က့န့ၣ်န့ၣ် အလီၢ်အိၣ်လၢနီၢ်ခိဂ့ၤဂ့ၤ, လၢနီၢ်သးဂ့ၤဂ့ၤန့ၣ် ပကဘၣ်ပာ်သူၣ်ပာ်သးလၢပဆူးပဆါဧါ, ပမ့ၢ်ဆူးပဆါဒီးန့ၣ် ပကဘၣ်ဒုးနဲၣ်ပသးလီၤ. လၢစိၤလၢညါန့ၣ် တၢ်ဆူးတၢ်ဆါဒ်အံၤန့ၣ် ပှၤပျံၤဒိၣ်မးအဃိသတးဒီး ပှၤတကနၣ်ဘၣ်. ဘၣ်ဆၣ်သနာ်က့န့ၣ် လၢခံန့ၣ် missionary သ့ၣ်တဖၣ် စးထီၣ် ဒီးသူၣ်ထီၣ်တၢ်ဆါဟံၣ်သ့ၣ်တဖၣ်လၢတၢ်ကကူစါယါဘျါ ပှၤဆူးပှၤဆါသ့ၣ်တဖၣ်အံၤအဂီၢ် လီၤလီၤဆီဆီန့ၣ်လီၤ. တမံၤအံၤ ပကမၤလိတၢ်ဂ့ၢ်န့ၣ် ကစၢ်ယ့ၣ်ၡူးလၢအသးအိၣ်ဝဲဒၣ် ပှၤဘၣ်တၢ်ဆါအၢန့ၣ်လီၤ. ကစၢ်ယ့ၣ်ၡူးလၢအသးအိၣ်ပှၤဘၣ်တၢ်ဆါအၢတဂၤအဂ့ၢ်န့ၣ်လီၤ. ပှၤတဂၤအံၤအဂ့ၢ်န့ၣ် ဘၣ်တၢ်ကွဲးဝဲဒၣ်လၢ လံာ်မးသဲအပူၤမ့ၢ်ဂ့ၤ, လံာ်မၢ်ကူးအပူၤမ့ၢ်ဂ့ၤ, ဒီးလၢလံာ်လူၤကၣ်အပူၤမ့ၢ်ဂ့ၤန့ၣ်လီၤ. လၢလံာ်မးသဲအပူၤန့ၣ် ပာ်ဖျါဝဲဒၣ်လၢ လံာ်မးသဲအဆၢဒိၣ် 8 အဆၢဖိ 2 တုၤ 4, ပှၤလိၤတဂ့ၤ, ပှၤဘၣ်တၢ်ဆါအၢ ဟဲဆူကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. ဒီးလၢလံာ်မၢ်ကူးအပူၤအဂီၢ်န့ၣ် ပာ်ဖျါထီၣ်ဝဲဒၣ် အဝဲဟဲဆူကစၢ်ယ့ၣ်ၡူးခရံာ်အအိၣ်, ဃ့ကညးအီၤ, ဒီးပာ်ဖျါထီၣ်ဝဲဒၣ်စ့ၢ်ကီးလၢအက့ၢ်အဂီၤ လၢအမ့ၢ်ဝဲဒၣ် ချံးလီၤအခီၣ်န့ၣ်လီၤ. မ့မ့ၢ်လၢလံာ်လူၤကၣ်အပူၤအဂီၢ်န့ၣ် ပာ်ဖျါဝဲဒၣ်လၢ ပှၤဆါအၢတဂၤအံၤန့ၣ် ထံၣ်ဝဲဒၣ်ကစၢ်ယ့ၣ်ၡူး တီၤလီၤကဒွံကျိာ် ဒီးဃ့ကညးအီၤန့ၣ်လီၤ. ဒီးလၢလံာ်သၢဘ့ၣ်အပူၤလၢာ် ပှၤဆါအၢတဂၤအံၤအတၢ်ကတိၤသၢ, ဖိမုၣ်ကဟဲဒီး ဟဲဆ့ၣ်နီၤအပိစၢၤ ဟဲဃ့အပိစၢၤဖိန့ၣ်န့ၣ် မ့ၢ်လီၤဆီတၢ်တစဲးဖိ လၢလံာ်သၢဘ့ၣ်အံၤ တဘ့ၣ်တဘ့ၣ်ဘၣ်ဆၣ်သနာ်က့ဒီး အတၢ်ဃ့ကစၢ်ယ့ၣ်ၡူးခရံာ် အတၢ်ကကွံာ်ကညးကစၢ်ယ့ၣ်ၡူးခရံာ်န့ၣ် ဘၣ်တၢ်ကွဲးတ့ၢ်ဃာ်အီၤတမံၤဃီလီၤ. ကွဲးတ့ၢ်ဃာ်ဒ်လဲၣ်, ပာ်ဖျါတ့ၢ်ဃာ်ဒ်လဲၣ်န့ၣ်, ကစၢ်ဧၢ, နသးမ့ၢ်အိၣ်လၢနမၤကဆှီထီၣ်က့ၤယၤဒီး နမၤသ့လီၤ. ပကထံၣ်ဘၣ်လၢတၢ်ကတိၤအံၤန့ၣ် လၢလံာ်သၢဘ့ၣ်ထီၣ်လၢာ်အပူၤန့ၣ် ယၢၤထီၣ်ဝဲတမံၤဃီ, ဒ်န့ၣ်အသိး ကစၢ်ခရံာ်အတၢ်စံးဆၢစ့ၢ်ကီးန့ၣ် လၢလံာ်သၢဘ့ၣ်အပူၤအံၤစ့ၢ်ကီးန့ၣ် တမံၤဃီလီၤ. ယသးအိၣ်, မ်နကဆှီထီၣ်က့ၤတက့ၢ်, မ်နကဆှီထီၣ်က့ၤတက့ၢ်. အဃိသတးဒီး ပကထံၣ်ဘၣ်လၢကစၢ်ယ့ၣ်ၡူးခရံာ်သးအိၣ်ဝဲဒၣ် ပှၤဘၣ်တၢ်ဆါအၢန့ၣ်လီၤ. ပကကွၢ်ပှၤဘၣ်တၢ်ဆါအၢတဂၤအံၤ, အဝဲသ့ၣ်ညါလီၤအသးလၢအဘၣ်တၢ်ဆါအၢလီၤ. ယဆါ, ယအိၣ်ဒီးတၢ်ဆူးတၢ်ဆါ, ယအိၣ်ဒီးတၢ်ဆူးတၢ်ဆါအံၤန့ၣ် ပှၤတူၢ်လိာ်ယၤတသ့ဘၣ်, ပှၤတပာ်ယၤလၢပှၤကရုၢ်ကရၢပူၤဘၣ်, ပှၤပျံၤယၤ, ပှၤဟးကပာ်ယၤ, ပှၤလဲၤသဒၣ်ယၤ, ပှၤထံၣ်ဆံးယၤန့ၣ်လီၤ. ဒ်န့ၣ်အသိးန့ၣ် အဝဲမ့ၢ်ပှၤလၢအသ့ၣ်ညါယ့ၣ်ၡူးလၢအမၤဘျါအီၤသ့, ကစၢ်ယ့ၣ်ၡူးလၢအိၣ်ဒီးစိကမီၤလီၤ, မၤဘျါယၤသ့လီၤ, အဝဲအသးအိၣ်ယၤလီၤန့ၣ်န့ၣ် အဝဲသ့ၣ်ညါဝဲ, ဒ်န့ၣ်အသိး အဝဲသ့ၣ်ညါဝဲစ့ၢ်ကီးလၢပှၤယူဒၤဖိအလုၢ်အလၢ် ခီဖျိလၢအဝဲအိၣ်ဒီးတၢ်ဆူးတၢ်ဆါအံၤအဃိန့ၣ် ပှၤယူဒၤဖိသ့ၣ်တဖၣ် အိၣ်ဒီးအလုၢ်အလၢ်လၢပှၤထီၣ်ဘးအီၤတသ့ဘၣ်, ပှၤလဲၤအိၣ်ဒီးအီၤတသ့ဘၣ်, ပှၤလဲၤရ့ဒီးအီၤတသ့ဘၣ်. အဃိသတးဒီးအဝဲသ့ၣ်တဖၣ်န့ၣ် ဘၣ်အိၣ်လီၤဖးဒီးပှၤကညီ, ပှၤမ့ၢ်လဲၤလၢအကပၤဒၣ်လဲာ်န့ၣ် ကဘၣ်ကိးဝဲ, ယတကဆှီဘၣ်, ယတကဆှီဘၣ်န့ၣ် ဒ်န့ၣ်လီၤ. အဃိသတးဒီးအဝဲသ့ၣ်ညါလီၤအသးလၢအမ့ၢ်တၢ်ဆါဘၣ်အီၤ, အဝဲသ့ၣ်ညါဝဲကစၢ်ယ့ၣ်ၡူးခရံာ်အစိကမီၤ, အဝဲသ့ၣ်ညါဝဲပှၤယူဒၤဖိအလုၢ်အလၢ်အထူသနူန့ၣ်လီၤ. အဃိ အဝဲတဲဝဲ, ကစၢ်ဧၢ, နသးမ့ၢ်အိၣ်ဒီး နမၤကဆှီထီၣ်ယၤသ့ဝဲန့ၣ်လီၤ. အဃိအတၢ်ကတိၤဖိလၢ ကိးဝဲ, ကစၢ်ဧၢ, ကစၢ်ဧၢ, အဝဲအံၤန့ၣ် မ့ၢ်ဝဲဒၣ် တၢ်တခါလၢအုၣ်အသး လၢအဝဲထံၣ်ကစၢ်ယ့ၣ်ၡူးခရံာ်, ကွၢ်ကစၢ်ယ့ၣ်ၡူးခရံာ် အတၢ်မ့ၢ်တၢ်န့ၣ်လီၤ. အဝဲထံၣ်ကစၢ်ယ့ၣ်ၡူးခရံာ်ဒီးပာ်လီၤအသးလၢအမ့ၢ်ဝဲဒၣ်ကုၢ်, အဃိသတးဒီးကိးဝဲဒၣ်ကစၢ်, ပာ်ထံၣ်ဝဲကစၢ်ယ့ၣ်ၡူးခရံာ်ဒ်သ့တၢ်လၢာ်လီၤ. ဒီးအိၣ်ဒီးတၢ်စိတၢ်ကမီၤလီၤ, မၤဘျါအီၤသ့လီၤ. အဝဲပာ်လီၤအသးဒ်သိးကုၢ်, ဆီၣ်လီၤအသး, ကုၢ်န့ၣ်ဒိးပၢဒိးဆှၢအသးလၢကစၢ်လီၤ. အကစၢ်မ့ၢ်မၢအီၤန့ၣ် ကဘၣ်မၤလီၤ. အဃိန့ၣ်ကုၢ်အသး, အဃိသတးဒီးကိးထီၣ်ဝဲဒၣ် ကစၢ်ဧၢ, အိၣ်ဒီးအဝဲအိၣ်ဒီးတၢ်ဆီၣ်လီၤအသးလီၤ. ခီဖျိလၢကိးလီၤဝဲ ကစၢ်ဧၢ အဃိသတးန့ၣ် ပာ်ဖျါထီၣ်ဝဲဒၣ် အတၢ်ဆီၣ်လီၤအသးလၢလၢပှဲၤပှဲၤ, အတၢ်နာ်ကစၢ် ကစၢ်ယ့ၣ်ၡူးခရံာ်လၢလၢပှဲၤပှဲၤ, ဒ်န့ၣ်အသိး အတၢ်ဒိကနၣ်, အတၢ်ပိာ်ထွဲ ကပိာ်ထွဲဝဲဒၣ်ကစၢ်ခရံာ်အတၢ်မၢအီၤလီၤန့ၣ် လၢလၢပှဲၤပှဲၤလီၤ. အဃိသတးဒီး အဝဲမ့ၢ်ပှၤလၢအဆီၣ်လီၤအသးန့ၣ်လီၤ. ခံခါတခါ, အတၢ်ကတိၤဖိလၢအမ့ၢ်ဝဲဒၣ် နသးမ့ၢ်အိၣ်, နသးမ့ၢ်အိၣ်. တၢ်ကတိၤဖိဝဲန့ၣ်မ့ၢ်ဒၣ်တၢ်ဃ့ကညးလီၤ. မ့မ့ၢ်တၢ်ဃ့ကညးဘၣ်ဆၣ်သနာ်က့န့ၣ် အဝဲအိၣ်ဒီးတၢ်သးကပုာ်လီၤ. အခီပညီန့ၣ် အဲၣ်ဒိးတဲမနုၤလဲၣ်န့ၣ်န့ၣ် တမ့ၢ်လၢ နကဘၣ်မၤဘျါယၤ, မၤဘျါက့ၤယၤ တဘျီဃီဘၣ်. မ့မ့ၢ်တခီန့ၣ် အဝဲ ဒ်ဖဲမ့ၢ်ကပတဲဆီၣ်လီၤအသး အိၣ်ဒီးတၢ်သးကပုာ်အသိးန့ၣ် နသးမ့ၢ်အိၣ်, တူၢ်လိာ်ဝဲဒၣ် တၢ်ဘၣ်ယွၤအသး, တၢ်ဘၣ်အကစၢ်အသး, တၢ်ဘၣ်ကစၢ်ယ့ၣ်ၡူးခရံာ်အသးန့ၣ်လီၤ. ကစၢ်ယ့ၣ်ၡူးခရံာ်သိၣ်လိပှၤ ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ထါသးဝံၣ် 348 တဲဝဲဒၣ်, ဖဲဒၣ်နသးန့ၣ် ဘှီယၤစၢ်ဧၢ, ယမ့ၢ်ဟီၣ်ခိၣ်နဲပှၤတ့သပၢၤ, သိယၤဒီးမၤယၤဒ်နသး, ဖဲယဟ့ၣ်လီၤယသးဒီးအိၣ်ခိ, ဖဲဒၣ်နသးန့ၣ် ဘှီယၤစၢ်ဧၢ, ဃုကွၢ်ဒီးမၤကွၢ်ယသးဒီဖျၢၣ်, သ့စီယၤဝါန့ၢ်ဒံးမူခိၣ်ဖီ, ဖဲလၢနမဲာ်ညါန့ၣ်ယတီၤလီၤ. ဖဲဒၣ်နသးန့ၣ် ဘှီယၤစၢ်ဧၢ, ယဆူၣ်ဆါလီၤဘှံးဃိန့ၣ်မၤစၢၤ, တၢ်စိကမီၤခဲလၢာ်အိၣ်ဒီးနၤ, ထိးယၤမၤဘျါယၤ အုၣ်ခီၣ်ကစၢ်. ဖဲဒၣ်နသးန့ၣ် ဘှီယၤစၢ်ဧၢ, ယသးဒီဖျၢၣ်န့ၣ် ဟံးဃာ်ဒီးပၢ, ဒုးပှဲၤလၢသးစီဆှံ, တုၤထီဘိပှၤထံၣ်ယၤလၢယပူၤ စၢ်ခရံာ်အိၣ်ဆိ. အဝဲတူၢ်လိာ်ဝဲဒၣ်, အဝဲအၢၣ်လီၤဝဲဒၣ်, မ့ၢ်နမ့ၢ် နသးမ့ၢ်အိၣ်န့ၣ်, နသးမ့ၢ်အိၣ်, တူၢ်လိာ်ဝဲဒၣ်တၢ်ဘၣ်ကစၢ်ယွၤအသးန့ၣ်လီၤ. သၢမံၤတမံၤလၢပမၤလိန့ၢ်လၢပှၤဆါအၢတဂၤအံၤအအိၣ်န့ၣ်, အဝဲကိးထီၣ်ဝဲဒၣ်မနုၤလဲၣ်န့ၣ်, မၤကဆှီထီၣ်က့ၤယၤ, မၤကဆှီထီၣ်က့ၤယၤ. အဝဲတဲဘၣ်ကစၢ်ယ့ၣ်ၡူးခရံာ်, ကစၢ်ဧၢ, တၢတဘၣ်, ခံခါတခါန့ၣ် နသးမ့ၢ်အိၣ်, သၢခါတခါ သၢဖျၢၣ်တဖျၢၣ်လၢအတၢ်ကတိၤမ့ၢ်ဝဲဒၣ် မၤကဆှီထီၣ်က့ၤယၤ. တၢ်လၢတၢ်ဆါအၢန့ၣ်န့ၣ်, ပှၤဘၣ်တၢ်လိၣ်တဂ့ၤ တၢ်ဆူးတၢ်ဆါအတၢ်ဆါန့ၣ်, ပှၤတဲဝဲဒၣ်လၢအထံထီၣ်အနိယွၤ, အဃိသတးဒီးနၢဆံနၢန့ၣ်လီၤ. တၢ်တမုာ်တလၤဘၣ်. ဒ်န့ၣ်အသိးန့ၣ်, အဝဲသ့ၣ်တဖၣ်န့ၣ် အိၣ်ဝဲဒၣ် မ့ၢ်လၢအတၢ်ဆူးတၢ်ဆါပူၤလီၢ်ပူၤကျဲအိၣ်အဃိသတးန့ၣ်န့ၣ် နမ့ၢ်ကွၢ်အကုအကါသ့ၣ်တဖၣ်စ့ၢ်ကီးန့ၣ် ဘၣ်အၢဘၣ်သီဝဲဒၣ်န့ၣ်လီၤ. သ့ၣ်ညါလၢအဝဲမ့ၢ်ဘၣ်အၢ ပှၤလၢအဘၣ်အၢတဂၤ အဃိသတးဒီး လိၣ်ဘၣ်ဝဲဒၣ် တၢ်မၤကဆှီထီၣ်လီၤ. ဒ်န့ၣ်အသိး တၢ်မၤကဆှီလၢနီၢ်ခိဂ့ၤ နီၢ်သးဂ့ၤအဂီၢ်န့ၣ် အဝဲလိၣ်ဘၣ်ဝဲဒၣ်လီၤ. သ့ၣ်ညါဝဲဒၣ် အဝဲတကဆှီလၢ ဒ်ယူဒၤဖိအလုၢ်အလၢ်အသိး အဝဲဘၣ်အၢဝဲဒၣ် ဒ်ယူဒၤဖိအလုၢ်အလၢ်အသိး ခီဖျိလၢအတၢ်ဒဲးဘးန့ၣ် အဝဲတူၢ်လိာ်ဝဲဒၣ် အၢၣ်လီၤဝဲဒၣ်, ဒီးခီဖျိလၢအတၢ်ဒဲးဘးအတၢ်ဆိၣ်အၢအဃိန့ၣ် အဝဲတူၢ်ဘၣ်ဝဲဒၣ် တၢ်ဒ်န့ၣ်န့ၣ် အဝဲသ့ၣ်ညါဝဲဒၣ်န့ၣ်လီၤ. ဃ့ဝဲလၢအဝဲအကဆှီထီၣ်အဂီၢ်လီၤ. ဘၣ်ဆၣ်သနာ်က့န့ၣ် အတၢ်ဃ့အံၤန့ၣ် ကဲဘျုးကဲဖှိၣ်စ့ၢ်ကီးလၢပှၤဂၤအဂီၢ်လီၤ. အခီပညီအဲၣ်ဒိးတဲဝဲဒ်လဲၣ်, တုၤမ့ၢ်ပှၤဘၣ်တၢ်ဆါအၢ, ပှၤမ့ၢ်ဟဲလၢအကပၤဒၣ်လဲာ်န့ၣ်န့ၣ် အဝဲဘၣ်ကိးထီၣ်ဝဲဒၣ်လၢ ယတကဆှီဘၣ် ယတကဆှီဘၣ်. အခီပညီန့ၣ် ပှၤဟဲရ့ဒီးအီၤတသ့ဘၣ်. ပှၤလၢသးအိၣ်အီၤနီၢ်နီၢ်ဒၣ်လဲာ်န့ၣ် မ့ၢ်လၢယူဒၤအလုၢ်အလၢ်သ့ၣ်တဖၣ်န့ၣ်န့ၣ် တပျဲဘၣ်. တုၤမ့ၢ်နလဲၤထီဘိဘၣ်အီၤန့ၣ် နဲစ့ၢ်ကီးနတကဆှီဘၣ်. အဃိသတးဒီးတၢ်အံၤန့ၣ်န့ၣ် သုတအိၣ်လၢၤတဂ့ၤအဂီၢ်န့ၣ်န့ၣ် ဒီးတၢ်ဘၣ်ထွဲသ့ၣ်တဖၣ်ကဂ့ၤဝဲ, အတၢ်ဘၣ်ထွဲဒီးပှၤဂုၤပှၤဂၤသ့ၣ်တဖၣ်န့ၣ် ကအိၣ်ထီၣ်ဝဲအဂီၢ်န့ၣ် အဝဲဃ့ဝဲဒၣ်လီၤ. အဃိသတးဒီးအတၢ်ဃ့အံၤလၢ မၤကဆှီထီၣ်က့ၤယၤအံၤန့ၣ် လၢအဂီၢ်ဂ့ၤဂ့ၤ, လၢပှၤလၢအဘၣ်ထွဲဒီးအီၤအဂီၢ်ဂ့ၤဂ့ၤန့ၣ် မ့ၢ်တၢ်လၢအဂ့ၤတခါန့ၣ်လီၤ. ဒီးလၢတၢ်စံၣ်စိၤတဲစိၤအပူၤန့ၣ် ပှၤလၢအဘၣ်တၢ်ဆါအၢတဂၤန့ၣ် ဘၣ်ကူဘၣ်ကၤဝဲဒၣ် တၢ်လၢအယၣ်ဖျ့လီၤ. မ့ၢ်လီၤ အသီနလဲၤကကၤ နကၤကကဲဒ်လဲၣ်. နပူၤလီၢ်ပူၤကျဲ အထံယွၤအနိယွၤ နၢရှံနၢမ့ၢ် တမ့ၢ်တသီဘၣ် အါနံၤအါသီဒီးမၤတကဲဘၣ် တၢ်ယၣ်ဖျ့လီၤ. တဘၣ်ခွံစ့ၢ်ကီးအခိၣ်ဘၣ်. ဘၣ်မနုၤလဲၣ်န့ၣ်န့ၣ် ပသ့ၣ်ညါလီၤ. တုၤမ့ၢ်ပှၤခွံခိၣ် ဒီးန့ၣ်န့ၣ် အတၢ်ဆူးတၢ်ဆါအဃုာ်အဃၢ်သ့ၣ်တဖၣ်န့ၣ် ကပျဲဘၣ်ဖုးန့ၣ်လီၤ. ကဘၣ်မၤဘၢစ့ၢ်ကီးအမဲာ်တဝာ်စ့ၢ်ကီးန့ၣ်လီၤ. အဝဲကဘၣ်လဲၤသုးဒဲလၢတၢ်အချၢ စီၤစုၤဒီးပှၤကညီန့ၣ်လီၤ. အဃိသတးဒီး ပှၤလၢအဘၣ်တၢ်ဆါအၢတဂၤအံၤန့ၣ် အကုအကါစ့ၢ်ကီးန့ၣ်န့ၣ် ကလီၤဆီဝဲဒၣ်လီၤ. ဘၣ်ဆၣ်သနာ်က့န့ၣ် အဝဲဃ့ဝဲတၢ်ယါဘျါအံၤန့ၣ် အဲၣ်ဒိးလၢအကုအကါစ့ၢ်ကီးန့ၣ် ဆီတလဲကွံာ်လီၤ. ဘၣ်မနုၤလဲၣ်န့ၣ် ဘၣ်ကၤတၢ်ယၣ်တၢ်ဖျ့ ဘၣ်ကၤဒၣ်တၢ်အတဂ့ၤအနၢအဝဲန့ၣ် တအဲၣ်ဒိးကၤလၢၤဘၣ်. အဲၣ်ဒိးကူကၤထီၣ်အသီလီၤ. သိၣ်လိပှၤလၢပဝဲသ့ၣ်တဖၣ်စ့ၢ်ကီး ပကဘၣ်ကူထီၣ်သိးထီၣ်ကစၢ်ယ့ၣ်ၡူးခရံာ်, ပကဘၣ်ကူထီၣ်သိးထီၣ်ကစၢ်ယ့ၣ်ၡူးခရံာ်ဒီး ပကမ့ၢ်ပှၤအသီလၢကစၢ်ခရံာ်အပူၤလီၤ. ဒ်န့ၣ်အသိးန့ၣ်န့ၣ် တခွံဘၣ်အခိၣ်ဘၣ်. သိၣ်လိပှၤလၢတုၤမ့ၢ်အဘျါန့ၣ်န့ၣ် ကဘၣ်ခွံအခိၣ်လီၤ. ကဘၣ်ခွံခိၣ်သူၣ်ခုသးခုလီၤ. ကဘၣ်တုၤမ့ၢ်ပခွံပခိၣ် ပခိၣ်မ့ၢ်ဃ့ထီန့ၣ် ပအိၣ်တသ့ဘၣ်. ပဘၣ်ဖှူလၢသိစ့ၢ်ကီးလီၤ. ကစၢ်ယွၤ အဲၣ်ဒိးဖှူပဝဲသ့ၣ်တဖၣ်လၢသိကိးဂၤဒဲးန့ၣ်လီၤ. ဒ်န့ၣ်အသိး စီၤဒၤဝံး ကျၢၤဘၣ်လၢ နဖှူယခိၣ်လၢသိ, ယလီခီတဖျၢၣ်ပှဲၤလုာ်ကွံာ်လီၤ. တၢ်လၢတၢ်ဖှူခိၣ်န့ၣ်န့ၣ် မ့ၢ်ဒၣ်တၢ် ပဒိးန့ၢ်ဘၣ်သးစီဆှံ သးအသီ သးလၢအလၢပှဲၤဒီးယွၤအစိကမီၤန့ၣ်လီၤ. ဒ်န့ၣ်အသိးန့ၣ် အမဲာ်တုၤမ့ၢ်အဘျါက့ၤ မၤန့ၢ်ဝဲတၢ်ကဆှီလၢကစၢ်ယ့ၣ်ၡူးခရံာ်အပူၤန့ၣ် အဝဲအမဲာ်လၢအကဘၣ်ပာ်တဒၢတခါန့ၣ် အခဲအံၤအမဲာ်ကအိၣ်ဖျါထီၣ်လီၤ. ပှၤကထံၣ်အီၤလီၤ. အဝဲန့ၣ်မ့ၢ်တၢ်ဘၣ်ဘျုးလၢအဝဲအဂီၢ် ဃုာ်ဒီးလၢပှၤလၢအခိၣ်အဃၢၤအဂီၢ် ပှၤလၢအထံၣ်အဂီၢ်လီၤ. တုၤမ့ၢ်ပှၤမ့ၢ်ထံၣ်အီၤန့ၣ်န့ၣ် ယွၤအလၤကပီၤကအိၣ်ဖျါထီၣ်အဂီၢ်လီၤ. အဃိသတးဒီး ပှၤတဂၤအံၤ လၢအဝဲအလဲၤဆူကစၢ်ယ့ၣ်ၡူးခရံာ်အအိၣ် လဲၤတီၤလီၤ လဲၤလၢအိၣ်ဒီးတၢ်ဆီၣ်လီၤအသး လဲၤဒီးချံးဒီးခီၣ်တဂၤအံၤန့ၣ် ပာ်ဖျါဝဲဒၣ်လၢ ပှၤလၢအဆီၣ်လီၤအသးလီၤ. အဝဲမ့ၢ်ပှၤလၢ တူၢ်လိာ်ဝဲဒၣ်ကစၢ်ယွၤအတၢ်ဘၣ်အသးလီၤ. ဒ်န့ၣ်အသိးန့ၣ် ဃ့ဝဲတၢ်ကဆှီထီၣ်လၢဂ့ၤဝဲလၢအဂီၢ် ဒီးဂ့ၤဝဲလၢပှၤအဂၤအဂီၢ်လီၤန့ၣ်န့ၣ် အဝဲသိၣ်လိပှၤလီၤ. ပမၤလိန့ၢ်တၢ်လၢပှၤတၢတဂၤလၢအမ့ၢ်ဝဲ ကစၢ်ယ့ၣ်ၡူးခရံာ်သးအိၣ်ဝဲဒၣ် ပှၤဘၣ်တၢ်ဆါအၢလၢအလဲၤလၢအဝဲအအိၣ်န့ၣ်လီၤ. ခံဂၤတဂၤလၢပကမၤလိန့ၣ် လံာ်လူၤကၣ် 4:22 ပာ်ဖျါဝဲဒၣ်လၢဝံယၡါယၤအစိန့ၣ် ပှၤဘၣ်တၢ်ဆါအအိၣ်အါမးလီၤ. ဘၣ်ဆၣ်သနာ်က့န့ၣ်လၢအံၣ်စရ့လးအပူၤန့ၣ် ပှၤတမၤကဆှီဘၣ်ဒီး ပှၤမၤကဆှီဒၣ်ထဲလၣ်လၢ ပှၤဘၣ်တၢ်မၤကဆှီအီၤဒၣ်ထဲလၢ ပှၤစူၤရံဖိစီၤနဂၤမၣ်တဂၤဧိၤလီၤန့ၣ်န့ၣ် လၢလံာ်လူၤကၣ်အပူၤစ့ၢ်ကီးန့ၣ် ဘၣ်တၢ်ပာ်ဖျါဝဲဒၣ်လီၤ. အဝဲအဂ့ၢ်ဒ်န့ၣ်လၢ ခံစီၤပၤအဆၢဒိၣ် 5 န့ၣ် ပထံၣ်ဘၣ်ဝဲကိးဂၤဒဲးန့ၣ်လီၤ. ဖဲပဟံၣ်ဖိဃီဖိဆါထီၣ်တဂၤလၢ်လၢ်လံန့ၣ် ဆါဒိၣ်ဂ့ၤဆံးဂ့ၤန့ၣ်န့ၣ် ပှၤဟံၣ်ဖိဃီဖိကိးဂၤဒဲးန့ၣ် သူၣ်ကိၢ်သးဂီၤလီၤ. ဟံၣ်ဖိဃီဖိကိးဂၤဒဲးန့ၣ် ဆၢလၢအဝဲကဘျါထီၣ်လီၤ. ဒီးဟံၣ်ဖိဃီဖိဂုာ်ကျဲးစၢးသကိးကိးဂၤဒဲးလၢကဘျါပှၤဟံၣ်ဖိဃီဖိတဂၤအံၤ ကအိၣ်မုာ်အိၣ်ခုၣ်က့ၤန့ၣ်လီၤ. ယသ့ၣ်နီၣ်ထီၣ် ဖဲယဖိမုၣ်ဒိၣ် အဝဲ လၢအိၣ် 3 နံၣ် 4 နံၣ်အခါန့ၣ်န့ၣ် အဝဲအမဲဆါ, အမဲဆါတဘျီဃီန့ၣ်န့ၣ် ပဟံၣ်ဖိဃီဖိခဲလၢာ် ပကိၢ်ပဂီၤလီၤ. ပကိၢ်ပဂီၤန့ၣ် တကတၢၢ်ဒံးဘၣ်. ပအိၣ်ဒီးတၢ်အိၣ်ဖှိၣ်သးပှၢ်မုၣ်တဂၤ အဝဲဟဲဝဲဒၣ်, ဟဲဝဲဒၣ်ဒီးတဲဝဲဒၣ်ဟ့ၣ်ကူၣ်ပှၤဒ်လဲၣ်န့ၣ်န့ၣ် တဲဝဲဒၣ်လၢသးလဲၤလၢတီအူခါန့ၣ် သးမဲဆါ, သးမဲဆါန့ၣ်န့ၣ်ဒီး ပှၤမၤန့ၢ်သးဒၣ်လၢစီၤလီသူသူဖိလီၤ. ဒီးစီၤလီသူသူဖိန့ၣ် အိၣ်ဝဲဒၣ်လၢ သဝီတဖျၢၣ်န့ၣ် အဃိသတးန့ၣ်န့ၣ် မ့ၢ်မၤအဝဲန့ၣ်န့ၣ် အဃၣ်သ့ၣ်တဖၣ်ထွါလီၤဒီး ကဘျါဝဲဒၣ်လီၤ. ဟဲဟ့ၣ်ကူၣ်ပှၤဒ်န့ၣ်, ဟဲဟ့ၣ်ကူၣ်ပှၤဒ်န့ၣ်တဘျီဃီန့ၣ်န့ၣ် သ့ၣ်ညါလီၤ. သရၣ်ဒိၣ်ကဲဘုၣ်မူ အဝဲကဖိဂီၢ်လီၤ. ဖိဂီၢ်လီၤတဘျီဃီ ဒီလီၤစဲးကလဲၤလၢတီအူလီၤ. လဲၤလၢတီအူန့ၣ် ကဲ တုၤလၢတီအူန့ၣ် တကတၢၢ်ဖဲန့ၣ်ဒံးဧိၤ, လဲၤလၢသရၣ်ဒိၣ်အဲၣ်လီၤလၢအအိၣ်, ဒီးသရၣ်ဒိၣ်အဲၣ်လီၤလၢစ့ၢ်ကီးန့ၣ် အဝဲနၢ်ဟူတၢ်ကစီၣ်တဘျီဃီန့ၣ် ဘၣ်ဒီစဲးကဲဒဲး လဲၤကဒီးလၢသဝီဖဲန့ၣ်, လဲၤန့ၣ် ယံာ်ထဲလဲၣ်ဒုးတသ့ၣ်ညါဘၣ်, ဘၣ်လဲၤဒီးန့ၣ် စီၤစူၤကစီဒီတဲဝဲဒၣ်န့ၣ်, ဒီးလဲၤဝဲ, ဒီးလဲၤဖဲန့ၣ်န့ၣ် တမ့ၢ်ဘၣ်ပှၤဘူၣ်တ့ၢ်ဃာ်န့ၣ်, စီၤလီၤအိၣ်န့ၣ်န့ၣ် အဝဲန့ၣ်တဘျီဃီန့ၣ်န့ၣ် ပှၤဘၣ်ဟးဃုစၢၤလီၤသဝီ, ဟံၣ်ကစၢ်ဖဲန့ၣ် သဝီဖိဖဲန့ၣ်န့ၣ် ဘၣ်ဃုစၢၤဒီး ဟဲက့ၤစိာ်လၢပလီဖိ, ဟဲက့ၤစိာ်တဆီတဆီတဆီဒီး ဟဲက့ၤတုၤဒီးန့ၣ် ပှၤမၤနံၤဝဲဒၣ် အမဲဖိဒီး ဖျါဒ်သိးအဃၣ်ဖိသ့ၣ်တဖၣ်ဟဲထီၣ်လီၤ. ဒ်လဲၣ်ဂ့ၤဒ်လဲၣ် ယအဲၣ်ဒိးတဲမနုၤလဲၣ်န့ၣ်န့ၣ် တုၤမ့ၢ်ဟံၣ်ဖိဃီဖိတဂၤမး ဒိၣ်ဂ့ၤဆံးဂ့ၤ ပြံဂ့ၤသးဂ့ၤ တၢ်ဆါဖိလၢအမ့ၢ်တၢ်မဲဆါတၢ်မးန့ၣ် ပှၤဘၣ် ဒ်တၢ်ဟ့ၣ်ကူၣ်နဲၣ်ကျဲအသိးန့ၣ် ပှၤဘၣ်ကနၣ်တဂၤတဂၤတဂၤဒီးမၤသကိးလီၤ. စီၤနဂၤမၣ်ဘၣ်တၢ်ဆါအၢအံၤအကတီၢ်စ့ၢ်ကီးန့ၣ်န့ၣ် ပှၤဟံၣ်ဖိဃီဖိဒီဒူၣ်န့ၣ် ပှၤဘၣ်မၤသကိးတၢ်န့ၣ် ပကမၤလိသကိးလီၤ. စူၤရံအသုးခိၣ်ကျၢၢ်စီၤနဂၤမၣ်န့ၣ် မ့ၢ်ပှၤလၢ ဂံၢ်ဆူၣ်ဘါဆူၣ်, အဝဲအိၣ်ဒီးတၢ်မၤနၢၤတၢ်လၢသူၣ်ဧိၤသံၣ်ဧိၤလၢတၢ်ဒုးတၢ်ယၤ ဒီးမ့ၢ်ပှၤလၢ ပှၤပာ်ကဲအီၤဒိၣ်ဒိၣ်မုၢ်မုၢ်, ပှၤပာ်လုၢ်ပာ်ပှ့ၤအီၤ, ထံကီၢ်ပာ်လုၢ်ပာ်ပှ့ၤအီၤ, စီၤပၤပာ်လုၢ်ပာ်ပှ့ၤအီၤ, ထံဖိကီၢ်ဖိသ့ၣ်တဖၣ်ပာ်လုၢ်ပာ်ပှ့ၤအီၤ, မ့ၢ်လၢအဝဲမ့ၢ်ပှၤတဂၤလၢဒုးတၢ်နၢၤဒုးတၢ် အိၣ်ဒီးတၢ်မၤန့ၢ်မၤနၢၤအဃိသတး ဘၣ်ဆၣ် အခဲအံၤတခီန့ၣ် သုးခိၣ်စီၤနဂၤမၣ်န့ၣ် ဘၣ်တၢ်ဆါအၢလၢအလီၤပျံၤလီၤဖုးလီၤ. လၢခ့ခါကျိာ်န့ၣ် ပာ်ဖျါဝဲဒၣ်လၢလီၤပျံၤလီၤဖုးလီၤ. ခဲအံၤ စးထီၣ်တၢ်ဆါလံ, တၢ်ဆါအိၣ်ထီၣ်လၢဟံၣ်ပူၤလံ, မတၤမးတအိၣ်အဘၣ်အမုာ်လၢၤဘၣ်. အဆိကတၢၢ် ပှၤလၢဟ့ၣ်တၢ်ကစီၣ်လိၤလိၤဆူ တၢ်ကစီၣ်လၢအကြၢးဝဲ တၢ်ကူစါယါဘျါအကျဲလိၤလိၤန့ၣ် မ့ၢ်ဝဲဒၣ်ပှၤအံၣ်စရ့လးမုၣ်ဖိ လၢအဝဲက့ၤကိးဝဲဒ်သိးကုၢ်တဂၤန့ၣ်လီၤ. လၢလဲၤအိၣ်ဘၣ်လၢအဟံၣ်န့ၣ်လီၤ. အဝဲတဲဝဲဒၣ်ဒ်လဲၣ် ဒ်ခ့ခါကျိာ်န့ၣ် ယဆၢမးလၢယကစၢ်ကလဲၤဆူဝံတဂၤ လၢအအိၣ်အဆိးလၢကီၢ်ၡၤမရံအပူၤအအိၣ်သ့ဝဲန့ၣ်လီၤ. အဝဲကမၤဘျါအီၤလၢအတၢ်ဆါန့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤအံၣ်စရ့လးမုၣ်ဖိ ဒ်အဝဲကလၢၤဘၣ်ဝဲအသိးန့ၣ် အဝဲတဲဝဲဒၣ်လိၤလိၤလၢအထံအကီၢ်, ဝံအိၣ်, ကစၢ်ယွၤအပှၤကညီအိၣ်, ကစၢ်ယွၤမၤဘျါသ့န့ၣ်လီၤ. တဲဘၣ်ဝဲမတၤလဲၣ်, တဲဘၣ်ဝဲဒၣ်အကစၢ်မုၣ်, အကစၢ်မုၣ်အတၢ်မၤအါကဒီးလံ, အကစၢ်မုၣ် တၢ်ကတိၤလၢအနၢ်ဟူဝဲလၢ ခ့အပှၤအကုၢ်ပိာ်မုၣ်ဖိအိၣ်န့ၣ် အဝဲတဲဘၣ်ဝဲ အဝၤလၢအမ့ၢ်ဝဲဒၣ် စီၤနဂၤမၣ်လီၤ. ဖဲစိနဂါမးနၢ်ဟူ, ဖဲအံၤန့ၣ် ပထံၣ်ဘၣ်လံ, အံၣ်စရ့လးမုၣ် အတၢ်ဖံးတၢ်မၤ, အမါတဲဝဲ, ဒီးန့ၣ်န့ၣ် တဲဝဲဒၣ်လၢ အကူၣ်ပိာ်မုၣ်ဖိတဲဘၣ်အီၤတၢ်ဂ့ၢ်အံၤဒီး အဝဲစ့ၢ်ကီးတူၢ်လိာ်ဝဲ, အဃိန့ၣ်န့ၣ် ဒ်အတၢ်ဆိကမိၣ်ဆှၢအီၤ, တၢ်ဂ့ၢ်လၢအနၢ်ဟူဝဲအဖီခိၣ်, ဒ်အတၢ်ဆိကမိၣ်အဆှၢအီၤအသိးန့ၣ်, အဝဲမၤဝဲဒ်လဲၣ်န့ၣ် လဲၤဝဲဒၣ်ဆူအစူၤရံအစီၤပၤအိၣ်, လဲၤဆူ စူၤရံအစီၤပၤအိၣ်ဒီး လဲၤဃ့အခွဲးအသၢ ပမ့ၢ်တဲန့ၣ်နီၤ, အဃိန့ၣ်တဘျီဃီန့ၣ် စူၤရံအစီၤပၤအံၤစ့ၢ်ကီးန့ၣ် ကနၣ်ဝဲဒၣ်, ဒိကနၣ်ဝဲဒၣ် စီၤနဂါမးတဲအီၤ, အဃိသတးန့ၣ် တဲဝဲဒၣ် လဲၤဆူကီၢ်အံၣ်စရ့လးအစီၤပၤအအိၣ်ဒီး လဲၤစိာ်လံာ်ပရၢဆူအအိၣ်, အခီပညီန့ၣ် ယကကွဲးလီၤန့ၢ်နၤ, လဲၤဆှၢပှၤကယၤဘျါနၤလီၤ. ဒ်န့ၣ် ဒီးလၢလံာ်ပရၢအံၤအီၤန့ၣ်န့ၣ် ကွဲးန့ၢ်ဃာ်ဒ်လဲၣ်န့ၣ်, လံာ်ပရၢအံၤ ကဒုးသ့ၣ်ညါနၤလၢ ယသုးခိၣ်ဖးဒိၣ်စီၤနဂါမးန့ၣ်လီၤ. ယအဲၣ်ဒိးလၢနကမၤဘျါက့ၤအီၤလၢအတၢ်ဆါန့ၣ်လီၤ. လၢလံာ်ပူၤန့ၣ်ဘၣ်တၢ်ကွဲးဒ်န့ၣ်, ဒီး စီၤနဂါမး စိာ်ထီၣ်လံာ်အံၤ ဃုာ်ဒီးအခ့အပှၤ, ဃုာ်ဒီးအတၢ်ဟ့ၣ်သ့ၣ်တဖၣ်န့ၣ် လဲၤဒီးလဲၤဆူအံၣ်စရ့လးအစီၤပၤအိၣ်လီၤ. အံၣ်စရ့လးအစီၤပၤ တုၤလၢအံၣ်စရ့လးအစီၤပၤအိၣ်န့ၣ် အံၣ်စရ့လးအစီၤပၤတမ့ၢ်ဘၣ်ပှၤကူစါယါဘျါတၢ်န့ၣ်, အဃိသတးဒီးသးဒိၣ် တၢ်အသးဒိၣ်ထီၣ်ဒီးကတိၤတၢ်န့ၣ် မတၤနၢ်ဟူလဲၣ်န့ၣ် မ့ၢ်ဝဲဒၣ် ယွၤအဝံလၢအမ့ၢ်ဝဲဒၣ် ဝံအလံၤၡါနၢ်ဟူဝဲ, ဒီးတဲဘၣ်ဝဲဒၣ်, ဘၣ်မနုၤနဘၣ်မၤသူၣ်ဒိၣ်သးဖျိးနသးလၢတၢ်ဂ့ၢ်ဝဲအံၤလဲၣ်. မၢပှၤဝဲအံၤဟဲလၢယအိၣ်. အဃိသတးဒီးပကထံၣ်ဘၣ်လၢ အဝဲတဲဝဲဒ်န့ၣ်ဒီးန့ၣ် စီၤနဂါမးန့ၣ် လဲၤဝဲလီၤန့ၣ်န့ၣ် လံာ်စီဆှံပာ်ဖျါ အဃိသတးဒီး ပှၤအံၣ်စရ့လးအစီၤပၤတဂၤအံၤစ့ၢ်ကီးန့ၣ် ကနၣ်စ့ၢ်ကီးဝဲ အိၣ်ဒီးတၢ်ဒိကနၣ်လၢအမ့ၢ်ဝဲဒၣ် ဝံအလံၤၡါတဲလီၤအီၤန့ၣ်လီၤ. ဒီးစီၤနဂါမး လဲၤဆူအအိၣ်လီၤ. လဲၤဆူအအိၣ်ဒီး ဝံအလံၤၡါစ့ၢ်ကီးန့ၣ်န့ၣ် မၢလီၤဝဲဒၣ်အခ့အပှၤ လၢလဲၤတဲ စီၤနဂါမး လၢလဲၤဒီးလုၢ်ထံနွံဘျီ, လဲၤဘျၢလီၤသးနွံဘျီလၢထံကျိယၤဒ့ၣ်ပူၤ. ဝံအလံၤၡါအခ့အပှၤတဂၤအံၤ တတဲက့ၤဝဲလၢ အါနၢ်စံးအံၤ ပှၤသုးခိၣ်ဖးဒိၣ် ဟဲ နတလဲၤလၢ နနီၢ်ကစၢ်ယဲၢ်, တတဲလီၤဒ်န့ၣ်ဘၣ်. မ့မ့ၢ်တခီဒိကနၣ်ဝဲဒီး ဟဲတဲဝဲလီၤ. ပကထံၣ်ဘၣ်လၢ ဝံအလံၤၡါအခ့အပှၤတဂၤအံၤစ့ၢ်ကီး မ့ၢ်ပှၤတဂၤလၢဒိကနၣ်တၢ်လီၤ. ဒီးပကထံၣ်ဘၣ်ကဒီးလၢစီၤနဂါမးန့ၣ် သူၣ်ဒိၣ်သးဖျိးသးတမုာ်လၢ ဒိးန့ၢ်ဘၣ်တၢ်ကစီၣ်လၢ ကဘၣ်လဲၤလုၢ်ထံ ကဘၣ်လဲၤဒိးဘျၢအသးလၢထံကျိယၤဒ့ၣ်အပူၤ နွံဘျီ, သးဒိၣ်တဲာ်ဒီးလဲၣ်, လၢသးထံသးကီၢ်န့ၣ် ထံကျိဂ့ၤ, ယမ့ၢ်လဲၤလီၤလုၢ်ထံလၢယၤဒ့ၣ်ကျိန့ၣ် ယၤဒ့ၣ်အကျိန့ၣ် ဘၣ်အၢဘၣ်သီ, အခဲအံၤယအိၣ်ဒီးယပူၤလီၤ. ပမ့ၢ်တဲလၢပခ့ကျါအကျိာ်ခဲအံၤန့ၣ် တၢ်အဃုအဃၣ်သ့ၣ်တဖၣ်ကနုာ်လီၤလၢယဖံးယညၣ်ပူၤသၢ, ကူစဲး ကဟဲနုာ်လီၤဒီး ယတၢ်ဆါကအါထီၣ် ကဆိကမိၣ်ဝဲဒ်န့ၣ်သၢ, ဒီးန့ၣ် တဲထီၣ်ဖျဲးဝဲဒၣ် လၢယထံကီၢ်န့ၣ် ထံကျိဂ့ၤန့ၢ်ဒံးတၢ်အံၤ, ဘၣ်ဆၣ် စီၤနဂါမးအခ့အပှၤသ့ၣ်တဖၣ် တဲဘၣ်အီၤ, တၢ်ဒိၣ်ဧၢ, ဝံမ့ၢ်တဲဘၣ်နၤလၢ နကဘၣ်မၤတၢ်အကီ နကမၤလီၤတမ့ၢ်ဧါ. ပှၤတဲနၤကီန့ၣ်ဝဲ နကမၤလီၤတမ့ၢ်ဧါ. အခဲအံၤန့ၣ် အိၣ်ဒၣ်တၢ်ဖိလၢ နကလဲၤဒိးဘျၢလီၤနသး လုၢ်လီၤထံလၢထံကျိယၤဒ့ၣ်ဖိ နွံဘျီန့ၣ်တၢ်ကီဧါ. ဖဲန့ၣ်အထံၣ်န့ၣ် ပကထံၣ်ဘၣ်လၢ ပှၤမၤသကိးတၢ်ဒီးအီၤလၢအမ့ၢ်အံၣ်စရ့လးမုၣ် အတၢ်တဲဖိတခါန့ၣ်န့ၣ် သုးခိၣ်အမါကနၣ်, စူၤရံစီၤပၤကနၣ် ပိာ်ထွဲအခံ, ဒ်န့ၣ်အသိး ဝံအလံၤၡါစ့ၢ်ကီးန့ၣ် ဒိကနၣ်, ဒ်န့ၣ်အသိးန့ၣ်န့ၣ် အံၣ်စရ့လးအစီၤပၤစ့ၢ်ကီး ပာ်ဖျါထီၣ်အတၢ်ဒိကနၣ်, ဒ်န့ၣ်အသိး ဝံအခ့အပှၤသ့ၣ်တဖၣ်စ့ၢ်ကီး မၤပျါ မၤထွဲတၢ်ဒိကနၣ်, စီၤနဂါမးအခ့အပှၤသ့ၣ်တဖၣ်စ့ၢ်ကီးန့ၣ် ကနၣ်ဝဲဒၣ်လၢတၢ်ကတိၤဖိတဘီအံၤ လၢလၢပှဲၤပှဲၤန့ၣ်လီၤ. စးထီၣ်အခဲအံၤမး စီၤနဂါမးန့ၣ် ကကနၣ်လီၤ. လၢတၢ်န့ၣ်အဃိ လံာ်စီဆှံပာ်ဖျါဝဲဒၣ် စီၤနဂါမၢ် လဲၤလီၤဆူထံကျိယၢ်ဒ့ၣ်အပူၤ, ဘျၢလီၤအသးလၢထံကျိပူၤ, ဒီးဘျါက့ၤဝဲလၢာ်လၢာ်ဆ့ဆ့, ဒီးန့ၣ် အဖံးအညၣ်ဂ့ၤထီၣ်ဒ်သိးဖိသၣ်အဖံးအညၣ်န့ၣ်လီၤ. လၢပှၤဘၣ်တၢ်ဆါအၢ လီၤပျံၤလီၤဖုးတဂၤအံၤ, လၢဟံၣ်ဖိဃီဖိအသိးကျါတဂၤအံၤ ဘၣ်တၢ်ဆါအၢန့ၣ် ပှၤကိးဂၤဒဲး သူၣ်အိၣ်သးအိၣ်, ပှၤကိးဂၤဒဲး လၢတၢ်သးတဖျၢၣ်အဃိ တမ့ၢ်ထဲလၢဟံၣ်ပူၤဃီပူၤဘၣ်, လၢအထံအကီၢ်ပူၤ, လၢအခ့အပှၤ, လၢပှၤလၢအနၢ်ဟူတၢ်ကစီၣ်, လၢယွၤအပှၤကညီ, လၢတခီထံတခီကီၢ်ဒၣ်လဲာ်န့ၣ်န့ၣ် အိၣ်ဒီးတၢ်သးအိၣ် တၢ်ဒိကနၣ် ပာ်ဖှိၣ်မၤသကိးတၢ်အဃိန့ၣ်, တၢ်ဒိကနၣ်အဃိသတးန့ၣ်န့ၣ် ပကထံၣ်ဘၣ်လၢ သုးခိၣ်နဂါမၢ် အတၢ်ဆူးတၢ်ဆါဘျါဝဲဒၣ်န့ၣ်လီၤ. အဃိသတးဒီး ပကဟ့ၣ်ပှၤတၢ်ကစီၣ်လၢတၢ်ဒိကနၣ်န့ၣ်န့ၣ် လၢတၢ်မၤသကိးတၢ်န့ၣ် မၤဂ့ၤထီၣ်ပှၤလီၤ. သုးခိၣ်နဂါမၢ်အံၤ ဒိကနၣ်ဝဲဒၣ် အပှၤမၤသကိးတၢ်အကလုၢ်, ဒိကနၣ်ဝဲဒၣ်အစီၤပၤအကလုၢ်, ဒိကနၣ်ဝဲဒၣ် ကစၢ်ယွၤအပှၤဒိးဖှူသး ကစၢ်ယွၤအပှၤကညီ ဝံအလံၤၡါအတၢ်ကလုၢ်အတၢ်နဲၣ်ကျဲန့ၣ်လီၤ. ဝံအလံၤၡါတဲဝဲဒၣ်လၢနွံဘျီ အဃိသတးဒီး တမ့ၢ်တၢ်လၢအစှၤဘၣ်, တမ့ၢ်တဘျီဘၣ်, တမ့ၢ်ခံဘျီဘၣ်. ဘၣ်မနုၤလဲၣ် တၢ်လီၢ်လၢအဝဲတအဲၣ်ဒိးလဲၤဝဲ, တၢ်မၤလၢတအဲၣ်ဒိးမၤဝဲ, ဒီးတၢ်ထံကျိယၢ်ဒ့ၣ်လၢဘၣ်အၢဘၣ်သီဝဲလၢအမဲာ်ချံ ဘၣ်ဆၣ်သနာ်က့န့ၣ်န့ၣ် တဲဝဲဒၣ် နွံဘျီတမ့ၢ်တၢ်လၢအစှၤဘၣ်. ဘၣ်ဆၣ် သုးခိၣ်နဂါမၢ် လၢတၢ်သးစူၤ လၢတၢ်ပာ်လီၤကွံာ် တၢ်လၢအဝဲအထံၣ်ဝဲလၢအတဂ့ၤတဝါခဲလၢာ်န့ၣ် ပာ်တီၢ်ကွံာ်ဝဲအဃိသတးန့ၣ်န့ၣ် အဝဲဘျါက့ၤဝဲဒၣ်န့ၣ်လီၤ. ဒီးပကထံၣ်ဘၣ်လၢသုးခိၣ်နဂါမၢ်အတၢ်မ့ၢ်တၢ်အံၤ, အဝဲမ့ၢ်ပှၤဖးဒိၣ်, အဝဲမ့ၢ်ပှၤလၢအရ့ဒိၣ်တဂၤ, ပှၤလၢအလီၢ်အလၤဒိၣ်တဂၤ, ပှၤလၢဘၣ်တၢ်ပာ်ဂံၢ်ပာ်ဘါအီၤလၢထံကီၢ် ဟံၣ်ဖိဃီဖိအခ့အပှၤလီၤ. ဘၣ်မနုၤလဲၣ်န့ၣ် ထံကီၢ်ပာ်ဂံၢ်ပာ်ဘါအီၤလၢတၢ်ဒုးတၢ်ယၤ, အဟံၣ်ဖိဃီဖိသန့ၤထီၣ်အသး အဝဲမ့ၢ်ဟံၣ်ခိၣ်, ဒ်န့ၣ်အသိးန့ၣ် အခ့အပှၤသ့ၣ်တဖၣ်သန့ၤထီၣ်အသး, အဝဲအတၢ်ဖံးတၢ်မၤ လၢတၢ်ဆါအၢအဃိ မ့ၢ်တမၤဘၣ်တၢ်လၢန့ၣ် အခ့အပှၤလၢ ဟဲသန့ၤထီၣ်အသးလၢအီၤ ကအိၣ်ဒီးအဟံၣ်ဖိဃီဖိလီၤ. ကအိၣ်ဘၣ်မနုၤလဲၣ်, အတၢ်ဖံးတၢ်မၤတအိၣ်လၢၤဘၣ်. ပှၤကဘၣ်ဒိဆါအါကံန့ၣ် အဝဲသ့ၣ်ညါဝဲ. အဃိသတးန့ၣ် လၢအနီၢ်ကစၢ်ဒၣ်ဝဲန့ၣ် သးအိၣ်ဘျါက့ၤ, အတၢ်သးအိၣ်ဘျါက့ၤ အဃိသတးန့ၣ် အသးတဆံးဘၣ်. မ့မ့ၢ်တခီန့ၣ်န့ၣ် အဝဲအစိတ်ဓာတ်တကျဘၣ်, အသးတလီၤစၢ်ကွံာ်ဘၣ်, အသးတဟးဂီၤကွံာ်ဘၣ်. ယဘၣ်တၢ်ဆါအၢအံၤလံ, အဃိသတးဒီးယကဟးအိၣ်ကွံာ်လၢတၢ်လီၢ်အဂၤလီၤန့ၣ် တတဲဝဲဘၣ်. မ့မ့ၢ်တခီန့ၣ် နၢ်ဟူဝဲဒၣ် ထဲလၢအကူၣ်ပိာ်မုၣ်ဖိအတၢ်ကတိၤ, အဝဲန့ၣ်တလဲၤခီဖျိပူဝဲဒံး အံၣ်စရ့လးအကစၢ် အတၢ်စိတၢ်ကမီၤဘၣ်. ဘၣ်ဆၣ်သနာ်က့ နၢ်ဟူဝဲတဘျီဃီသတးန့ၣ် အသးန့ၣ် အိၣ်ဝဲဒၣ်လၢကဘျါ, ယကဘၣ်ဘျါ, အဃိသတးဒီးန့ၣ်န့ၣ် အဝဲဂုာ်ကျဲးစၢးဒိကနၣ်, ဂုာ်ကျဲးစၢးတူၢ်လိာ်, အဃိသတးဒီးန့ၣ် အဝဲန့ၣ် လဲၤတုၤဘၣ်ဝဲလၢ အတၢ်မုၢ်လၢ်လၢပှဲၤဝဲအလီၢ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢစီၤနဂါမၢ်အတၢ်လဲၤကျဲအံၤအဖီခိၣ်စ့ၢ်ကီးန့ၣ် ပမၤလိန့ၢ်တၢ်စ့ၢ်ကီးလၢကျဲလၢအဝဲလဲၤဝဲအဆိကတၢၢ် ဒ်အထူသနူ အခီပညီန့ၣ် ယမ့ၢ်သုးခိၣ်ကျၢၢ်, ယမ့ၢ်ထံကီၢ်အပှၤဟ့ၣ်ဂံၢ်ဟ့ၣ်ဘါတဂၤ အဃိသတးဒီးယလဲၤလၢ ထောက်ခံစာ အအိၣ်န့ၣ်န့ၣ် တလိၤဘၣ်. လဲၤတုၤတၢ်လီၢ်ဖဲန့ၣ်န့ၣ် တၢ်မုၢ်လၢ်တလၢတပှဲၤဘၣ်. တၢ်ကစီၣ်ဒုး ဟ့ၣ်လီၤအီၤလိၤလိၤလီၤ. တဲဝဲဒၣ် ယွၤအပှၤကညီအိၣ်, ယွၤအပှၤကညီကမၤဘျါနၤ, ကစၢ်ယွၤဟ့ၣ်စိဟ့ၣ်ကမီၤအိၣ်, ကစၢ်ယွၤကမၤဘျါနၤန့ၣ် မ့ၢ်တၢ်ကစီၣ်လိၤလိၤလီၤ. ဘၣ်ဆၣ်အဝဲတလဲၤလၢဖဲန့ၣ်လိၤလိၤဘၣ်. အဃိသတးဒီးန့ၣ် အခီၣ်ထံးလၢအတၢ်လဲၤဝဲန့ၣ် တဟ့ၣ်အီၤ တမၤလၢပှဲၤအတၢ်မုၢ်လၢ်ဘၣ်. ခံခါတခါ, တုၤမ့ၢ်အဝဲဃၣ်တရံးလီၤက့ၤအသး အတၢ်လဲၤကျဲ ဒီးဟဲက့ၤဝဲဒ်တၢ်နဲၣ်ကျဲအီၤလိၤလိၤအသိး, အခီပညီန့ၣ် လဲၤလၢဝံအိၣ်အသိးန့ၣ်န့ၣ် အဝဲတုၤမ့ၢ်ဃၣ်တရံးလီၤအသးန့ၣ် အတၢ်မုၢ်လၢ်လၢပှဲၤထီၣ်လီၤ. သၢမံၤတမံၤ တၢ်လၢပမၤလိန့ၣ် တၢ်လၢအဝဲတမုၢ်လၢ်ဆိပာ်ဝဲ, တဆိကမိၣ်ဆိပာ်ဝဲဒၣ်လဲာ်န့ၣ် ထံၣ်န့ၢ်က့ၤဝဲဒၣ် အတၢ်မုၢ်လၢ်လၢ တဒ့ၣ်က လၢတၢ်ဆူးတၢ်ဆါဖိလၢအမၤန့ၢ်ဘျါကွံာ်တကးဒံးဘၣ်အမဲာ်ညါ ကလၢၤဘၣ်ဝဲဒၣ် အံၣ်စရ့လးအကစၢ်ယွၤမ့ၢ်ကစၢ်ယွၤနီၢ်နီၢ်, ယွၤလၢအသ့တၢ်လၢာ်နီၢ်နီၢ်န့ၣ် အဝဲအၢၣ်လီၤဘၣ်ဝဲလၢအထးခိၣ်, ဒီးတၢ်အၢၣ်လီၤအစိကမီၤအံၤန့ၣ် လီၤကဒုလၢအဟံၣ်ဖိဃီဖိ ပှၤလၢအဘၣ်ထွဲဒီးအီၤအလိၤန့ၣ်လီၤ. အဃိသတးဒီး ပမၤလိန့ၢ်ဘၣ်တၢ်လၢပှၤခံဖုတဖု ပှၤခံဂၤတဂၤလၢအမ့ၢ်စီၤနဂၤမးလီၤ. အဝဲအတၢ်ဆါကဘျါအဂီၢ်န့ၣ် ဟံၣ်ဖိဃီဖိဒူၣ်ဖိထၢဖိပှၤကိးဂၤဒဲးဒိကနၣ်, ဟ့ၣ်ထီၣ်အတၢ်ဒိကနၣ်တဂၤတဆီတဂၤတဆီဒီး တၢ်မုၢ်လၢ်သ့ၣ်တဖၣ်လၢပှဲၤလီၤ. လၢပဟံၣ်ပဃီ ပတၢ်အိၣ်မူအပူၤစ့ၢ်ကီးန့ၣ်န့ၣ် ပတၢ်ဒိကနၣ်လိာ်သးမ့ၢ်အိၣ်ဒ်န့ၣ်န့ၣ် ပဟံၣ်ကမုာ်လီၤ. ပတၢ်မုၢ်လၢ်သ့ၣ်တဖၣ်ကလၢပှဲၤလီၤ. ဒီးစီၤနဂၤမးဟ့ၣ်ပှၤစ့ၢ်ကီးတၢ်သိၣ်လိ ပတၢ်လဲၤလၢပသးသမူအတၢ်လဲၤန့ၣ် နီၣ်ထိၣ်လၢပှၤကညီအတၢ်အနီၣ်ထိၣ် တၢ်နဲၣ်ကျဲလၢပတၢ်ဆိကမိၣ်ဒၣ်ဝဲန့ၣ်န့ၣ် တဟ့ၣ်ပှၤတၢ်မုၢ်လၢ်ဘၣ်. ကစၢ်ယွၤန့ၣ်မ့ၢ်ပတၢ်မုၢ်လၢ်လီၤ. ကစၢ်ယွၤမ့ၢ်ပတၢ်နဲၣ်ကျဲလီၤ. ကစၢ်ယွၤမ့ၢ်ပှၤလၢအဆှၢပှၤလၢပတၢ်မုၢ်လၢ်အလၢအပှဲၤအထူးအတီၤအအိၣ်န့ၣ်လီၤ. ပှၤလၢအမုၢ်လၢ်တၢ်လၢယွၤအအိၣ်န့ၣ် အမဲာ်တဆှးဘၣ်. ပှၤလၢအမုၢ်လၢ်တၢ်လၢကစၢ်ယွၤအအိၣ်န့ၣ်န့ၣ် အဂံၢ်အဘါကဆူၣ်လီၤ. ပှၤလၢအမုၢ်လၢ်တၢ်လၢယွၤအအိၣ်န့ၣ်န့ၣ် အစိကမီၤကအိၣ်လီၤ. အတၢ်ဘၣ်ကွၢ်ဆၢၣ်မဲာ်မ့ၢ်အိၣ်ဘၣ်ဆၣ်သနာ်က့န့ၣ် တၢ်လီၤဃံၤအလီၢ်ကအိၣ်ဝဲ, တၢ်ဘှံးတၢ်တီၤဒၣ်လဲာ်န့ၣ် ဟ့ၣ်က့ၤအီၤတၢ်စိကမီၤ, ဟ့ၣ်က့ၤအီၤတၢ်မၤနၢၤ ဒ်ဝံယၡါယၤ 40 ပာ်ဖျါအသိးန့ၣ်လီၤ. အဃိသတးဒီး ပဟဲဆူကစၢ်ယ့ၣ်ၡူးခရံာ်အအိၣ် ကိးမုၢ်ဂီၤဒဲး ကိးမုၢ်နံၤဒဲးန့ၣ် ပကဟဲဒ်ဖိမုၣ်ကပှၤလိၤတဂ့ၤတဂၤ လၢသ့ၣ်ညါနီၢ်နီၢ် လၢကစၢ်ယွၤ ကစၢ်ယ့ၣ်ၡူးခရံာ်အိၣ်ဒီးအစိကမီၤအဃိ အဝဲဆီၣ်လီၤအသး, အဝဲတူၢ်လိာ်ဝဲဒၣ်တၢ်ဘၣ်ကစၢ်ယွၤအသး, ဒီးအဝဲဃ့ဝဲလၢကစၢ်ယွၤကမၤကဆှီထီၣ်က့ၤအီၤ လၢတၢ်ကဲဘျုးလၢပှၤအါဂၤအဂီၢ်လီၤ. ပဟဲသကိးလၢကစၢ်ယ့ၣ်ၡူးခရံာ်အမဲာ်ညါ, ပကဆီၣ်လီၤပသး, ပကတူၢ်လိာ်အတၢ်ဘၣ်အသး, ဒီးပကဒိးန့ၢ်သကိးဘၣ်တၢ်ဆီတလဲဒ်ပှၤဆါအၢတဂၤ ဒိးန့ၢ်ဘၣ်တၢ်ဆီတလဲန့ၣ်တက့ၢ်. ဒ်စီၤနဂၤမးအဒူၣ်ဖိထၢဖိသ့ၣ်တဖၣ်ဒိကနၣ်လိာ်သးအသိးန့ၣ်, လၢပတၢ်အိၣ်မူပူၤ ပခိၣ်ပနၢ်အတၢ်ကတိၤပကဒိကနၣ်, ဒ်န့ၣ်အသိးပဟံၣ်ဖိဃီဖိတၢ်ကတိၤ ပကဒိကနၣ်, ပပှၤလၢအစံးန့ၢ်ပှၤအတၢ်ဟ့ၣ်ကူၣ်ပှၤ ပကဒိကနၣ်, ဒီးပကဘၣ်ဘျုးသကိး, ပကလၢထီၣ်ပှဲၤထီၣ်သကိး, ဒီးပကလဲၤဘၣ်ဆူလၢယွၤအအိၣ် ထိးဘၣ်အီၤဒီး ပကဘျါက့ၤလၢနီၢ်ခိနီၢ်သးဒီး ဒိးန့ၢ်ဘၣ်တၢ်မုၢ်လၢ်အထူအယိာ်အလၢအပှဲၤကိးဂၤဒဲးတက့ၢ်န့ၣ် မ့ၢ်တၢ်အိၣ်သကိးလိာ်သးလၢကစၢ်ယွၤအကလုၢ်ကထါတဆံးတက့ၢ်အံၤန့ၣ်လီၤ. မ်ယွၤဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ်ဒိၣ်မးလၢဟ့ၣ်ဂံၢ်ဟ့ၣ်ဘါပှၤ ဒီးဒုးသ့ၣ်နီၣ်ထီၣ်က့ၤပှၤလၢကစၢ်ယွၤကလုၢ်ကထါ လၢတနွံညါအံၤ ဒ်မ့ၢ်မုၢ်နံၤလီၤဆီလၢပှၤလိၤတဂ့ၤမုၢ်နံၤအသိးန့ၣ် ပစံးဘျုးဘၣ်က့ၤပသရၣ်မုၣ်ဒိၣ်မးလၢအဝဲတၢ်ဟ့ၣ်ဂံၢ်ဘါ ဒီးဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. ဒီးတၢ်အဆိကတၢၢ် သးခုဒီးစံးဘျုးက့ၤကစၢ်အဘျုးဖးဒိၣ်မးန့ၣ်လီၤ. ဒ်ပဃ့တ့ၢ်ကစၢ်အသိး ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတတီၤညါအံၤ ဒီးပသ့ၣ်ညါလၢတၢ်ခဲလၢာ်ဒုးဘၣ်လီၤဘၣ်စးဝဲ အဃိဒီးပစံးဘျုးကစၢ်ယွၤ ဒီးပစံးဘျုးဘၣ်က့ၤ ပမိၢ်ပၢ်သရၣ်သမါလၢမၤသကိးတၢ်ဒီးယၤလၢဂီၤဒီးကတီၢ်နၣ်ရံၣ်အံၤ ခီဖျိလၢတၢ်ဟ့ၣ်ဂံၢ်ဘါကစၢ်ယွၤကလုၢ်ကထါမ့ၢ်ဂ့ၤ, ဒီးပသရၣ်ဒိၣ်လၢကဘါထုကဖၣ်တၢ်လၢပှဲၤမ့ၢ်ဂ့ၤ, ပစံးဘျုးဆိပာ်စၢၤအီၤ, ဒီးပဖံဖံလၢဆှၢပှၤလၢတၢ်ဒ့, ဒီးပပုၢ်ဒ့ခွါလၢဒိးန့ၢ်ပှၤတၢ်ဂီၤ, ဒီးရၤလီၤန့ၢ်ပှၤတၢ်ကစီၣ်သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်က့ၤ ပှၤမၤသကိးတၢ်တဂၤဒီးကိးဒံနီၢ်ဂၤဒဲး, ဒီးအဒိၣ်ကတၢၢ်ပစံးဘျုးဘၣ်က့ၤ ယွၤပှၤဂီၢ်မုၢ်ယွၤပှၤစီဆှံလၢအိၣ်လၢသရိာ်စိမိၢ်ပူၤမ့ၢ်ဂ့ၤ, အိၣ်လၢဟံၣ်လၢဃီလၢတၢ်လီၢ်အါဒံအါတီၤ လၢတၢ်သးတဖျၢၣ်ဃီ လၢသုတၢ်သူၣ်ဘူၣ်သးစူၤစးခီၣ်ထံးမဲာ်ညါအံၤန့ၣ်, မ်ယွၤအဘျုးအဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢသုလိၤထူးတီၤန့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. ဒီးလၢတၢ်ထုကဖၣ်အဂ့ၢ်ဒ်န့ၣ် ပကသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ်လၢချုးန့ၢ်နုာ်အိၣ်ဖျဲၣ်ဆၢက့ၤ လၢတသီညါအံၤ တဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ, ပှၤလၢချုးန့ၢ်နံၣ်သးခုလၢအမ့ၢ်ဝဲတၢ်ဖျီအနံၣ်သးခုသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးဒ်န့ၣ်အသိး ပကသ့ၣ်နီၣ်ဘါထုကဖၣ်ဆၢဆၢဘၣ်က့ၤ ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဒုးတၢ်ယၤနီၣ် ဟံၣ်ဖိဃီဖိဒူၣ်ဖိထၢဖိ ဒီးပှၤလၢအသးသမူဘၣ်လီၤမၢ်သ့ၣ်တဖၣ်အဂီၢ်မ့ၢ်ဂ့ၤနီၣ် ပကသ့ၣ်နီၣ်ဆၢဆၢဘၣ်က့ၤ ဒီးဒ်န့ၣ်အသိး ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီး ထံဒိၣ်နိယွၤအတၢ်ကီတၢ်ခဲသ့ၣ်တဖၣ်အဂီၢ်မ့ၢ်ဂ့ၤနီၣ် ဒီးတၢ်ထုကဖၣ်ဒုးနီၣ် ဒ်ပသရၣ်ဒိၣ်နီၢ်စၢ်ဒၣ်ဝဲ ဒ်သးစီဆှံထီၣ်ဘၣ်အသိးဒီးသ့ၣ်ညါဝဲလၢပှဲၤအသိးန့ၣ်နီၣ် ကဃ့ဘါထုကဖၣ်န့ၢ်ပဝဲတဂၤဒီးကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးဆၢကတီၢ်ခဲအံၤ ပသ့ၣ်ညါလၢ ပတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤအဃိဒီး ပကလဲၤဆူတၢ်ထုကဖၣ်လၢအပှဲၤ ဒီးပက ရူးဝဲဒၣ် ပ motto လၢအမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပသရၣ်ဒိၣ် ကဆှၢပှၤလၢတၢ်ထုကဖၣ် ဒီးပကဆီၣ်ထွဲက့ၤအီၤလၢကစၢ်ခရံာ်အတၢ်ထုကဖၣ် ဒီးပကသးဝံၣ်ဝဲဒၣ် ဆူနၤပသးခုကျ့ထီၣ်မဲာ်ထဲတဆၢ မ့ၢ်ဝံၤဒီးပသရၣ်ဒိၣ်နီၢ်စၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးထီၣ်လီၤယၤလၢယွၤမဲာ်ညါ, မၤဘျါက့ၤယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပီၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပကဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိ လၢအိၣ်လၢပၢ်စုထွဲ အၤဘၣ်ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ပသ့ၣ်ညါ, ဒီးတနံၤညါအံၤ ပနၢ်ဟူဘၣ်ကစၢ်အကလုၢ်ကထါ လၢပအိၣ်ဒီး ဟီၣ်ခိၣ်ဒီဘ့ၣ်, ပှၤလိၤတဂ့ၤအမုၢ်နံၤ, လၢပခိၣ်ပနၢ်သ့ၣ်တဖၣ်ပာ်လီၤန့ၢ်ပဝဲသ့ၣ်တဖၣ် လၢပကအိၣ်ဒီးတၢ်ဘူၣ်ထီၣ်ဘါထီၣ်ယွၤ, ဒီးမၤလိဘၣ်က့ၤကစၢ်အကလုၢ်ကထါ, ဒီးအဒိၣ်ကတၢၢ် ဟံးန့ၢ်စ့ၢ်ကီးကစၢ်ယွၤအတၢ်သူၣ်အိၣ်သးအိၣ်တၢ်မ့ၢ်တၢ်, ဒီးအဒိၣ်ကတၢၢ် ကစၢ်သးဘိယွၤဧၢ, ပဝဲ လၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်အံၤ, နမ့ၢ်ကစၢ်တဂၤလၢမၤကဆှီက့ၤပှၤ, ဒီးနမ့ၢ်ကစၢ်တဂၤလၢဟ့ၣ်ပှၤအခွဲး, လၢပကကိးထီၣ်ဘၣ်နၤလၢအၤဘၣ်ပၢ်ဧၢလီၤ. ပတကိးထီၣ်ဘၣ်, ပတကဆှီဘၣ်, ပတကဆှီဘၣ်လၢတၢ်လီၢ်အယံၤဘၣ်. ဒ်န့ၣ်အသိး ပတအိၣ်ဘၣ်စ့ၢ်ကီးလၢဝ့ၢ်အချၢဘၣ်. ပတအိၣ်ဘၣ်စ့ၢ်ကီးဝဲဒၣ်လၢတၢ်သူၣ်အံၣ်သးအံၣ်, လၢအမ့ၢ်ဒၣ်တၢ်ဆိကမိၣ်ဆံးလီၤအသးဘၣ်. နဒုးလၢဒုးပှဲၤပှၤဒ်မူခိၣ်ဘီမုၢ်ဖိ, ဒီးနဆိၣ်ဂ့ၤပှၤ, နပာ်ဘူပှၤ, ဒီးနပှ့ၤက့ၤပှၤအံၤန့ၣ် တၢ်စံးဆၢအိၣ်ဒၣ်တခါလီၤ. မ့ၢ်ဒၣ်ပကမူလၢဟီၣ်ခိၣ်တဘ့ၣ်အံၤ, လၢယွၤအလၤကပီၤအဂီၢ်, ဒီးပကမူကဲဘျုးကဲဖှိၣ်, ကဲထီၣ်တၢ်ဆိၣ်ဂ့ၤဆိၣ်ဝါ လၢပှၤလၢအလိၣ်တၢ်မၤစၢၤသ့ၣ်တဖၣ်လၢအိၣ်ဒီးတၢ်သူၣ်အံၣ်သးဆံးသ့ၣ်တဖၣ်အံၤအဂီၢ်အဃိ, တၢ်ဘျုးဒိၣ်မးလီၤ. ကစၢ်ယွၤဧၢ, မ်သးလၢအိၣ်လၢပပူၤ လၢကစၢ်ပၢနုာ်ပှၤအံၤန့ၣ် ဒုးမူထီၣ်န့ၢ်ပှၤ, ဒီးပတၢ်အိၣ်မူလၢပအိၣ်မူအံၤ ကမ့ၢ်ပှၤကွၢ်ခရံာ်ဖျါဝဲဒၣ် လၢပတၢ်ဟူးတၢ်ဂဲၤခဲလၢာ်ခဲဆ့, ပတၢ်စံးတၢ်ကတိၤခဲလၢာ်ခဲဆ့န့ၣ်တက့ၢ်. ယွၤဧၢ, အဆိကတၢၢ်ဒ်ပစံးဘျုးနၤဒိၣ်မးလၢပအိၣ်ဒီးလၢၢ်ဒိၣ်ခရံာ်အတၢ်အိၣ်ဖှိၣ်လီၤ. အဝဲသ့ၣ်တဖၣ် အိၣ်ဒံးဒၣ်လၢတၢ်ဒုးတၢ်ယၤအဘၢၣ်ကဝီၤအပူၤန့ၣ်လီၤ. ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢ ဂုာ်ကျဲးစၢး ဒုးနဲၣ်ကစၢ်ဖိမုၣ်ဖိခွါသ့ၣ်တဖၣ်လၢကစၢ်အကလုၢ်ကထါ, ဒီးတဂီၤညါအံၤပနၢ်ဟူဘၣ်ကစၢ်အကလုၢ်ကထါခီဖျိသရၣ်မုၣ်လ့ဒံ, နကဆိၣ်ဂ့ၤဘၣ်သရၣ်မုၣ် အဝဲအိၣ်ဒီးစံးဆၢသူၣ်ဆၢတဆံးတက့ၢ်. ဘၣ်ကတီၤသးထီဘိဘၣ်အိၣ်ကသံၣ်ကသီသ့ၣ်တဖၣ်လီၤ. ဆိၣ်ဂ့ၤဘၣ်သးဘိလၢမ့ၢ်သရၣ်ဒိၣ်ကဲဘျုးမူ ဒီးဖိမုၣ်ဖိခံဂၤလၢန့ၢ်သါအီၣ်ဃုာ်ဒီးလၢၢ်ဒိၣ်ခရံာ်တၢ်အိၣ်ဖှိၣ် ဒီးပှၤမၤသကိးတၢ်, ဒီးပသးခုလၢပအိၣ်ဒီးခရံာ်တၢ်အိၣ်ဖှိၣ်လၢမၤသကိးတၢ် ဒီးပဝဲသ့ၣ်တဖၣ် တဖုဘၣ်တဖုဒီးပှၤမၤသကိးတၢ်ကိးဂၤဒဲးဆိၣ်ဂ့ၤအီၤ. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢပနၢ်ဟူဘၣ်ကစၢ်အကလုၢ်ကထါ, ဒီးတကးဒံးဘၣ်ပအိၣ်ဒံးဒီးအခွဲး လၢပကတိၢ်န့ၢ်အီၤ, ဒီးမူထွဲဒီးဟံးန့ၢ်တၢ်မၤလိ, ဒီးမၤလၤကပီၤကစၢ်ယွၤအါထီၣ်ဆူညါ, လၢပဝဲသ့ၣ်တဖၣ် ပတၢ်အိၣ်မူတမ့ၢ်ထဲထးခိၣ်ဘၣ်, လၢနီၢ်ခိနီၢ်ကစၢ်ဒီးအဒိၣ်ကတၢၢ်သးသမူအံၤန့ၣ်တက့ၢ်. ကစၢ်ဧၢ, ပကွၢ်လီၤတၢ်သးကညီၤဆူနၤ ဖျါလၢပဟူးမနဲညါ, ဘၣ်ဆၣ်ကစၢ်ဧၢ, ပမ့ၢ်ကွၢ်လီၤက့ၤပသး, ဒီးနကွၢ်ပသးအံၤန့ၣ် နသ့ၣ်ညါလီၤ. တၢ်လၢအတြီယွၤတၢ်ဆိၣ်ဂ့ၤကျဲ လၢအမ့ၢ်တၢ်ပာ်ထီၣ်ထီသး တၢ်ပာ်တီပာ်လိၤသးသ့ၣ်တဖၣ်အံၤ မ့ၢ်အိၣ်ဒီးတရူးက့ၤန့ၢ်ပှၤခဲလၢာ်, ဒီးတနံၤအံၤပကလီၤဂာ်ဒီးပှၤလိၤတဂ့ၤသ့ၣ်တဖၣ်လၢထိၣ်ကဆှၣ်လိာ်သးလၢကစၢ်အမဲာ်ညါ လၢတၢ်ဆီၣ်လီၤသးသပှၢ်ပှၢ် လၢတၢ်အၢၣ်လီၤတူၢ်လိာ်တၢ်ဂံၢ်စၢ်ဘါစၢ်ဒီး ဒိးန့ၢ်ယွၤအတၢ်မၤဘျါက့ၤအီၤအသိးန့ၣ် ပလိၣ်ဘၣ်ကစၢ် ဖိမုၣ်ဖိခွါပဝဲသ့ၣ်တဖၣ်ကိးဂၤဒဲးစ့ၢ်ကီး ပကထိၣ်ကဆှၣ်လီၤပသးအဒိၣ်ဒီးတၢ်နာ်လီၤ. နမၤသကိးတၢ်ဒီးပှၤလၢအနာ်နၤလီၤ. ကစၢ်ပဝဲသ့ၣ်တဖၣ်ဒုး ပနာ်ကစၢ်ယွၤလီၤ. ဘၣ်ဆၣ်ပတၢ်နာ်မ့ၢ်တတုၤထီၣ်ထီၣ်ဘၣ်လၢကစၢ်ယွၤကမၤတၢ်လီၤလးဘၣ်ဒီး ပတၢ်နာ်မ့ၢ်ဂ့ၤ ပတၢ်တနာ်မ့ၢ်ဂ့ၤ ပအးလီၤခဲလၢာ်ခဲဆ့လၢကစၢ်ယွၤယူၢ်ထီၣ်ထီန့ၢ်ပှၤမျးကယၤပှဲၤပှဲၤ ဒ်သိးတနံၤညါအံၤပအိၣ်လၢကစၢ်အမဲာ်ညါအံၤ သးစီဆှံကမၤတၢ်မျးကယၤပှဲၤပှဲၤလၢပတၢ်ဃ့သကွံာ်ညါ သုတမ့ၢ်ပတၢ်သးလီတၢ်ထုကဖၣ်တဂ့ၤ. ကစၢ်ဧၢ, ပစံးဘျုးနၤဒိၣ်မး လၢနမ့ၢ်ပကစၢ်, ဒီးအဒိၣ်ကတၢၢ်နမ့ၢ်ပယွၤ, ဒီးပဝဲသ့ၣ်တဖၣ်ပဒိးန့ၢ်ဝဲဒၣ်တၢ်ခဲလၢာ်ခီဖျိလၢကစၢ်အဃိန့ၣ်, တၢ်လၤကပီၤလၢအိၣ်ဒီးယွၤ, တၢ်လၤကပီၤခဲလၢာ်အံၤ, ဒီးတၢ်စိတၢ်ကမီၤခဲလၢာ်န့ၣ် မ့ၢ်ဒၣ်နတၢ်ဒီးပဟ့ၣ်တၢ်လၤကပီၤလၢနၤလီၤ. တနံၤညါအံၤခီဖျိပဝဲသ့ၣ်တဖၣ်အဃိ ပှၤကသ့ၣ်ညါနၤ, မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤစံးဘျုးနၤဒိၣ်မးလၢကစၢ်ဖိမုၣ်ခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ လီၤဆီဒၣ်တၢ်လါ September ဘီကိးဒံနီၢ်ဂၤဒဲး စးထီၣ်လၢအဒိၣ်မ့ၢ်ဂ့ၤ, အဆံးမ့ၢ်ဂ့ၤ, သးပှၢ်မ့ၢ်ဂ့ၤ, ဖိသၣ်သ့ၣ်တဖၣ်မ့ၢ်ဂ့ၤ, ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ် လီၤဆီဒၣ်တၢ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လၢကိးမုၢ်ဒဲးအဂီၢ် ဟဲဒီးပာ်ဖှိၣ်သးလၢသရိာ်စိမိၤပူၤ လၢ Zoom meeting, Facebook Live Stream, YouTube သ့ၣ်တဖၣ်, ဒီးတနီၤလၢ Telegram သ့ၣ်တဖၣ် ကအိၣ်စ့ၢ်ကီး ဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲး လၢပပာ်ဖှိၣ်ထီၣ်ဘၣ်ပသး တမ့ၢ်ပာ်ဖှိၣ်ထီၣ်ထဲပနီၢ်ခိဘၣ်အသး လၢအမ့ၢ်ဝဲဒၣ် တၢ်ဃ့သကွံာ်ညါလၢတၢ်သးတဖျၢၣ်ဃီအဃိ တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ, ဆိကတၢၢ်ပစံးဘျုးနၤ လၢပအိၣ်ဒီး မိၢ်ပၢ်ခိၣ်နၢ်သရၣ်သမါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအိၣ်လၢပမဲာ်ညါအိၣ်ဃံအိၣ်လါ, ဒီးကဲထီၣ်တၢ်မၤလိ ကဲထီၣ်စ့ၢ်ကီးတၢ်ဂံၢ်တၢ်ဘါ ကဲထီၣ်စ့ၢ်ကီးဝဲဒၣ်တၢ်ဂံၢ်ဆူၣ်တခါ, အဝဲသ့ၣ်အသးကပှၢ်လၢနီၢ်ခိလီၤ. မ့မ့ၢ်သးလၢအအဲၣ်ယွၤပျံၤယွၤသံကစဲးဒီးဖိသၣ်ခွါမုၣ်ကနီၤဒၣ်ကိးဂၤဒဲးလီၤ. အဃိကစၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်သူၣ်က့သးပှၢ်သ့ၣ်တဖၣ်အဘူးကတၢၢ်ဒ်ပထံၣ်ဘၣ်ဝဲဒၣ်လၢသရိာ်စိမိၤပူၤ ပထံၣ်ဘၣ်န့ၣ်တဘိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, အဝဲဒ်တနါစိၤလီၤဖျဲၣ်လီၤဟိဘၣ်, ဒီးမ့ၢ်ပှၤတဂၤလၢထီဘိသန့ၤသးလၢကစၢ်ဒီးတၢ်ရူးကစၢ်ကလုၢ်ကထါမ့ၢ်ဂ့ၤ, တၢ်မၤလိကစၢ်ကလုၢ်ကထါမ့ၢ်ဂ့ၤ, ပထံၣ်ဘၣ်လၢသူၣ်ဆူၣ်သးဂဲၤဆိၣ်ဂ့ၤဘၣ်အဖိသၢဂၤ, ကစၢ်သးဘိကမ့ၢ်က့ၤတၢ်တမံၤဃီဒီးမ့ၢ်ပှၤလၢအၢၣ်လီၤတူၢ်လိာ်ခရံာ်ကိးဂၤဒဲး နကဆိၣ်ဂ့ၤအီၤ, ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်ဒီးတနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ် လၢသူၣ်က့သးပှၢ်အတီၤန့ၣ် ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးသရၣ်ဖီကဘီအမိၢ်, နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီး အဲၣ်ထူတီဖံ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်ဖံဖျၢၣ် ဘါထုကဖၣ်လၢအဂီၢ်လီၤ. မၢ်ပူအမိၢ် နကဆိၣ်ဂ့ၤအီၤ, ကဘၣ်ဘျုးဘၣ်ဆိၣ်လၢနၤအိၣ်ဆူၣ်ချ့ညါမိၢ် သူၣ်ထီၣ်တၢ်ဆၢဆၢလၢမၤတံာ်တာ်ကစၢ် ကမၤဘျါက့ၤတကးညါဘဲ ပဆၢဂ့ၤအီၤလၢတၢ်ထုကဖၣ်အခဲဒ်ကစၢ်ဘျုးက့ၤလၢဆိကရၢ, ဒီးကစၢ်ပထံၣ်ဘၣ်ကိးမုၢ်ဂီၤဒဲးလၢတၢ်ဘူၣ်တၢ်ဘါ တၢ်ရ့လိာ်သးဒီးကစၢ်ယွၤ တၢ်လဲၤခီဖျိဒ်အိၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိး ကစၢ်ပထံၣ်စတဲထုကဖၣ်ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤအီၤတကးဒံးဘၣ် တနံၤအံၤအဝဲလံာ်ဖိတဂၤချုးန့ၣ် နံၤအိၣ်ဖျဲၣ်ဆၢက့ၤ ပဆၢဂ့ၤလၢတၢ်ထုကဖၣ်ကဘၣ်ဘျုးဘၣ်ဆိၣ်လၢနၤဒိၣ်ထီၣ်ဒ်တၢ်ဘၣ်ယွၤဒီးပှၤကညီသးဆိၣ်ဂ့ၤဘၣ်စ့ၢ်ကီး ယတံၤဟၣ်သရဲၣ်ထူအခ့က့ၤဟး ခီဖျိလၢအမိၢ်သးပှၢ် ကစၢ်သးဘိယွၤဧၢ, နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ယွၤပကစၢ်ဧၢ, ပကွၢ်ကဒီးလၢ Zoom meeting ပူၤ ပထံၣ်ဘၣ်ဝဲဒၣ် ပအိၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အါမးလီၤ. ကစၢ်သးဘိယွၤဧၢ, ပထံၣ်ဘၣ်ဝဲဒၣ် အါန့ၢ်နီၢ်လူ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ လီၤဆီဒၣ်တၢ်ဖံးဒု ကစၢ်သးအိၣ် 94 နံၣ် ကစၢ်လၢနဘျုးနဖှိၣ်အဃိလီၤ. ကစၢ်သးအိၣ်ဆိၣ်အဖံးဒု နကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဖိမုၣ်ဖိခွါသ့ၣ်တဖၣ်လၢအံးထွဲကွၢ်ထွဲကိးဂၤဒဲး ဆိၣ်ဂ့ၤအလံၤမုၣ်လံၤခွါသ့ၣ်တဖၣ်လၢအဘၣ်ထွဲဒီးကိးဂၤဒဲးတကးဒံးဘၣ် အါန့ၢ်နီၢ်လူဘါထုကဖၣ်လီၤ. ကစၢ်သးဘိယွၤ ပထံၣ်ဘၣ်မ့ၢ်မိၢ်လၢဆီလီၤသးလၢကစၢ်ယွၤအပူၤကလၢၤမး တၢ်ဖံးတၢ်မၤဒ်အါမးလီၤ. အိၣ်ဒီးပှၤမၤသကိးတၢ် အိၣ်ဒီးဖိလံၤသ့ၣ်တဖၣ်လၢတၢ်လီၢ်လၢအဝဲသ့ၣ်တုၤဝဲဒၣ်အလီၢ် မ့ၢ်ပှၤလၢပာ်ဒိၣ်နၤကိးဒ်နီၢ်ဂၤဒဲး ဆိၣ်ဂ့ၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢသးပှၢ်ဆၢကတီၢ်လၢပထံၣ်ဘၣ် ပဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအဝဲသ့ၣ်ဒူၣ်ဖိထၢကဘၣ်ဆိၣ်ဂ့ၤလၢနၤ ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ ဒီးတကးဒံးဘၣ် ပဆၢဂ့ၤဘၣ်စ့ၢ်ကီးညါသ့ၣ်ဖီဒီးဒူၣ်ဖိထၢဖိကဘၣ်ဆိၣ်ဂ့ၤလၢနၤ ဆိၣ်ဂ့ၤဘၣ်စ့ၢ်ကီးတံၤသၣ်ရ့ၣ်ထူ ဘါထုကဖၣ်အဝဲသ့ၣ်ဒီပုၢ်ဝဲၢ်သၢဂၤလၢအိၣ်ဒၣ်လၢထံဂၤကီၢ်လီၤ. ဘၣ်ဆၣ်မ့ၢ်ပှၤလၢအရ့လိာ်ဒီးသးဒီးကစၢ်ယွၤဒီးပထံၣ်ဘၣ်ကိးဆၢကိးနီၢ်ဒဲးဃၣ်ဃၣ် လၢတၢ်ဘူၣ်တၢ်ဘါလီၤ. ဆိၣ်ဂ့ၤအီၤန့ၣ်တက့ၢ် ယွၤပကစၢ်ဧၢ, ဆိၣ်ဂ့ၤဒီးဘၣ်ဆၣ်ဖိလံၤလၢအဘၣ်ထွဲ Bradley အမိၢ်မ့ၢ်ဂ့ၤ, မၤမူအမူသ့ၣ်တဖၣ် နကဆိၣ်ဂ့ၤစ့ၢ်ကီးအီၤန့ၣ်တက့ၢ် ယွၤပကစၢ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသူၣ်က့သးပှၢ် ကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပတံၤတီမုၢ်ပှၢ်ပိာ်မုၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တံၤတီဟံၣ်ဖိဃီဖိကိးဂၤဒဲး ကအိၣ်ဆူၣ်အိၣ်ချ့ ဃုာ်ဒီးတံၤတီအမိၢ် ကစၢ်ဖံစ့လိာ် ဘါထုကဖၣ်လၢအဂီၢ် ကအိၣ်ဆူၣ်အိၣ်ချ့ ဘၣ်ဘျုးဘၣ်ဆိၣ်ဆိၣ် ဖိမုၣ်လၢအံးထွဲကွၢ်ထွဲအီၤတကးဒံးဘၣ် ကိးမုၢ်ဂီၤဒဲး ပထံၣ်ဘၣ်ဖံဖံလၢာ်သီ ဘါသကိးတၢ်ဒီးပှၤဆ့ၣ်နီၤကိးမုၢ်လီၤ. ဘၣ်ဆၣ်မဟါကတနံၤ ပနၢ်ဟူလၢ ပတံၤဒီပာ်ဖျါလၢအိၣ်တဆူၣ်ဘၣ်အဃိ ဆိၣ်ဂ့ၤဘၣ်ဖံဖံလၢာ်သီ ကအိၣ်ဆူၣ်အိၣ်ချ့ထီၣ်က့ၤ ဘူၣ်သကိးဘါသကိးတၢ်ဒီးပှၤရ့လိာ်မုာ်လိာ်ဘၣ်ဒံးအသးဒီး အဝဲပျိာ်ဆါတၢ်ဆူးတၢ်ဆါလၢမၤတံာ်တာ်ကစၢ် မၤဘျါက့ၤခဲလၢာ်ခဲဆ့ ဆိၣ်ဖံဖံလၢာ်ထူဒီးဒူၣ်ဖိထၢဖိဖံဖုခံဂၤလၢ ပှဲၤဂံၢ်ပှဲၤဘါ ဘၣ်ဘျုးဘၣ်ဆိၣ်လၢနၤလၢသးပှၢ်ဆၢကတီၢ် ဆိၣ်ဂ့ၤဖိလံၤသ့ၣ်တဖၣ်ဒ်အါတက့ၢ်လၢနသးခုကစီၣ်ပျီဒီး ဒိၣ်တုာ်ခိၣ်ပှဲၤဒ် ဆိၣ်ဂ့ၤဘၣ်စ့ၢ်ကီး ဖိခွါဆံးဒ်အိၣ်တဆူၣ်တၢ်အိၣ်ဆူၣ်အိၣ်ချ့တဂ့ၤဘၣ် ဘါထုကဖၣ်လၢအဝဲဒၣ်အဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ခီဖျိသးလၢနၤဒီးဟ့ၣ်အီၤတၢ်စိတၢ်ကမီၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢပထံၣ်ဘၣ်စ့ၢ်ကီး ဖုပီဒီးဖံအစံ ဒူၣ်ဖိထၢဖိ ကစၢ်နဘျုးနဖှိၣ်လီၤ. အဝဲသ့ၣ်တဖၣ်ဟဲက့ၤတုၤဂ့ၤဂ့ၤဘၣ်ဘၣ်တကးဒံးဘၣ် မ့ၢ်ပှၤလၢသူၣ်ဆူၣ်သးဂ့ၤ အိၣ်ဒီးတၢ်လဲၤတၢ်က့ၤသ့ၣ်တဖၣ် နကဆိၣ်ဂ့ၤအီၤတကးဒံးဘၣ် အိၣ်ဒီးလံာ်ဖိတဂၤလၢအဝဲသ့ၣ်ပာ်ဖျါအီၤလၢမ့ၢ်နိအဖိ ဘါထုကဖၣ်လၢကစၢ်ခီဖျိလၢတၢ်ထီၣ်တၢ်ဆူးတၢ်ဆါ မၤတံာ်တာ်အီၤဒီနံၤဃၣ်ဃၣ်လီၤ. အဃိဘါထုကဖၣ်လၢပှၤကစၢ်ယ့ၣ်ၡူးခရံာ်မ့ၢ်ပဖှူအီၤလၢယ့ၣ်ၡူးအမံၤ လၢမ့ၢ်မံၤလၢမူခိၣ်အဖီလာ်ဟီၣ်ခိၣ်ဖီခိၣ် မံၤဂၤတဘၣ်ထဲယ့ၣ်ၡူးအမံၤ မၤဘျါက့ၤတၢ်အဃိန့ၣ် ကစၢ်ဧၢ, တၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်လီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကွၢ်ဒီးတၢ်သးကညီၤဆူနၤဒီးဘါထုကဖၣ်လၢပအိၣ်စ့ၢ်ကီးဒီးသးပှၢ် သူၣ်က့သးပှၢ်သ့ၣ်တဖၣ်အကျါန့ၣ် ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢတံၤသရၣ်ဒိၣ်စိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤအခဲအံၤဒ်ကစၢ်တနံၤအံၤဒ် ဘူၣ်သကိးဘါသကိးတၢ်တဖၣ်တချုးဘၣ်အဂ့ၢ်လၢ မ့ၢ်တၢ်အိၣ်ဖှိၣ်သရၣ်တဂၤစ့ၢ်ကီး နကဆိၣ်ဂ့ၤအီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီး ဒီပုၢ်ဝဲၢ်မ့ၢ်အဲၣ်တၢ်မုာ်အမိၢ်သးပှၢ် နကဆိၣ်ဂ့ၤအီၤ, အဲၣ်တၢ်မူဒီးဒူၣ်ဖိထၢဖိ နကဆိၣ်ဂ့ၤစ့ၢ်ကီး, နကဆိၣ်ဂ့ၤဘၣ်စ့ၢ်ကီးဒ် ပဝဲၢ်ခွါကိးတူလ့ဒီးမၤစၢ်ဒူၣ်ဖိထၢဖိ နကဆိၣ်ဂ့ၤအီၤ, ပဒီပုၢ်ဝဲၢ်မ့ၢ်အဲၣ်ရိၣ်ဖီဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒီပုၢ်ဝဲၢ်မ့ၢ် Jasper ဒီးဒူၣ်ဖိထၢဖိ သရၣ်မုၣ်ဘျုး ဒီးဒူၣ်ဖိထၢဖိသ့ၣ်တဖၣ်တကးဒံးဘၣ် ကစၢ်သးဘိယွၤ ပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ် လီၤဆီဒၣ်တၢ်ဖံဘှဲဖိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ပအိၣ်စ့ၢ်ကီးဒီးဖံဖံလါရ့ၣ် ဘါထုကဖၣ်လၢအဝဲဒၣ်အဂီၢ်တကး ပအိၣ်စ့ၢ်ကီးပညါ ထါန့ၢ်ဖီ ဘါထုကဖၣ်ဒူၣ်ဖိထၢဖိသ့ၣ်တဖၣ် ကစၢ်အိၣ်လၢတၢ်လီၢ်ယံၤသ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤဘၣ်စ့ၢ်ကီးပကွၢ်ကဒီးလၢကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤပဒီပုၢ်ဝဲၢ်ခွါအီၣ်ကီၢ် နကဆိၣ်ဂ့ၤဘၣ်မိၢ်ပၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ, ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢ သူၣ်က့သးပှၢ်လီၤဖံထူဂ့ၤ ပဆၢဂ့ၤလၢတၢ်ထုကဖၣ် နကဆိၣ်ဂ့ၤအီၤ, ကစၢ်ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖံမိၢ်ဒိၣ် ကစၢ်သးဘိဖံမိၢ်ကၠံသ့ၣ်တဖၣ် နကဆိၣ်ဂ့ၤအီၤတကးဒီးဖံ Louis ဒီးဒူၣ်ဖိထၢဖိသ့ၣ်တဖၣ် ဘါထုကဖၣ်လၢအဂီၢ်လီၤ. ထံလီၢ်ကီၢ်ပထံဂၤကီၢ်ဂၤ နကဆိၣ်ဂ့ၤဘၣ်ဖံမဲဒီးဒူၣ်ဖိထၢဖိ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်ဖံသီထူ လၢဘူၣ်သကိးဘါသကိးတၢ်ဒီးပှၤလၢ Zoom meeting ကိးမုၢ်ဂီၤ နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ် ကျါဖု Reverend စီၤဘီ ပဆၢဂ့ၤဒီးဘိၣ်ဘံအီၤလၢတၢ်ထုကဖၣ်လၢ 80 ဘျဲၣ်ဘျီဒ်တၢ်ဂံၢ်စၢ်ဘါစၢ်အိၣ်လီၤ. ဘၣ်ဆၣ်ပထံၣ်ဘၣ်လၢဖုန့ၣ် ဘၣ်ဆဲးက့ၤအသးထီဘိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒ်န့ၣ် ပဆၢဖံခါရံၣ်ဖိ ဘါထုကဖၣ်လီၤ. မ့ၢ်ပှၤလၢအဲၣ်နၤ ပျံၤနၤ သူၣ်ခုသးခု ဘၣ်ဆိၣ်ဂ့ၤလၢနၤ နကဆိၣ်ဂ့ၤအီၤ, တကးဒံးဘၣ် ဆိၣ်ဂ့ၤဒီးမၤစၢၤဖံဖှံ ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒံးဖံဘဲ စၢၤဘၣ်သရၣ်မုၣ်ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤသ့ၣ်တဖၣ်ကိးဒ်နီၢ်ဂၤဒဲး ဘၣ်ဘျုးဘၣ်ဆိၣ်လၢနၤ ဖံဟးတသ့ဘၣ် မဲာ်ချံတထံၣ်တၢ်ဘၣ်ဆၣ် နကဆိၣ်ဂ့ၤအီၤ. ယွၤပကစၢ်သးဘိ ဘါထုကဖၣ်စ့ၢ်ကီးလၢ ပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ လၢပသ့ၣ်ညါ ကစၢ်ဖိကစၢ်ပၢ်ဒီးဒူၣ်ဖိထၢဖိ နကဆိၣ်ဂ့ၤဘၣ်ဖု ကစၢ်အိၣ်ဒီးစံးက့တၢ်ဆါဆါ ဒီးဂီၤကလံၤတၢ်ဆါဆါလၢမၤတံာ်တာ်ကစၢ် ဘါထုကဖၣ်လၢနကဆိၣ်ဂ့ၤအဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖံဘျုးမ့ၢ်အိၣ်ဒီးခီၣ်လ့ၢ်ခိၣ်ဆါ 82 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဒီးမၤစၢၤအီၤစ့ၢ်ကီး ဖံဆါ ဘါထုကဖၣ်လီၤ. 94 နံၣ် ကစၢ်ဘျုးဖှိၣ်အဃိ အိၣ်ဆူၣ်အိၣ်ချ့ ဘၣ်ဆၣ်ခဲအံၤပနၢ်ဟူတဘျီဘျီ အဝဲဒၣ်သး သးဝဲဒၣ်ဃံးတဘီဘီ ကစၢ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ မၤဘျါက့ၤတၢ်ဆါဆါခဲလၢာ်ခဲဆ့ ဆိၣ်ဂ့ၤဘၣ်ဖံဝါ ဘါထုကဖၣ်လၢဖံဆါအပူၤအဂီၢ်လီၤ. ကစၢ်အဝဲစ့ၢ်ကီး မဲာ်ချံတထံၣ်တၢ်ဘၣ် ဘၣ်ဆၣ်နကဆိၣ်ဂ့ၤအီၤဒီးအဒီပုၢ်ဝဲၢ်သၢဂၤလၢ ကစၢ်သးဘိယွၤလီၢ်ကျဲသနၢၣ်ဒၣ် နကဆိၣ်ဂ့ၤဖံတဂၤဘၣ်တဂၤ ကိၢ်ဆူၣ်ချ့ဒီးပှဲၤပှဲၤ မၤလၤကပီၤနၤ ဆိၣ်ဂ့ၤဘၣ်စ့ၢ်ကီး ဖံမုၢ်ကၠိဒီးဒူၣ်ဖိထၢဖိ ဘါထုကဖၣ်လီၤ. ကစၢ်သး 80 ဘျဲၣ်လံ ကစၢ်သး 88 လံ နကဟ့ၣ်အီၤတၢ်ဂံၢ်တၢ်ဘါ ဒိၣ်ကတၢၢ်ယွၤပကစၢ်ဧၢ, ကစၢ်သးဘိယွၤဧၢ နကဟံးထီၣ်ကီးတၢ်ပၢဆှၢတၢ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးအိၣ်လၢသးပှၢ်ဆၢကတီၢ် ကစၢ်သးနကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးပတံၤသရၣ် ဘါထုကဖၣ်တံၤသရၣ်တဘီပၢ် နကဆိၣ်ဂ့ၤ 90 လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒ်န့ၣ်အသိး ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးပအၣ်တ့ၢ်မုၣ် အၣ်တ့ၢ်မ့ရံ ပဆၢဂ့ၤဘၣ်စ့ၢ်ကီးဒံး အညါမုၣ် မုၣ်ဒီးဒူၣ်ဖိထၢဖိ ညါစၢ်လၢ ညါအ့ကၠလၢ မုၣ်ဒီးဒူၣ်ဖိထၢဖိသး နကဆိၣ်ဂ့ၤအီၤလီၤဆီဒၣ်တၢ် ဘါထုကဖၣ်လၢအၣ်တ့ၢ်မုၣ်မုၣ် နဟ့ၣ်အီၤတၢ်ဂံၢ်တၢ်ဘါ အၣ်တ့ၢ်မ့ရံ နကဆိၣ်ဂ့ၤအီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢ ကစၢ်သးပညါအံၤဆူဟံၣ် ကစၢ်သးဘိအိၣ်ဒီးပဖုပဖံလၢမ့ၢ်ဖုသရၣ်မၤကူဒီးဖုသရၣ်ပီဘီရှဲသ့ၣ်တဖၣ် ကစၢ်သးပဖုအဝဲဒၣ်တၢ်သူၣ်တဂ့ၤက့ၤဆိဘၣ်ဒီးဘၣ်အိၣ်လၢလီၢ်မံခိၣ်လီၤ. ဘါထုကဖၣ်ကစၢ်သးမဲာ်ဒ်နံၤကမှံ မ့ၢ်အိၣ်ဆူၣ်ချ့န့ၣ် ကစၢ်နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ယွၤကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဖံလၢအံးထွဲကွၢ်ထွဲအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဖံစ့ၢ်ကီး 80 ဘျဲၣ်လံ ဆိၣ်ဂ့ၤအီၤန့ၣ်တက့ၢ်. ဖိလၢအံးထွဲကွၢ်ထွဲအီၤ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်ညါမုၣ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ဘၣ်ဘၣ်ဆိၣ်လၢဒၣ်မ့ၢ်မိၢ်လၢဘိၣ်ဘံဖိသ့ၣ်တဖၣ်လၢတၢ်ထုကဖၣ်ထီဘိ နကဆိၣ်ဂ့ၤအီၤ ဒီးတကးဒံးဘၣ်ပသ့ၣ်ညါ လၢအဝဲသ့ၣ်ဒူၣ်ဖိထၢဖိကျါ ပဒီပုၢ်ဝဲၢ် စၢ်မၤပာ်ဖျါထီၣ်ဝဲဒၣ်ပှၤထီၣ်တဆါဟံၣ်တဂၤ အမံၤဒ်ပတသ့ၣ်ညါဘၣ် ကစၢ်သးဘၣ်ဆၣ်အဝဲဒၣ်ဘၣ်တြီဃာ်ပာ်တဘျုးဘိဒ်တၢ်ဆူးတၢ်ဆါကဖးနးလီၤ. အဃိဘါထုကဖၣ်လၢပဒီပုၢ်ဝဲၢ်တဂၤအံၤအဂီၢ် ကစၢ်ကမၤဘျါက့ၤအီၤ တကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးညါအဲၣ်ထံကီၢ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤပှဲၤပှဲၤဘါအိၣ်ဆူၣ်ချ့ အဝဲအိၣ်သူၣ်ထီၣ်တၢ်ဆူးတၢ်ဆါတဆံးတက့ၢ်လီၤ. ကစၢ်ကမၤဘျါက့ၤအီၤဒီးကပှဲၤပှဲၤဘါဒီးလဲၤသကိးတၢ်ဆူညါ ဆိၣ်ဂ့ၤဘၣ်တံတဝါလ့ပၢ် နကဆိၣ်ဂ့ၤအီၤ ဘါထုကဖၣ်လၢတံတဝါလ့ပၢ်အဂီၢ်လီၤ. ကစၢ်ဧၢ ကိးက့ၤဒီးတၢ်သူၣ်ဒူသးဒူတၢ်ဂံၢ်တၢ်ဘါလၢပှဲၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်အကျါန့ၣ်လီၤဆီဒၣ်တၢ် ကစၢ်နဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ညါဖီပသ့ၣ်မုၣ်ဒီးဒူၣ်ဖိထၢဖိ နကဆိၣ်ဂ့ၤအဖံ ကစၢ်သးဘိယွၤ 90 ဘျဲၣ်ဘျီဒ်ကစၢ်တဘျီ ဟ့ၣ်အီၤတၢ်ဂံၢ်တၢ်ဘါ ဘၣ်ဆၣ်ကစၢ်ဧၢ ပထံၣ်ဘၣ်လၢအိၣ်ဆူၣ်ချ့ဖးဒိၣ်ညါ နကဆိၣ်ဂ့ၤဘၣ်စ့ၢ်အဖံ ဒီးကပှဲၤပှဲၤဘါဖိလံၤလၢအံးထွဲကွၢ်ထွဲ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး လၢမ့ၢ်ဖိသ့ၣ်တဖၣ်လၢဒိးသရံးဒိးပၢဒိးဆှၢ လၢသးပှၢ်ဆၢကတီၢ်လဲၤတ့ၢ်လံတၢ်ဒီး ကစၢ်ယွၤလၢသးစၢ်ဆၢကတီၢ်တဂၤ လၢသးပှၢ်ဒၣ်လဲာ် မ့ၢ်ပှၤလၢအလဲၤတၢ်ဒီးကစၢ်သ့ၣ်တဖၣ်ဒီး ကဲထီၣ်ဒိၣ်ထီၣ်ထီဒိၣ်မးအဃိန့ၣ် ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲးဒီး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပတ့တိၢ်ဖုဖံလၢသးပှၢ်ဆၢကတီၢ် ဆိၣ်ဂ့ၤပတ့တိၢ်အမိၢ် တနံၤအံၤအိၣ်ဒီးတၢ်လဲၤတၢ်က့ၤလၢဘၣ်လဲၤပၠးက့ၤသး မဟါကဘၣ်လဲၤပၠးက့ၤသးလၢဝ့ၢ်တကူၣ်ဒီး အဝဲဒၣ်အသူၣ်ဃ့ထီ ဘၣ်အိၣ်ကသံၣ်လံ ဘါထုကဖၣ်လၢအဂီၢ် ဆိၣ်ဂ့ၤဘၣ်စ့ၢ်ကီးဒံး Jeremiah 2 မ့ၢ်ဒၣ်ပှၤသးစၢ် 24 နံၣ်တဂၤလီၤ. ဘၣ်ဆၣ်ကဲသူၣ်ဃ့ထီအဃိ ကစၢ်ဘါထုကဖၣ်လၢဘၣ်အိၣ်ကသံၣ်ဒီးမ့ၢ်ပှၤသးစၢ်လီၤ. တၢ်လၢတကြၢးပၢနုာ်ဝဲဒၣ်လၢယွၤအတၢ်လုၢ်ဟံၣ်အပူၤန့ၣ် ကစၢ်မ်သူၣ်စၢ်သးဘီၣ်သ့ၣ်တဖၣ်ကဟးဆှဲးဝဲကန့ၢ်ကသ့ မၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါလၢတနံၤအံၤပဘိၣ်ဘံလိာ်သး တၢ်ဂၤဒ်မၤတသ့ဘၣ် မၤသ့ဘါထုကဖၣ်တခါလီၤ. ဒီးတနံၤအံၤတၢ်လၢတၢ်ပှဲၤလၢကစၢ်ကမၤတၢ်အဃိန့ၣ် တၢ်ဘျုးဒိၣ်မးလီၤ. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးမၤဖိအပၢ်လၢသးပှၢ်ဆၢကတီၢ် နးကလံၤထီၣ် ဘါထုကဖၣ်လၢအဂီၢ် ဆိၣ်ဂ့ၤဒီးမၤတီကလုာ်ထူ မိၢ်ကစၢ်သးဘိ နကဆိၣ်ဂ့ၤတီကလုာ်ထူဖံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ အံးထွဲကွၢ်ထွဲပၢဆှၢဆိၣ်ဂ့ၤလဲၤဃုာ်တၢ်ဒီးအီၤ ဒီးတကးဒံးဘၣ်ဆူ ခုၣ်ခီၣ်ခုၣ်ရၢ ကစၢ်မၤဘျါကစၢ်ဖုဟ့ၣ်စံ ဘါထုကဖၣ်လီၤဆီဒၣ်တၢ်လၢကစၢ်သးဘိယွၤ နကဆိၣ်ဂ့ၤမၤစၢၤစ့ၢ်ကီးဒံး ပအိၣ်ဒီး ပသူၣ်က့သးပှၢ်သ့ၣ်တဖၣ်လၢအမ့ၢ်ဝဲဒၣ်ကစၢ်သးဘိယွၤဧၢ, ဘါထုကဖၣ်လၢပအိၣ်ဒီးတံၤအ့ၣ်ဒြူပၢ်ဒီးဒူၣ်ဖိထၢဖိ နကဆှၢတံၤအ့ၣ်ဒြူပၢ် ဃိးဆံဘျဲၣ်လံ နကဆှၢညါအ့ၣ်ဒြူမိၢ် နကဆှၢအီၤ တကးဒီးတံၤလုၢ်မီၢ် ဘါထုကဖၣ်လၢအဂီၢ်လီၤ. သးပှၢ်လံ ဃိးဆံဘျဲၣ်လံ အိၣ်ဒီးခိၣ်သၣ်ဃံဆါ အိၣ်စ့ၢ်ကီးဒီးခီၣ်ဆါဂဲၤဆၢထၢၣ်ဆ့ၣ်နီၤကီ နကဆှၢဆှၢမၤစၢၤ ကိၣ်တၢ်မူဒံမံၤဝၤပိာ်မုၣ်မ့ၢ်တံၤယဲၢ် နဖီပၢ် နကဆှၢအီၤ ဒီးတကးဒံးဘၣ်ကစၢ်ဧၢ ဘါယွၤညါစီၤန့ၣ်သီမိၢ် နကဟ့ၣ်အီၤတၢ်အံၣ်တၢ်ဘါ ကစၢ်သးဘိယွၤဧၢ အဝဲသ့ၣ်တဖၣ်အပျိၢ်ဆါတၢ်ဆူးတၢ်ဆါ မၤတံာ်တာ်အံၤ ကစၢ်ဒိသူၣ်ဒိသးလီၤ. မၤဘျါက့ၤအီၤန့ၣ်တက့ၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢသးပှၢ်ဆၢကတီၢ်လံ ဘၣ်ဆၣ်ကဲထီၣ်ဒၣ်ဒိၣ်ထီၣ်ထီထီဘိလၢပဂီၢ်သ့ၣ်တဖၣ် ကစၢ်ဧၢ ဘါထုကဖၣ်ညါစီၤဖိမိၢ် နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကိၣ်ဆူၣ်ချ့ဒီးဘၣ်ဘျုးဘၣ်ဆိၣ်က့ၤလၢနၤ စီၤသရၣ်ဆါမိၢ်လၢသးပှၢ်ဆၢထၢၣ် စီၤသရၣ်ကန့ၣ်တစဲးမိၢ် နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤ ဒီးတကးဒံးဘၣ် ကစၢ်သးဘိယွၤဧၢ ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီး ဒီးပတံၤမီၢ်ပှဲၤမိၢ်မီၢ်ပှဲၤပၢ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤညါ အဲၣ်ဂ့ၤမိၢ် ပနၢ်ဟူလၢအိၣ်တဆူၣ်ဘၣ် ဒီးအဝဲဒၣ်သုးစံးဆၢသုးဆၢသွံၣ်ထီၣ်စ့ၢ်ကီးအိၣ် ဘါထုကဖၣ်လၢကစၢ်ကမၤဘျါက့ၤဒီးမၤလၤကပီၤနၤဆူညါကွ့ၢ်ကွ့ၢ် ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢသးပှၢ်ဆၢကတီၢ်ဘၣ်ဆၣ် ကစၢ်မ့ၢ်ပှၤသ့ၣ်တဖၣ် လၢကစၢ်ဆိၣ်ဂ့ၤအီၤလီၤဆီ နကဆိၣ်ဂ့ၤလၢညါတဟံၣ်ဖိဒီးဖုသးပှၢ်တဂၤ နကဆိၣ်ဂ့ၤအီၤ ဒ်သိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တၢ်ပှၤပၢၤလီၢ်ဆ့ၣ်နီၤ နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤ ဒ်သိးကစၢ်သးဘိယွၤဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပသုးက့သးပှၢ်တနီၤ မ့ၢ်တၢ်ဂ့ၢ်အဖု ဘါထုကဖၣ်လၢအဂီၢ်လီၤ အဝဲ စံးကၠီတဲာ် ဘါထုကဖၣ်လၢအဝဲဒၣ်အဂီၢ် စံးကၠီတၢ်ဆူးတၢ်ဆါအိၣ် ဘါထုကဖၣ် ဒီးတကးဒီးနုာ်ပှဲၤလၢကွံာ်အဖု ဘါထုကဖၣ်လၢအဝဲဒၣ်စ့ၢ်ကီးအိၣ်ဒီးစံးကၠီ ဘါထုကဖၣ်စ့ၢ်ကီး ပတံၤစၣ်တ့ၣ် ဘၣ်လဲၤပၠးသးလၢန့ၣ်ပၠံၣ်ဒီးအိၣ်ဒီးစံးကၠီတၢ်ဆူးတၢ်ဆါလီၤ. တံၤသရၣ်သးဒံအိၣ်ဒီးစံးကၠီတၢ်ဆူးတၢ်ဆါ ဘါထုကဖၣ်လီၤ. ကစၢ်ဧၢ တနံၤအံၤ နမၤနမံတမၤတၢ် မတၤမးမၤဘျါက့ၤတၢ်တသ့ဒ်သိးနၤနီတဂၤဘၣ်. အဃိတနံၤအံၤ ပှၤလၢကသံၣ်သရၣ်ပျၢ်စုပျၢ်ခီၣ်ဒီးသူၣ်လီၤဘှံးသးလီၤဘှါသ့ၣ်တဖၣ် နမ့ၢ်ကစၢ်လၢအိၣ်ဒီးပှၤလၢအဲၣ်ဒိးတၢ်အၢၣ်လီၤတၢ်ဒီးပှၤ ကယဲၢ်သုတၢ်ဘၣ်ယိၣ်ဘၣ်ဘီ ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ် မ့ၢ်အသးအိၣ်သုလီၤ. အဃိပဘါထုကဖၣ်ဒီးပသးလၢာ်လီၤ ကစၢ်သးအဂ့ၢ်ဒ်လဲၣ်. ပအိၣ်ဒီးပကစၢ်လၢအိၣ်ဒီးတၢ်အၢၣ်လီၤလၢအံးထွဲကွၢ်ထွဲပှၤ မၤစၢၤပှၤ ဝံစၢၤပတၢ်ဝံတၢ်ယိာ်အဃိ တၢ်ဘျုးဒိၣ်မးလီၤ. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးသရၣ်မုၣ်ထံမူအမိၢ် လၢသးပှၢ်ဆၢကတီၢ်ဆိၣ်ဂ့ၤအီၤ ဃိးဆံဘျဲၣ်လံ ဆိၣ်ဂ့ၤဘၣ်စ့ၢ်ကီးဒံး ဖံဖဲထံမူ ဘါထုကဖၣ်လၢအဂီၢ် အဝဲဒၣ်ဘၣ်တြီဃာ်စုတခီ လၢစတံလီၤ ဒီးတၢ်မံဂိၢ်န့ၣ်တကံဘၣ်အဃိ ဘါထုကဖၣ်လၢအဝဲဒၣ်အဂီၢ်တကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ပဒီပုၢ်ဝဲၢ်လၢဘၣ်တြီဝဲဒၣ်စတံသ့ၣ်တဖၣ် အဝဲဒၣ်အါဂၤလီၤဆီ ပဒ့မထူကတြ့ၣ်လၢမၤလၢမလ့ၡါ အဝဲဒၣ်အခီၣ်ကးလၢဆၢကတဲာ်ဘၣ်ဒီး က့ၤကစၢ်သးဘိယွၤဧၢ ဆၢထၢၣ်ယံာ်ဒီးအခီၣ်လီၤဆူစ့ၢ်ကီး သရၣ်ဒိၣ်အူမၠိဝ့စ့ၢ်ကီး အဝဲဒၣ်ဘၣ်တြီဃာ်အသးလၢခီၣ်လၢစတံ ဒီးတကးဒံးဘၣ်ကစၢ်သးဘိယွၤ ပအိၣ်စ့ၢ်ကီးဒီးပှၤမၤသးခုကစီၣ်သ့ၣ်တဖၣ်လၢဘၣ်တြီဃာ်အသးလၢစတံသ့ၣ်တဖၣ်အိၣ်အါမး နကဆိၣ်ဂ့ၤအီၤ ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ် ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ လီၤဆီဒၣ်တၢ်အံးထွဲကွၢ်ထွဲပၢဆှၢဒီး မၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါ သုးက့သးပှၢ်သ့ၣ်တဖၣ်အကျါန့ၣ် ကစၢ်ဘါထုကဖၣ်စ့ၢ်ကီးလၢဖုမီၣ်ရ့ မ့ၢ်ဒၣ်ညါတဘိဖးတံၢ်လီၤ. နကဆိၣ်ဂ့ၤအီၤဃိးဆံဘျဲၣ်လံ ဟ့ၣ်အီၤတၢ်ဂံၢ်တၢ်ဘါဒီးကဘၣ်ဆိၣ်ဂ့ၤလၢနၤတကးဒံးဘၣ် နကအံးထွဲကွၢ်ထွဲပၢဆှၢဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးမၤသဲ သရၣ်မုၣ်သဲမးအမိၢ် 88 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဖံသးပှၢ်လံ ဘၣ်ဆၣ်သးခု ဆိၣ်ဂ့ၤဒီးမၤစၢၤစ့ၢ်ကီးဒံး သီဖိဖု ကစၢ်သးအိၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီးကစၢ်သးအိၣ် နကဆိၣ်ဂ့ၤဒီးမၤစၢၤသရၣ်စၣ်စံၣ်အပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ကစၢ်သးဘိယွၤ အဝဲဒၣ်ဒ်မ့ၢ်ပှၤလၢအဘၣ်ကွၢ်ပာ်အဃိ ကဘၣ်ဆိၣ်ဂ့ၤလၢနၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးလၢတၢ်အံၤ ကစၢ်သးအိၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤဒီးဖိခွါဖိတဂၤလၢကစၢ်ဟ့ၣ်သါစ့ၢ်ကီး ကစၢ်သးအိၣ်ဆူၣ်ချ့ ဒီးတကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢသရၣ်စၣ်စံၣ်ပၢ်ကအိၣ်ဆူၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်သရၣ်စၣ်စံၣ် ဘါထုကဖၣ်သရၣ်မုၣ်စံၣ်စံၣ်ကၠီၤအပၢ်လၢသးပှၢ်ဆၢကတီၢ် 96 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဟဲဘါယွၤကဲကိးမုၢ်နွံခါဒ်လီၤကမၢကမၣ်လီၤ. ဒီးမ့ၢ်စ့ၢ်ကီးတၢ်သးခုဖးဒိၣ်လၢပဝဲဘၣ်ကွၢ်လိတၢ်ဆူအဖံစ့ၢ်ကီးန့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးသုးက့သးပှၢ်ဖု တံၤဘုစဲး ကစၢ်သးဘိယွၤဧၢ နကဆိၣ်ဂ့ၤဘၣ် အမံၤပှၢ်ပိာ်ခွါ 80 ဘျဲၣ်လံ အိၣ်ဆူၣ်ချ့ ကစၢ်တၢ်ဘျုးဒိၣ်မးလီၤ. ဘါထုကဖၣ်စ့ၢ်ကီးလၢပတံၤသကိးဖးဝ့ၢ်ဖိ ဒူၣ်ဖိထၢဖိသ့ၣ်တဖၣ် ဘါသကိးတၢ်ဒီးပှၤလီၤ. ကစၢ်အဝဲအိၣ်လၢလီၢ်မံခိၣ် 5 နံၣ်ဘျဲၣ်လံ တၢ်လီၤဆီဒ်တမၤသး ခီဖျိကလံၤမၤတံာ်တာ်အီၤဒီး ကစၢ်သးအိၣ်တနံၤညါအံၤဖျါသးလၢ ပဝဲသ့ၣ်တဖၣ်ပမၤဘံတသ့န့ၣ် ကစၢ်ယွၤန့ၣ်ဂၤတအဲၣ်ဒိးမၤဝဲတလၢၤဘၣ်အဃိ တၢ်ဒ်န့ၣ်စ့ၢ်ကီး တနံၤညါအံၤထုးကွံာ်န့ၢ်ပှၤတုၤလၢအဂံၢ် ခဲလၢာ်ခဲဆ့ဒီး ကစၢ်တနံၤညါအံၤတၢ်လၢကစၢ်ယွၤမၤသ့န့ၣ် ကစၢ်တနံၤညါအံၤပကအးလၢကစၢ်ဆူ ပဝဲပမၤသ့အိၣ်ပှၤတသ့အိၣ်အါတက့ၢ်ဒ်ပမၤတသ့ဘၣ်. အဃိနကဆိၣ်ဂ့ၤဒီးမၤဘျါက့ၤစ့ၢ်ကီး ပတံၤတဂၤအံၤဒီးကဲထီၣ်က့ၤတၢ်အုၣ်သး နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်သ့ၣ်တဖၣ် ကစၢ်သးဘိယွၤဧၢ ယွၤတၢ်မၤလီၤတံၢ်က့ၤပဝဲသ့ၣ်တဖၣ် ပကသ့ၣ်ညါအီၤလီၤတံၢ်လီၤဆဲးလၢအတၢ်အိၣ်ဒီးပှၤ, ဒီးတၢ်မၤလီၤတံၢ်ပှၤအဃိန့ၣ် ကစၢ်ဧၢ ပဝဲသ့ၣ်တဖၣ် သုတမ့ၢ်ပှၤသ့ၣ်တဖၣ်လၢဒိၣ်ထီၣ်လၢထဲနီၢ်ခိတဖၣ်တဂ့ၤ, ဒီးမ့မ့ၢ်နီၢ်သးဆံးတဂ့ၤ, ဒိၣ်ထီၣ်နီၢ်ခိနီၢ်သးဒ်သိးသိးသးပှၢ်, ဒီးကစၢ်သးဘိ နကဆှၢအဝဲသ့ၣ်ဒိၣ်တုာ်ခိၣ်ပှဲၤတက့ၢ် ထိၣ်မိၣ်စီၤမိၣ်ပှၢ် လၢဖိလံၤလၢအဘၣ်ထွဲဒီးကိးဒ်နီၢ်ဂၤဒဲးအဂီၢ်တကးဒံးဘၣ် ယွၤပစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်ဖုမၤမၤအဂီၢ် နကဲထီၣ်တၢ်ဂံၢ်တၢ်ဘါ သူၣ်ထီၣ်တၢ်ဆူးတၢ်ဆါ ဖုအါစဲးလၢဂီၤကလံၤမၤတံာ်တာ် ကလံၤတၢ်ဆူးတၢ်ဆါမၤတံာ်တာ် နကဆိၣ်ဂ့ၤအီၤ, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် ဖံစၢ်ဒီးဒူၣ်ဖိထၢဖိဆိၣ်ဂ့ၤအီၤ, ဒီးတကးဒံးဘၣ် ကစၢ်သးဘိယွၤ ပကွၢ်တၢ်သးကညီၤဆူနၤဒီး ဘါထုကဖၣ်စ့ၢ်ကီးလၢကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါအံၤ, ကစၢ်သးဘိယွၤဧၢ ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤ ဒိးပၢဒိးဆှၢသးနၤ လဲၤတၢ်ဒီးနၤလၢတၢ်အိၣ်သးခဲလၢာ်အဖီခိၣ်ကသ့ ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်စ့ၢ်ကီးလၢမၤပူၤပူၤဟံၣ်ဖိဒီးဖံသးပှၢ်တဂၤ ပအိၣ်စ့ၢ်ကီးဒီးအါန့ၢ်အါစှၤ လၢအိၣ်လၢလီၢ်မံခိၣ် ကစၢ်အိၣ်ခံနံၣ်ကဘၣ်အီၣ်တၢ်လၢပာ်လီၤ နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢမၤပူၤပူၤဟံၣ်ဖံသးပှၢ်စ့ၢ်ကီး ခိၣ်ဆူၣ်ချ့ ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးဖံအမလ့ၣ်ဖံ နကဟ့ၣ်အီၤတၢ်ဂံၢ်တၢ်ဘါ 90 ဘျဲၣ်လံ ကစၢ်သးဟ့ၣ်အီၤတၢ်အိၣ်ဆူၣ်ချ့ ခီဖျိသးလၢနၤ ဆိၣ်ဂ့ၤဒီးမၤတၢ်အဲၣ်ဖိမိၢ် လၢသးပှၢ်ဆၢဒီးမၤဂ့ၤခီၣ်ခါ ကစၢ်တၢ်ဘၣ်လီၤဘၣ်စးကမၤက့ၤသးဒ်သိး ဆိၣ်မၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢကစၢ်သးဘိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ လၢသနၢၣ်ကိးသနၢၣ်ဒီးတၢ်လၢကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်ဒီးပထံစံးဘၣ်မိၢ်ဒီး အဒိၣ်မုၢ် နကဆိၣ်ဂ့ၤအဝဲသ့ၣ်တဖၣ် ကိၣ်ဆူၣ်ချ့ဘၣ်ဘျုးဘၣ်ဆိၣ်လၢနၤ တကးဒံးဘၣ် ပထံတဝါလ့ပၢ် ဘါထုကဖၣ်လၢအဝဲအါတက့ၢ်အိၣ်ဒၣ်တဂၤဒီး ဆိကမိၣ်တၢ်မနုၤလဲၣ်ဒ်ပတသ့ၣ်ညါဘၣ် ဘၣ်ဆၣ်ပနာ်လၢကစၢ်ဧၢ နစိကမီၤဒီးနမ့ၢ်ထံသကိးန့ၣ် အဝဲသ့ၣ်ကသ့ၣ်ညါဒၣ် ဒီးကတိၤတၢ်ဒီးနၤထီဘိ ဆိၣ်မၤစၢၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးဒူၣ်ဖိထၢဖိတဒူၣ်ဒီးအိၣ်လၢကစၢ်အခီၣ်ထံးမဲာ်ညါ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လီၤဆီဒၣ်တၢ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါ လီၤဆီဒၣ်တၢ်လၢကစၢ်သးဘိယွၤဧၢ နကဆိၣ်ဂ့ၤဘၣ်တံၤလုၢ်ပှ့ၤဒိၣ်အမိၢ် လၢသးပှၢ်ဆၢကတီၢ်ဆိၣ်ဂ့ၤအီၤ တကးဒံးဘၣ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး သူၣ်က့သးပှၢ်ဒ်ညါထံဖီလၢဘၣ်တြီဃာ်သးလၢစဲး နကဆိၣ်ဂ့ၤအီၤ ဆိၣ်ဂ့ၤမၤဖိမုၣ်လၢအံးထွဲကွၢ်ထွဲအီၤ တကးဒံးဘၣ် ပအိၣ်စ့ၢ်ကီးညါထြူကံစ့လါ ထီၣ်တစးအံၤလံ နကဆိၣ်ဂ့ၤအီၤန့ၣ်တက့ၢ်. ဒ်သိးယွၤပကစၢ်ဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢချံန့ၣ် နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ ဘၣ်ဘျုးဘၣ်ဆိၣ်လၢနၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီး ကစၢ်သးဘိယွၤဧၢ ဖိမုၣ်ဖိခွါသ့ၣ်တဖၣ်လၢအိၣ်လၢသးပှၢ်ဆၢကတီၢ်ဒီးလိၣ်ဝဲဒၣ်ကစၢ်တၢ်မၤစၢၤ လိၣ်ကစၢ်တၢ်ဟ့ၣ်ဂံၢ်ဘါ ဒီးတကးဒံးဘၣ် လိၣ်စ့ၢ်ကီးဝဲဒၣ်တၢ် ဒီးလၢဒူၣ်ဖိထၢဖိတဒူၣ်ဒူၣ်အလၤကပီၤအသိးန့ၣ် နကဆိၣ်ဂ့ၤပဝဲလၢအိၣ်ဒီးသူၣ်က့သးပှၢ်မ့ၢ်ဖိသ့ၣ်တဖၣ်လၢဘၣ်ဆိၣ်ဂ့ၤ, ဒီးနကဆိၣ်ဂ့ၤသူၣ်က့သးပှၢ်သ့ၣ်တဖၣ်အံၤကိးဒ်နီၢ်ဂၤဒဲး ဘၣ်ဘျုးဘၣ်ဆိၣ်လၢနၤ ဒီးကစၢ်သးဘိဆိၣ်ဂ့ၤမၤစၢၤဖံဖီဂ့ၤ, ဆၢဂ့ၤလၢတၢ်ထံၣ်ဘၣ်သးပှၢ်မၤကလံၤမၤတံာ်တာ် စီၤထံတၢ်ကဒု နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ဒီးကွၢ်လီၤတၢ်သးကညီၤဆူနၤ, လီၤဆီဒၣ်တၢ်လၢကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢသးပှၢ်ဆၢကတီၢ်ဘၣ်ဆၣ်အိၣ်ဒၣ်သးပှၢ်လီၤ. မ့မ့ၢ်နီၢ်ခိသံကစဲးတၢ်ကိးဂၤဒဲးလီၤအဃိ ဆိၣ်ဂ့ၤဘၣ်အီၤန့ၣ်တက့ၢ်. ကစၢ်ဧၢ တၢ်ဘျုးဒိၣ်မးလၢပအိၣ်ဒီးဂီၤထၢၣ်သၢတၢ်ဘူၣ်တၢ်ဘါ ဒီးဘါထုကဖၣ်လီၤလီၤဆီဆီ, ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးဂီၤခီတၢ်အုၣ်သးတၢ်ဘူၣ်တၢ်ဘါဖဲ 7 နၣ်ရံၣ်ဆၢ ပဒီပုၢ်ဝဲၢ်တဂၤ လၢကဟဲအုၣ်သး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ စ့ၢ်ကီးမ့ၢ်တထီၣ်ဘူးတၢ်မဲာ်ညါနီတဘျီဘၣ်ဆၣ် နကဆိၣ်ဂ့ၤအီၤ, ဒ်သိးမုၢ်ဆါခီတၢ်ဘါပအိၣ်ဒီးသရၣ်သရၣ်မုၣ်သ့ၣ်တဖၣ်လၢအမၤလိလံာ်စီဆှံ လၢတၢ်ဃုသ့ၣ်ညါဒၣ်တၢ် 1 ကရံၣ်သူး 2 ကရံၣ်သူး လၢတၢ်ကဒိးစဲးအဂီၢ်အဃိန့ၣ် ကစၢ်အဝဲသ့ၣ်ခံန့ၣ်တၢ်လီၤကျဲလၢ ဘၣ်တၢ်တီခိၣ်ရိၣ်မဲလၢသရၣ်မုၣ်မူစက့အါအဃိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တၢ်ဘူၣ်ထီၣ်ဘါထီၣ်တဘျီ ယွၤအလၤကပီၤကအိၣ်ဖျါထီၣ်, ဒီးတကးဒံးဘၣ် နကတိၤတၢ်ဒီးပဝဲသ့ၣ်တဖၣ် ခီဖျိကစၢ်အကလုၢ်ကထါမ့ၢ်ဂ့ၤ တၢ်ထုကဖၣ်မ့ၢ်ဂ့ၤ လၢတၢ်စံးထီၣ်ပတြၢၤမ့ၢ်ဂ့ၤ, တကးဒံးဘၣ် ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်, ကစၢ်သးဘိယွၤဧၢ ဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး ကမ့ၢ်ဖိသ့ၣ်တဖၣ်လၢဘၣ်ဘျုးဘၣ်ဆိၣ်လၢနၤ, ပှဲၤဂံၢ်ပှဲၤဘါအိၣ်ဆူၣ်ချ့ ဒီးတကးဒံးဘၣ် ကစၢ်သးဘိယွၤ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီး ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါအံၤ လၢတနံၤအံၤ ကွၢ်တၢ်သးကညီၤဆူနၤအံၤ တၢ်လိၣ်သ့ၣ်တဖၣ်ဒ်ကအိၣ်လီၤ. ဘၣ်ဆၣ်ကစၢ်ဧၢ တနံၤအံၤ မ်ပကဃ့ဘၣ်ကစၢ်တၢ်ဘၣ်သးအဂီၢ်ကသ့အီၤ မၤစၢၤတက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးစံးအံၤတၢ်ဘူၣ်တၢ်ဘါ ပအိၣ်ဒီးပၢ်သ့ၣ်တဖၣ်တၢ်မၤလိ တနံၤအံၤဘၣ်ဝဲဒၣ်လၢတံၤသရၣ်သးဟံၣ် နကဆိၣ်ဂ့ၤဒီးမၤစၢၤ ဟံၣ်ဖိဃီဖိလီၤ တံၤသရၣ်သးဖိနိညၣ် အဝဲလၢနလိအါနဲ နကဆိၣ်ဂ့ၤအီၤ ပခွါ ပထံၣ်ဘၣ်ပုၢ်ဒ့ခွါကိၣ်ဆွံဒီးပသးခုလီၤ. ဘၣ်ဆၣ်အပူၤလီၢ်န့ၣ် ကစၢ်သးကွဲးသးပှၢ်ကွဲးဝဲသးဝဲ ဃ့ၢ်ကဒံ ဟးကဒံလံ. ဘၣ်ဆၣ်အဝဲတုၤက့ၤဒံးအပူၤလီၢ်န့ၣ် ဘၣ်ပၢနံၤဒံး ပာ်တံၢ်ဒံးလီၤအဃိ ဘါထုကဖၣ် ကစၢ်ဧၢ မၤဘျါက့ၤပှၤတဂၤအံၤ ဖိခွါတဂၤအံၤ အတၢ်ဆူးတၢ်ဆါခီဖျိပှၤနစၢ်အံၤဖိယ့ၣ်ၡူးခရံာ်အမံၤဒီး ကစၢ်ကမၤဘျါက့ၤအီၤတကီၢ်ခါခဲလၢာ် ပူၤလီၢ်ပူၤကျဲကဃ့ထီၣ်ကွံာ် အဂီၢ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ထီၣ်တၢ်သးကညီၤဆူနၤ ဒီးဃ့ဒုးညါထီၣ်တၢ်ဆူကစၢ်သးဘိယွၤအအိၣ် အဂ့ၢ်ဒ်လဲၣ်. ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်ကဝဲပကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိလၢကစၢ်ခီၣ်ထံးမဲာ်ညါအံၤ လိၣ်ဝဲဒၣ်ကစၢ်တၢ်အံးထွဲကွၢ်ထွဲပၢဆှၢ, လိၣ်ဝဲဒၣ်ကစၢ်တၢ်ဟ့ၣ်ဂံၢ်ဟ့ၣ်ဘါ, လိၣ်ဝဲဒၣ်ကစၢ်တၢ်ထုးစုနဲၣ်ကျဲဒီးအဒိၣ်ကတၢၢ် ကစၢ်သးဘိယွၤဧၢ, ကတဲာ်ကတီၤစ့ၢ်ကီးတၢ်ဆိၣ်လၢအဂီၢ်န့ၣ်တက့ၢ်. အမိၢ်လၢဒ့န့ၢ်ပှၤတၢ် နကဆိၣ်ဂ့ၤအပၢ်, နကဆိၣ်ဂ့ၤအီၤတကးဒံးဘၣ် အမိၢ်လၢအိၣ်ယံၤဒီးပှၤ နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တနံၤအံၤ သးအိၣ်ဘါထုကဖၣ်သပှၢ်ပှၢ်လၢပဖိပလံၤသ့ၣ်တဖၣ်လၢအိၣ်လၢကစၢ်မဲာ်ညါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဟးတသ့သ့ၣ်တဖၣ်လီၤ. တနံၤအံၤ တၢ်မၢဖိစီၤပ့းတရူးဒီးစီၤယိၤဟၣ် လဲၤဘါယွၤဒီးဖိသၣ်လၢအဃ့အီၣ်တၢ်လၢအခီၣ်ဟးဂီၤန့ၣ် ကစၢ်လၢပှၤနစီၤအံၤဖိယ့ၣ်ၡူးခရံာ်ဝံၢ်ဆၢထၢၣ်က့ၤဝဲအသိးန့ၣ် ဖိခွါ Bradley ဘါထုကဖၣ်လၢအဂီၢ် တနံၤကဝံၢ်ဆၢထၢၣ်က့ၤ ကစၢ်ဝံၢ်ဆၢထၢၣ်က့ၤအီၤလၢကစၢ်အစိကမီၤဃုာ်ဒီး ကစၢ်သးဘိယွၤပအိၣ်စ့ၢ်ကီးဒီး ပကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးဖိခွါဒါလီၤတံၢ်, နကဆိၣ်ဂ့ၤအီၤ အဝဲစ့ၢ်ကီးဟးတသ့လဲၤတသ့ကတိၤတၢ်တသ့ဘၣ်, ဖိဒီပုၢ်ဝဲၢ်ဖိခွါစၢ်လီၤလး ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤတကးဒံးဘၣ် ကစၢ်ပနၢ်ဟူဘၣ်လၢပဒီပုၢ်ဝဲၢ်မုၣ်ပီၤ အဝဲဒၣ်နီၣ်ထီၣ်က့ၤသးဖးဒိၣ်အဃိတၢ်ဘျုးဒိၣ်မးလီၤ. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် ဒီးတၢ် ကစၢ်သးဘိယွၤဧၢ, တၢ်ဘၣ်ဒိဘၣ်ထံးသ့ၣ်တဖၣ်ကိးဒံနီၢ်ဒဲး ကစၢ်ဧၢ နကတဲာ်ကတီၤက့ၤတၢ်ဆိၣ်ဂ့ၤဒီးအဝဲသ့ၣ်တဖၣ် ကအိၣ်ဆူၣ်အိၣ်ချ့ထီၣ်က့ၤ ဒီးကစၢ်ကဘျါက့ၤဂ့ၤဂ့ၤဘၣ်ဘၣ်ဒ်တနံၤအံၤ ကစၢ်မၤဘျါက့ၤ ပသုးခိၣ်စၢ်မၢ်န့ၣ်တက့ၢ်. ကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤလီၤဆီဆီ လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်အကျါန့ၣ် ကစၢ်သးဘိယွၤဧၢ, ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလီၤ. ကစၢ်ဘါထုကဖၣ်လီၤ. တနံၤအံၤပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် cancer တၢ်တနီၤလၢ stage 4 ဒ်သိးသရၣ်အဲၣ်ဒိးဝါအမံၤပှၢ်န့ၣ် ဘၣ်ဆၣ် 3 နံၣ် 4 နံၣ်လံ တအိၣ်လၢကသံၣ်နီတခီ အိၣ်ဒၣ်သ့ၣ်ဂံၢ်ဝၣ်စဲ ဘါထုကဖၣ်လီၤ. အဃိပသ့ၣ်ညါတနံၤအံၤ တၢ်မၤဘျါက့ၤတၢ်န့ၣ် တမ့ၢ်ကသံၣ်ကသီခဲလၢာ်ဘၣ်, မ့ၢ်ဒၣ်ကစၢ်လီၤ. အဃိအဝဲတ့ပှၤ အဝဲသ့ၣ်ညါပှၤ အဝဲသးအိၣ်ပှၤလိၣ်ဒၣ် ပကဃ့တၢ်ဒ်တၢ်ဘၣ်ကစၢ်သးလၢကစၢ်ကမၤလၢထီၣ်ပှဲၤထီၣ်လီၤ. ဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်မုၣ်စၢ်လီၤအဲၣ် ဘၣ်အိၣ်ဝဲဒၣ် chemo တကးဒံးဘၣ် ပသရၣ်မုၣ်အဲၣ်ဝါဖီကွဲးသးဝံၤအဂ့ၢ်ဘၣ်လံ ကစၢ်သးဝဲနကဆိၣ်ဂ့ၤအီၤ ဒီးတကးဒံးဘၣ်ဘါထုကဖၣ်စ့ၢ်ကီးလၢပအိၣ်ဒီးဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွဲးဘၣ်ကါသး, ဒီးတကးဒံးဘၣ်နကဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်သ့ၣ်ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤကိးဒံနီၢ်ဒဲး ဒီပုၢ်ဝဲၢ်စိနၢ်ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤစိထၢၣ်ဘါထုကဖၣ်လၢအဂီၢ်ညါ ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်မုၣ်လူလူဘါထုကဖၣ်လၢအဝဲဒၣ်အဂီၢ်လီၤ. အဝဲစ့ၢ်ကီးဆဲး chemo ပှဲၤလံ, ဘၣ်ဆၣ်လိၣ်တၢ်မၤဘျါက့ၤဒီး ဘၣ်ထံၣ်လၢ spot သ့ၣ်တဖၣ်အံၤ ကစၢ်ကမၤဘျါက့ၤဃုာ်ဒီး ကစၢ်ဘါထုကဖၣ်စ့ၢ်ကီးလၢပအိၣ်ဒီး ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်မုၣ်အဖီ လၢဘၣ်ဆဲးဝဲဒၣ် ဘၣ်အိၣ်ဝဲဒၣ် chemo အဝဲဒၣ်အခိၣ်ပှဲၤစ့ၢ်ကီးလံ. ဆိၣ်ဂ့ၤဒီးမၤသရၣ်မုၣ်အ့ဘ့န့စၢ် ဒ်န့ၣ်အသိးကစၢ်သးသရၣ်ဝါတ့ၢ်အမါသးဘိ ကစၢ်အဝဲဒၣ်ဘၣ်အိၣ်ကသံၣ်ဒ် ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢသရၣ်ဒိၣ်ထံမူအဖိမုၣ် ဆံး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီးတကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် တနံၤအံၤကမ့ၢ်ဝဲဒၣ်တၢ်အကတၢၢ် လၢကစၢ်မၤဘျါက့ၤဒ်ကစၢ်မၤဘျါက့ၤပှၤဘၣ်ဆူးဘၣ်ဆါ 38 နံၣ်န့ၣ် အဲၣ်ဒိးဘျါက့ၤယၤ တဲဒၣ်ပှၤဆီၣ်လီၤယၤတအိၣ်ဘၣ် ပှၤလၢအလဲၤလီၤလၢအဆိကတၢၢ်ဘျါ ဘၣ်ဆၣ်ကစၢ်အီၤန့ၣ်တသးလီၤ နလဲၤလီၤအဆိ နလဲၤလီၤလၢသးလီဝဲဒၣ် တနံၤအံၤန့ၣ် အဲၣ်ဒိးဘျါ နမ့ၢ်အဲၣ်ဒိးဘျါဝဲမၤဘျါက့ၤလၢနတၢ်နာ်သ့လီၤ. အဃိတနံၤအံၤကစၢ် မ်ပကနာ်ကစၢ်ယွၤအါန့ၢ်ဒ်တနံၤအံၤပနာ်လီၤပသး ပကမုၢ်လၢ်ကစၢ်ယွၤအါန့ၢ်ဒ်ပမုၢ်လၢ်တၢ်လၢဟီၣ်ခိၣ်စီၤပၤ တနံၤအံၤပကွၢ်တၢ်ဆူဟီၣ်ခိၣ်ဒီးပသးလီၤဘှါလီၤ. တကးဒံးဘၣ် ပမ့ၢ်ကွၢ်ကဒီးလၢတၢ်ကစီၣ်န့ၣ် လီၢ်ခံတသီခံသီအပူၤန့ၣ် ထံကဒိၣ်ဒံး တီအူစ့ၢ်ကီးပာ်လီၤ, သးလီၤဘှါဒီးလံ. ကနၣ်ကဒီးလၢတၢ်ကစီၣ် ကစၢ်သးဘိ ပနၢ်ဟူဘၣ်လၢပှၤကဖီၣ်ကဒီး သူၣ်က့သးပှၢ်လၢ 65 နံၣ်အဖျၢၣ် အသးကိၢ်ဘၣ်ဒီးလံ. ဒီးတကးဒံးဘၣ် ကစၢ်သးဘိယွၤ တနံၤအံၤဟီၣ်ခိၣ်အတၢ်ကစီၣ်လၢဒုးသးခုပှၤန့ၣ် ကၢ်ဖးဒိၣ်ညါ. အဃိကစၢ်ဧၢ တနံၤအံၤပသုတမုၢ်လၢ်လၢတၢ်လၢပှၤလၢပမုၢ်လၢ်တၢ်လၢအီၤတသ့လၢအမ့ၢ်ဟီၣ်ခိၣ်တခါအံၤအပူၤတဂ့ၤ. ပကအိၣ်မူအဂ့ၤကတၢၢ် ဒီးဘှီထီၣ်သကိးဟံၣ်လၢမူခိၣ်လၢအမ့ၢ်တၢ်ဂၢၢ်တၢ်ကျၢၤ, မၤသကိးတၢ်အဂ့ၤကတၢၢ်, မုၢ်တနံၤပကပာ်အီၤဒ်မ့ၢ်မုၢ်နံၤလၢခံကတၢၢ်, ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer သ့ၣ်တဖၣ်စ့ၢ်ကီး တနံၤအံၤကပာ်ဝဲဒၣ်မုၢ်နံၤလၢခံကတၢၢ်လၢကစၢ်ယွၤထုးထီၣ်က့ၤဒ်တၢ်ဆူးတၢ်ဆါတုၤလၢအဂံၢ် ဒီးကစၢ်မၤဘျါက့ၤဝဲသ့ၣ်တဖၣ်တၢ်ဆူးတၢ်ဆါ, အဒိၣ်ဒီးတၢ်လၢကကဲထီၣ်တၢ်ဆူးတၢ်ဆါအဂံၢ်အဘါသ့ၣ်တဖၣ်လၢအမ့ၢ်တၢ်သူၣ်က့ၣ်သးကါ တၢ်သူၣ်တလိၤသးတလိၤ တၢ်သူၣ်ဒိၣ်သးဖျီ တၢ်တလၢတၢ်ဆူးတၢ်ဆါအရ့အမြစ်လီၤ. အဃိတနံၤအံၤ ပတချုးဘါထုကဖၣ်လၢအဝဲသ့ၣ်ကဘျါဘၣ် ဘါထုကဖၣ်ဆိလၢတၢ်ပာ်သူၣ်ပာ်သး, ဒီးတနီၤတဘါထုကဖၣ်တဘျါနီတဘျီကဘျါ အဝဲသ့ၣ်စၢဃာ်တၢ်အိၣ်ဝဲဒၣ်, တနီၤနီၤဘါထုကဖၣ်တဘျါဘၣ်အဂ့ၢ်လဲၣ် အဝဲသ့ၣ်မၤတနာ်ဝဲ. အဃိန့ၣ်ကစၢ်ဧၢ, တနံၤအံၤအိၣ်အမျိုးမျိုးလီၤ. ဘၣ်ဆၣ်တနံၤအံၤဒ်ကစၢ်ဧၢ, ယ့ၣ်ၡူးစံးဝဲဒၣ်, နဲဒၣ်အံၤနတၢ်နာ်အုၣ်က့ၤခီၣ်က့ၤနၤလံအဃိ ကစၢ်ဧၢ, တနံၤညါအံၤကဘၣ်မ့ၢ်တၢ်ခံခါ, ယွၤဒီးပှၤ ပှၤမၤသကိးတၢ်ဒ်စီၤပၤဃံးစကံယၤ ကသံလီၤ. ဘၣ်ဆၣ်ဘါထုကဖၣ် ဒီးဒုးသ့ၣ်နီၣ်ထီၣ်က့ၤကစၢ် တၢ်လၢယမၤသ့ၣ်တဖၣ်ဒီးကစၢ်ယွၤကနာ်ဝဲဒၣ်လီၤ. အဃိကစၢ်ဧၢ, တနံၤညါအံၤ ပဝဲသ့ၣ်တဖၣ်ပမ့ၢ်ခၢၣ်စး, ပမ့ၢ်ကလူးသ့ၣ်တဖၣ်လၢဘါထုကဖၣ်တၢ်ဒ်မ့ၢ်လံ, ဘၣ်ဆၣ်လိၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢအဝဲသ့ၣ်တဖၣ်တၢ်နာ်ဒီးမူထွဲစ့ၢ်ကီးလီၤ. ဒီပုၢ်ဝဲၢ်သရၣ်မုၣ်အါမုၣ်လၢဘၣ်ဆဲးဝဲဒၣ် chemo နကဆိၣ်ဂ့ၤအီၤ, တကးဒံးဘၣ်ပအိၣ်စ့ၢ်ကီးဒီး သရၣ်ခါအဲၣ်ဒိၣ်ဝါလၢကလဲၤဆဲးဝဲဒၣ် chemo မၤကဟးထီၣ်လံ, နကဆိၣ်ဂ့ၤအီၤန့ၣ်တက့ၢ်. ဒီးတကးဒံးဘၣ်ယွၤပကစၢ်ဧၢ, ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကီၢ်ယူၢ် cancer ဒ်အထံကီၢ်, ဒီပုၢ်ဝဲၢ် ဒီးဒ်န့ၣ်အသိးကစၢ်ခုၣ်ထူအမိၢ် နကဆိၣ်ဂ့ၤအီၤ, ဒီးတကးဒံးဘၣ်ပဒီပုၢ်ဝဲၢ်တနီၤကစၢ်သးဘိယွၤဧၢ, အိၣ်ဒီးတၢ်ဆူးတၢ်ဆါတၢ်မၤတံာ်တာ်သဲ cancer တနီၤ, ဘါထုကဖၣ်လီၤ. တနီၤကစၢ်ယိၤ cancer, ဘါထုကဖၣ်လီၤ. ကယဲၢ်မ့ၢ်တၢ်ဆါသ့ၣ်တဖၣ်အံၤ နကလုၢ်ကထါစံးဝဲဒၣ် မ့ၢ်ကစၢ်လၢပျၢ်ပတၢ်သရူးမၤခဲလၢာ်ဒီး မၤဘျါက့ၤတၢ်ဆူးတၢ်ဆါထဲတခါတတဲဝဲဘၣ်. မၤဘျါက့ၤကိးအမံၤဒဲးအဃိ တနံၤအံၤပသးခုဒိၣ်မး တၢ်မနုၤအတၢ်ဆါအိၣ်လဲၣ်. ဒီးကစၢ်သးဘိ ပတဲဒ်ဒီးတမ့ၢ်လၢပထီဒါစ့ၢ်ကီးဟီၣ်ခိၣ်ကတၢၢ်ကူၣ်ဘၣ်ကူၣ်သ့ဘၣ်. ပဒီပုၢ်ဝဲၢ်ကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤအါမးလီၤ. အဝဲသ့ၣ်တဖၣ်စ့ၢ်ကီးမ့ၢ်ပှၤလၢအပာ်ဒိၣ်နၤလီၤ. ဘၣ်ဆၣ်ကစၢ်ပထံၣ်ဘၣ်တနံၤအံၤကသံၣ်သရၣ်စ့ၢ်ကီး မၤတသ့တၢ်ကွၢ်ဟုၣ်ကွၢ်စ့ၢ်ကီးအိၣ်စ့ၢ်ကီး, တၢ်ဆါဟံၣ်သ့ၣ်တဖၣ်ဖးဒိၣ်ဘၣ်ဒိဘၣ်တၢ်မၤပျံၤအီၤသ့ၣ်တဖၣ်အိၣ်စ့ၢ်ကီး. အဃိကစၢ်ဧၢ, ဘါထုကဖၣ်ပဒီပုၢ်ဝဲၢ်သ့ၣ်တဖၣ်လၢမၤလၢကသံၣ်ကသီဒၢးသ့ၣ်တဖၣ်စ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါတၢ်ဃူတၢ်ဖိးအဒိၣ်ကတၢၢ် အဝဲသ့ၣ်စ့ၢ်ကီးဘၣ်လဲၤတၢ်လၢတနံၤနံၤတၢ်ပာ်လီၤကစၢ်ယွၤ လၢအမဲာ်ညါလီၤ. ဆိၣ်ဂ့ၤဘၣ်စ့ၢ်ကီး KBC တၢ်ဆါဟံၣ်ခိၣ်နၢ်သ့ၣ်တဖၣ် လၢဘါသကိးတၢ်ဒီးပှၤ နကဆိၣ်ဂ့ၤအသရံးဒီးဖဲခိၣ်နၢ် ဒီးပှၤမၤတၢ်လၢတၢ်ဆါဟံၣ်ကိးဂၤဒဲး ဒီးတၢ်ဆူးတၢ်ဆါဒၢး ဒီးတၢ်မၤဂ့ၤမၤစၢၤဒၢးသ့ၣ်တဖၣ်ခဲလၢာ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒီပုၢ်ဝဲၢ်တနီၤလၢကစၢ်ဘၣ်ကးသးဒ်မ့ၢ်မၤတၢ်ယၢၤ, ဒီးတကးဒံးဘၣ်ဒီပုၢ်ဝဲၢ်သရၣ်လုၢ်ဒိၣ်အဝဲၢ်မုၣ် နကဆိၣ်ဂ့ၤအီၤ, တကးဒံးဘၣ်သရၣ်လုၢ်ဒိၣ်အမါစ့ၢ်ကီး နကဆိၣ်ဂ့ၤအီၤ, ဒီးတကးဒံးဘၣ်ယွၤပကစၢ်ဧၢ, ပကွၢ်တၢ်သးကညီၤဆၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဒီးအဒိၣ်တၢ်ဆူးတၢ်ဆါလၢအမ့ၢ်ဂီၤကလံၤဒီးကစၢ်သးဘိတၢ်အဂံၢ်စဲသ့ၣ်တဖၣ်အံၤခဲလၢာ်န့ၣ် တနံၤအံၤပထိၣ်ကစှၤလီၤပသးလၢပှၤနစဲးဖိယ့ၣ်ၡူးခရံာ်မဲာ်ညါ ဒီးတၢ်လီၤလးတခါအံၤကမၤက့ၤအသးန့ၣ် တမ့ၢ်လၢပဃိဘၣ်, မ့ၢ်ဒၣ်လၢယွၤအလၤကပီၤကအိၣ်ဖျါထီၣ်လီၤ. ကစၢ်အိၣ်ဆိးဖိမုၣ်ကၠူဝဲ အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးဘၣ်သ့ကလံၤတနွံခံဘျီ, ဒီးဘၣ်သ့ဝဲဒၣ်န့ၣ်ကစၢ်ဧၢ, ဒ်အဝဲဟဲအုၣ်သးအသိးလီၤ မ့ၢ်တၢ်တခါလၢကီခဲဒိၣ်မးစ့ၢ်ကီးလီၤ. ဒီးပတၢ်အပုၢ်ဟဲပျးသးစ့ၢ်ကီး မ့ၢ်တၢ်တမံၤဃီလီၤ. အဃိကစၢ်ဧၢ, တၢ်တခါအံၤတဂၤဒၣ်လဲာ် ဆ့ၣ်န့ၣ်တဂ့ၤဘၣ် ခံဂၤဘျီဒုးမ့ၢ်တၢ်ကီတၢ်ခဲလၢမိၢ်ပၢ်သ့ၣ်တဖၣ်အဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးပဒီပုၢ်ဝဲၢ်မုၣ်ဆံးစၢ်ဖီ ဘၣ်သ့ကလံၤတနွံတဘျီဒ်န့ၣ်အသိး ပဒီပုၢ်ဝဲၢ်ဒဲနၤစ့ စးတနွံခံဘျီ အဝဲဒၣ်အပၢ်ဒုးအိၣ်ဒီးတၢ်တိာ်လၢကတလဲန့ၢ်ဝဲဒၣ်ကလံၤလီၤ. အဃိဘါထုကဖၣ်တၢ်အဂ့ၤကတၢၢ်အကြၢးဒီးကစၢ်ကသုကျဲတၢ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပဂုၤမးဖိအမိၢ်ပၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် ပဒီပုၢ်ဝဲၢ်လ့ဒံယၤလၢကလံၤခံကပၤလၢာ်လၢာ်အိၣ်ဒီးတကးဒံးဘၣ် ဆိၣ်ဂ့ၤ တံၤအ့စတၢ်စ့ပာ် အဝဲဒုးကွဲးသးဝံၤလံ ဘၣ်ဆၣ်ကလံၤတၢ်ဘၣ်လီၤဘၣ်စးကမၤက့ၤသး ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပမၤဆၢကုၢ်လၢအကလံၤဂံၢ်ဘါစၢ် ပညါဖီပသ့ၣ်မိၢ်လၢအကလံၤဂံၢ်ဘါစၢ် ဘၣ်ဆၣ်ကသံၣ်တလါတဘျီ, တကးဒံးဘၣ်ပအိၣ်စ့ၢ်ကီးဒီးပတံၤသရၣ်ဒိၣ်စိမ့ၢ်ဂ့ၤ ဖု Reverend စီၤဘီမ့ၢ်ဂ့ၤ တံၤပီၣ်မ့ၢ်ဂ့ၤ ဒ်ညါဝါစၢ်သ့ၣ်တဖၣ် နကဆိၣ်ဂ့ၤဘၣ်အိၣ်ကလံၤကသံၣ်သီထီဘိ, ဒီးတကးဒံးဘၣ်ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်အကျါ ပဒီပုၢ်ဝဲၢ်ခွါလၢအမ့ၢ်ဝဲဒၣ် ရွှေလမင်း အဝဲဒၣ်ဒ်ကစၢ်အဘျုးအဖှိၣ်လီၤ. ကစၢ်သးဘိယွၤဧၢ, လီၤတဲာ်လၢသုးက့လွံၢ်သီဘၣ်ပှၤလဲၤထံၣ်ဘၣ်ဆၣ်က့ ကစၢ်နဘျုးနဖှိၣ်အဖီခိၣ်တဝာ်ဒုးဟူးထီၣ်န့ၢ်လံ ဘၣ်ဆၣ်ကစၢ်လိၣ်ဒ်ကစၢ်ကမၤဘျါက့ၤအီၤ, ဒ်န့ၣ်အသိးကစၢ်ဧၢ, မ့ၢ်ဒၣ်တၢ်အုၣ်သးလၢပကနၢ်ဟူဘၣ်မုၢ်တနံၤလၢကစၢ်မၤတၢ်လီၤလးလၢဖိခွါတဂၤအံၤအဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ကလံၤတၢ်ဂံၢ်စၢ်ဘါစၢ်တနီၤအိၣ်ဒၣ်ကလံၤတခီပၤလီၤ. နကဆိၣ်ဂ့ၤဝဲသ့ၣ်ကိးဒ်နီၢ်ဂၤဒဲး, ဒီးအဒိၣ်ကတၢၢ် ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤအသီဝဲဒ်ပဘါထုကဖၣ်ဒီးပနာ်လီၤ. အဂ့ၢ်ဒ်လဲၣ်ကစၢ်ဧၢ, နမ့ၢ်ကစၢ်တဂၤလၢ ကနာ်ပတၢ်ထုကဖၣ်ဒီးစံးဆၢပတၢ်ထုကဖၣ် တမ့ၢ်လၢပဂ့ၤအဃိဒီးတမ့ၢ်လၢပမ့ၢ်ပတၢ်ပာ်စီဆှံသးဃီ မ့ၢ်ဒၣ်လၢကစၢ်ယွၤအဲၣ်ပှၤဒိၣ်န့ၢ်ပတၢ်ဂံၢ်စၢ်ဘါစၢ်အဃိလီၤ. တၢ်ဘျုးဒိၣ်မးလီၤ. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တနံၤအံၤသုးလ့ဘဲနၤလ့ဘဲနၤ တၢ်ဆူးတၢ်ဆါအိၣ်အါဒံအါဂၤကဒီး, ဘါထုကဖၣ်ပဒီပုၢ်ဝဲၢ်လၢဟဲအိၣ်လၢညါလ့တံၢ်တဂၤအဟံၣ်န့ၣ်, အဝဲဒၣ်ဖိန့ၣ်အိၣ်ဒီး ဆံးဆံးဖိလီၤ. ဘၣ်ဆၣ်လ့ဘဲနၤအိၣ် 300 ဘျဲၣ်, ဒ်န့ၣ်အသိးပအိၣ်ဒီးပဒီပုၢ်ဝဲၢ်သရၣ်မုၣ်လါဂီၤစ့, ကစၢ်ဧၢ, ဆိၣ်ဂ့ၤဘၣ်မၤစၢၤအီၤသ့ၣ် ဘၣ်ဟးဆှဲးတၢ်အီၣ်အါမးလီၤ. ဆိၣ်ဂ့ၤပဒီပုၢ်ဝဲၢ် ရိစံသ့ သရၣ်အံၣ်စဲဝါ, သရၣ်ညါသးဖီသ့ၣ်တဖၣ်လၢအအိၣ်ဒီးအဝဲသ့ၣ်အိၣ်ဒီး သုးလ့ဘဲနၤ ဘၣ်ဟးဆှဲးတၢ်အီၣ်အါမး ဆိၣ်ဖုဒ့မနီၢ်ဆၣ်ယဲၢ်အိၣ်ဒီးယံာ်ပျါလ့ဘဲနၤ နကဆိၣ်ဂ့ၤမၤဘျါက့ၤ, ဒီးတကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ် ဘါထုကဖၣ်စ့ၢ်ကီး ဘျၢပဒီပုၢ်ဝဲၢ်လၢဘၣ်ကွၢ်ဆၣ်လ့ပနၢ်တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ကစၢ်နကတဲာ်ကတီၤက့ၤတၢ်ဆိၣ်ဂ့ၤ မၤဘျါက့ၤ ဒီးဟ့ၣ်က့ၤအီၤတၢ်ထူၣ်ဖျဲး တကးဒံးဘၣ်ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ်အကျါန့ၣ် ကစၢ်သးဘိယွၤဧၢ ဘါထုကဖၣ်လီၤဆီဒၣ်တၢ် လၢပအိၣ်စ့ၢ်ကီးဒီးတနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်မၤတံာ်တာ်အီၤသ့ၣ်တဖၣ် အကျါန့ၣ် ကစၢ်သးဘိယွၤဧၢ ပဒီပုၢ်ဝဲၢ်လၢတၢ်ထီၣ်ဒံးပဖိမုၣ်လီၤဖီလီၤအဲၣ် ဘါထုကဖၣ်လီၤ. အဝဲဒၣ်ဂီၤခီဆူမံခုၣ်မံခီၣ်မံခုၣ်ဒီးတၢ်ထီၣ်လံ ဟဲသးလၢသွံၣ်ထံဖံးညၣ် မ့ၢ်ဟဲသးလၢအတၢ်ဂံၢ်စၢ်ဘါစၢ်ဒီးပတၢ်ဂံၢ်ဘါစၢ် ပဃ့ပျၢ်ကွံာ်ပတၢ်ကမၣ် ဒ်န့ၣ်အသိး ပဒီပုၢ်ဝဲၢ်ခွါဖိပစုဖိနိအအိၣ်ဒၣ်သၢနံၣ်လီၤ နကဆိၣ်ဂ့ၤအီၤ ဒီးခွါအဲၣ်ဒိးအဖိခွါ အစဲးသီပၢ်မူ နကဆိၣ်ဂ့ၤဝဲသ့ၣ် ဒီးဖိဘါထုကဖၣ်လၢဆၢန့ၣ်သးမူကိၣ်ဆူၣ်ချ့ထီၣ်က့ၤ ပှဲၤပှဲၤဘါ ဒီးကမၤလိဘၣ်တၢ်ဂ့ၤဘၣ်ဘၣ်ဒ်န့ၣ်အသိး ဖိမုၣ်တလံနၢ်ဖိလၢဘၣ်အိၣ်ထံလၢကပၤ ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢလီၢ်ကျဲသနၢၣ်ဒၣ်စုာ်စုာ် ဘၣ်ဆၣ်ကစၢ်နဘျုးနဖှိၣ်အဃိ ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဒီးမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်ခဲလၢာ်ခဲဆ့ တကးဒံးဘၣ်ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါ လီၤဆီဒၣ်တၢ်တနံၤအံၤ ဒ်သိးပကလုၢ်ကသီၣ်ရှဲရှဲလဲလဲ ကစၢ်ဧၢ ပအိၣ်ဒီးပစဲးကဟၣ်တဖျၢၣ်လီၤ. အပူၤကွံာ်ပတၢ်တီၢ်လီၤတခီပၤလီၤ. ဒီးကစၢ်သးဘိယွၤ တီၢ်တခီပၤလီၤအဆံးတပ့ၤဘၣ်. ဒီးကစၢ်ပှ့ၤအသီဒၣ်လဲာ် က့ၤတၢ်ပီးတၢ်လီသ့ၣ်တဖၣ်ဟဲတတုၤဘၣ်. အဃိကစၢ်သးဘိယွၤဧၢ ခဲအံၤပဒိးသူဃာ် CMF အစဲးတဖျၢၣ် ဒီးကစၢ်သးဘိယွၤဧၢ ပနာ်လၢလါလၢအသီမ့ၢ်ဟဲတုၤဒီးပကဒိးသူက့ၤဘၣ်လၢတၢ်နၢ်ဟူကစၢ်ကလုၢ်ကထါအဂီၢ်လီၤ. အဃိကစၢ်တၢ်ခဲလၢာ်ပလုၢ်ဒီးပာ်စီဆှံစ့ၢ်ကီးလီၤ. မ့မ့ၢ်တၢ်အလီၢ်လံၤဘၣ်ဆၣ် ပဟံးဃာ်တၢ်ဘၣ်ဆၣ်ကစၢ်သးဘိယွၤဧၢ မ့ၢ်တၢ်လၢအလိၣ်နီၢ်ကီၢ်အဃိ ကစၢ်ပသူလီၤဆိၣ်ဘၣ်တံၤအီၤဒု လၢအဝဲဒၣ်သးအိၣ်တၢ်လၢတၢ်သးခုကစီၣ်တၢ်ဖံးတၢ်မၤဒီးနကဆိၣ်ဂ့ၤဘၣ်အမိၢ်စ့ၢ်ကီးကိၣ်ဆူၣ်ချ့ ဒီးတကးဒံးဘၣ် ယွၤပကစၢ်ကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး အတၢ်လဲၤတၢ်က့ၤတၢ်ဖံးတၢ်မၤခဲလၢာ်နကဆိၣ်ဂ့ၤအီၤ ဒီးဘၣ်ဘျုးဘၣ်ဆိၣ်လၢနၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပအိၣ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ လၢကစၢ်သးဘိယွၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတနီၤ ဒီးမၤအဲၣ်မူဝဲဒၣ်အိၣ်ဒီးတၢ်သးအံၣ်တၢ်ဆူးတၢ်ဆါဒ်ကိးညါလီၤ ဘၣ်ဆၣ်စုဆၢဆါခီၣ်ဆၢဆါတခါအံၤ ကစၢ်မၤဘျါက့ၤ ဒီးတကးဒံးဘၣ်ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ဖံးအမၤတၢ်လၢမနၤခီသ့ၣ်တဖၣ် ကစၢ်သးဘိယွၤနကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဒီးပဒီပုၢ်ဝဲၢ်တနီၤ ကစၢ်သးဘိယွၤဧၢ ဘၣ်မၤလၢတၢ်ခုၣ်သ့ၣ်တဖၣ်အကျါအဃိ နကဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤ ဒီးတကးဒံးဘၣ် ကစၢ်သးဘိယွၤဧၢ ပဆၢဘၣ်ဖိလံၤသ့ၣ်တဖၣ် လၢအိၣ်လၢကစၢ်အမဲာ်ညါတနီၤမ့ၢ်ပှၤလၢအမၤတၢ်လၢ NGO တၢ်ဖံးတၢ်မၤ ဆိၣ်ဂ့ၤဝဲသ့ၣ်တၢ်ဖံးတၢ်မၤ ဒီးက့ၤဒ်တၢ်ကွၢ်ဟုၣ်ကွၢ်စူၣ်လၢကျဲအါမံၤလီၤ. ဆိၣ်ဂ့ၤမၤစၢၤပဒီပုၢ်ဝဲၢ်လၢမၤလၢပဒိၣ်တၢ်ဖံးတၢ်မၤသ့ၣ်တဖၣ် နကဆိၣ်ဂ့ၤအီၤ ပဆၢဘၣ်ညါစ့သးပထံၣ်ဘၣ်အီၤ ကစၢ်သးဘိယွၤဧၢ ဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤအီၤတံၤစ့ၢ်ကီး ဆိၣ်ဂ့ၤအီၤ ဆိၣ်ဂ့ၤဖိခွါခံဂၤ ဒ်န့ၣ်အသိးကယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ် လီၤဆီဒၣ်တၢ်လၢဘူၣ်သကိးဘါသကိးတၢ်ဒီးပှၤတၢ်ဒ်သိးပ TLD နကဆိၣ်ဂ့ၤအီၤ ဆိၣ်ဂ့ၤဘၣ်အမါလၢကလံၤမၤတံာ်တာ်အီၤ ဒ်န့ၣ်အသိးပအိၣ်စ့ၢ်ကီးဒီး မူကလုၢ်ဖီမိၢ် ကစၢ်သးဘိယွၤဧၢ မူကလုၢ်ထူမိၢ် အဝဲစ့ၢ်ကီးဘါသကိးတၢ်ဒီးပှၤလီၤ. ကစၢ်သးဘိမ့ၢ်ဒၣ်မိၢ်သးစၢ်လၢနကမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်အီၤလၢအိၣ်လၢဝဲဒၣ်အပူၤခဲလၢာ်ခဲဆ့ ဒီးတကးဒံးဘၣ်ယွၤပကစၢ်ဧၢ ပကွၢ်တၢ်သးကညီၤဆူနၤဒ်ဝဲနာ်ဝဲဒၣ်အသိးလၢတၢ်ထုကဖၣ်အံၤကမၤဘျါက့ၤအီၤအဃိ ဘါထုကဖၣ်သပှၢ်ပှၢ်လၢကစၢ်ကမၤဘျါက့ၤအီၤ ဒီးပအိၣ်စ့ၢ်ကီးဒီးဖိ လီၤဆီဒၣ်တၢ် စၢ်ဘျုးမူ မ့ၢ်ဒၣ်ဖိခွါဖိအိၣ်ဒံးဒၣ်ယဲၢ်နံၣ်လီၤ. အဝဲဂဲၤလိာ်ကွဲအဂ့ၤလီၤ ဘၣ်ဆၣ်လီၤဃံၤ ဒီးဃံၤဒီးဟဲက့ၤလၢဟံၣ်ကဲ ဘၣ်ဆၣ်လၢခံဝံၤဆၢထၢၣ်က့ၤသးတန့ၢ်လၢၤဘၣ် ဒီးကသံၣ်သရၣ်ဒ်ဒီးတဲလၢပှ့ၤလံလီၤ ဘၣ်ဆၣ်ပလဲၤဘါထုကဖၣ်တ့ၢ်လံလၢအဂီၢ်ဒီးဖှူအီၤလၢအသိ လၢကစၢ်ကမၤဘျါက့ၤဒီးဟးထီၣ်က့ၤလီၤက့ၤကန့ၢ် ဒီးတကးဒံးဘၣ် ကစၢ်သးဘိနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပနၢ်ဟူဘၣ်လၢသးခု ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဖိခွါလၢဘၣ်ဒိဘၣ်ထံး လၢကျိက့ခီ ကစၢ်သးဘိနကဆိၣ်ဂ့ၤဒီးမၤစၢၤဘၣ်အီၤ အဝဲဒၣ်ကစံးလီၤဘၣ်က့ၤလၢတၢ်ဆါအံၤဂ့ၤဘၣ်အဃိ ပသးခုဒိၣ်မးလီၤ. ဆိၣ်ဂ့ၤအီၤန့ၣ်တက့ၢ်. ဒ်န့ၣ်အသိး ကစၢ်သးဘိယွၤပအိၣ်စ့ၢ်ကီးဒီး မဲခါရံ ဘါထုကဖၣ်လၢအဝဲဒၣ်စ့ၢ်ကီးကစံးလီၤဘၣ်က့ၤတၢ်ဆါအံၤဒီးတၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ်ခဲလၢာ် ကစၢ်ကမၤဘျါက့ၤအီၤ ဒီးတကးဒံးဘၣ် ယွၤကစၢ်ဘါထုကဖၣ်စ့ၢ်ကီးလၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ဆူးဘၣ်ဆါ ဒီးကစၢ်သးဘိယွၤတၢ်ဆူးတၢ်ဆါတခါဂ့ၤတခါဂ့ၤလၢပသ့ၣ်နီၣ်ထီၣ် ဒီးကစၢ်ဒ်အဝဲသ့ၣ်ပာ်ဖျါတၢ်ထုကဖၣ်အသိး ကစၢ်သးဘိနကဆိၣ်ဂ့ၤဒီးမၤဘျါက့ၤအဝဲသ့ၣ်တၢ်ဆူးတၢ်ဆါစ့ၢ်ကီးန့ၣ်တက့ၢ်. ပုၢ်ဒ့ခွါမနၤၡ့လၢမဲာ်ချံတၢ်ဂံၢ်စၢ်ဘါစၢ် ဒ်န့ၣ်အသိးပအိၣ်စ့ၢ်ကီးဒီးပဒီပုၢ်ဝဲၢ်တနီၤ ကစၢ်သးဘိယွၤဧၢ လၢအိၣ်လၢကစၢ်အမဲာ်ညါ အိၣ်ဒီးတၢ်ဂံၢ်စၢ်ဘါစၢ် လီၤဆီဒၣ်တၢ် ကစၢ်နကဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါကိးမံၤဒဲးလၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်သးဘိယွၤပဆၢဂ့ၤဘၣ်စ့ၢ်ကီး ပုၢ်ဒ့မုၣ်တဲတဲာ် အဝဲဒၣ်အိၣ်ဒီးဒၢပှၢ်လံ ကစၢ်သးဘိဘၣ်ဆၣ် အဝဲဒၣ်အဒၢလီၢ်ပူၤန့ၣ်ထံကၢ် ဒီးကစၢ်ဧၢ ကဘၣ်အိၣ်ထံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးတက့ၢ် ပုၢ်ဒ့မုၣ်အထူ ဒ်န့ၣ်အသိး ပဒ့အဲၣ်ဖီထူ ဒီးတကးဒံးဘၣ် ပဒ့မၤမဆံးအဝဲဒၣ်လၢဒၢလီၢ်ပူၤအိၣ်စ့ၢ်ကီးယံာ်အံၤအဃိ သုတကဲထီၣ်တၢ်ကီတၢ်ခဲဖိသၣ်အဂီၢ်တဂ့ၤ, ဆိမၤနၢၤရ့ဘါသကိးတၢ်ဒီးပှၤကိးမုၢ်လီၤစ့ၢ်ကီး အဝဲဒၣ်လၢဒၢလီၢ်ပူၤစ့ၢ်ကီးအိၣ်ဒီးယံာ်အံၤ ဘါထုကဖၣ်လၢအဂီၢ် ဆိစီၤမူဖီအမါ လၢအိၣ်ဒီးဟုးသးတကးဒံးဘၣ် ဘါထုကဖၣ်မၤတမူလၢအိၣ်ဒီးဟုးသးတယံာ်လၢၤဘၣ်ကဆံးစၢ်, နကဆိၣ်ဂ့ၤဒီးမၤစၢၤဖိမုၣ်လၢဟဲအိၣ်လၢကၠိကရၢၢ်တဂၤလၢအိၣ်ဒီးဟုးသးစ့ၢ်ကီး နကဆိၣ်ဂ့ၤအီၤ, ဘါထုကဖၣ်စ့ၢ်ကီး လီၤဆီဒၣ်တၢ်ကစၢ်သးဘိယွၤ ဘါထုကဖၣ် လၢကစၢ်ဖိမုၣ်ခွါသ့ၣ်တဖၣ်လၢအိၣ်ဒီးဟုးသးသ့ၣ်တဖၣ် နကဆိၣ်ဂ့ၤတုၤဆၢကတီၢ်ဘၣ် ကဆံးစၢ်ဂ့ၤဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပသရၣ်မုၣ်စၢ်လါမုၢ် ကစၢ်ဧၢ အိၣ်ဒီးနလိသွံၣ်ကၠီက့ နၢ်စၢ်လီၤ အိၣ်ဒီးခီၣ်လ့ၣ်ခိၣ်စၢ်လီၤ ဘၣ်ဆၣ်အဝဲမ့ၢ်ပှၤလၢအပာ်သးဖှံသးထီဘိလီၤ နကဆိၣ်ဂ့ၤအီၤ သရၣ်မုၣ်နၤၡ့မိ အိၣ်ဒီးနလိသွံၣ်ကၠီက့လီၤ ဆိၣ်ဂ့ၤဘၣ်သရၣ်ဟ့ၣ်သါမံၤပှၤပိာ်မုၣ် ဘါထုကဖၣ်စ့ၢ်ကီးလၢသရၣ်အဲၣ်ဝါအဂီၢ် ပုၢ်ဝဲၢ်ခွါကီၢ်အီကစတံ ဒီးတကးဒံးဘၣ်ကစၢ်စီၤဖိဒါမိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒီးတကးဒံးဘၣ် ကစၢ်ဘါသရၣ်မုၣ်ကၠံနစ့ၣ်ပၢ် အိၣ်နလိသွံၣ်ကၠီက့ ကစၢ်ကမၤဘျါက့ၤဒီးကဆိၣ်က့ၤအီၤ ကဟ့ၣ်အီၤတၢ်ဂံၢ်တၢ်ဘါတၢ်ဘၣ်လီၤဘၣ်စးခဲလၢာ်ကမၤသး ဒ်န့ၣ်အသိး ကစၢ်သးဘါထုကဖၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးစံးဆၢသူၣ်ဆၢသွံၣ်ထီၣ်သ့ၣ်တဖၣ်လီၤ. ညါသးဒုးမိၢ်ပထံၣ်ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤစံးဆၢသူၣ်ဆၢလၢမၤတံာ်တာ် ဘါထုကဖၣ်လၢသရၣ်ပဒိၣ်ပနါတအိၣ်အဂီၢ် ဃုာ်ဒီးသရၣ်မုၣ်ဒိၣ်အဂီၢ် သရၣ်မုၣ်ဖီလူလူ သရၣ်မုၣ်ဖဲစ့သ့ၣ်တဖၣ် ကစၢ်ဘၣ်အိၣ်ကသံၣ်ကသီစံးဆၢသူၣ်ဆၢလီၤတံၢ် သရၣ်ဝီလ့စမ့ နကဆိၣ်ဂ့ၤဃုာ်အမါသးဘိကိၣ်ဆူၣ်ချ့ဝဲစ့ၢ်ကီး အိၣ်ဒီးစံးဆၢသူၣ်ဆၢ တကးဒံးဘၣ်ဘါထုကဖၣ်စ့ၢ်ကီးလၢမၤကဲ နကဆိၣ်ဂ့ၤအီၤကိၣ်ဆူၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ် ဒီးတကးဒံးဘၣ် ကစၢ်သးဘိဆိၣ်ဂ့ၤပဒီခွါကိၣ်ဆူၣ်ကံ ကိၣ်ဆူၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်ဒီးမၤလၤကပီၤနၤဆူညါ ဒီးဒုးကတၢၢ်စံးဆၢသူၣ်ဆၢတၢ်ဆါဆါလၢမၤတံာ်တာ်ပဝဲသ့ၣ်တဖၣ်အံၤ ကစၢ်အိၣ်တ့ၢ်ညါလၢပှၤကစၢ်ဖိယ့ၣ်ၡူးခရံာ် ကစၢ်မၤဘျါက့ၤဒီးကစၢ်လၢတၢ်အီၣ်တၢ်အီ မ့ၢ်လၢတၢ်အိၣ်တၢ်ဆိးဘၣ်သုကျဲကတဲာ်ကတီၤက့ၤတၢ်အဂ့ၢ်တၢ်ခီဒီးမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် လၢကစၢ်သးဘိယွၤအပူၤစ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ် အါမံၤအကျါန့ၣ် ကစၢ်ဧၢ တနံၤအံၤပဒီပုၢ်ဝဲၢ်သ့ၣ်တဖၣ်လၢမၤတၢ်လၢစံၣ်အိၣ်ပှဲၤအိၣ်သ့ၣ်တဖၣ်အအိၣ် ဆိၣ်ဝဲသ့ၣ်တဖၣ်ကိးဂၤဒဲး ကစၢ်သးကပူၤဖျဲးဒီးတၢ်ဘၣ်ဒိဘၣ်ထံး ကပူၤဖျဲးခိၣ်ဆူနဲၣ် မ့ၢ်ပျ့ၤသွဲၣ်ဒီးဘုသ့ၣ်တဖၣ် ကပူၤဖျဲးထံဒိၣ်ခိၣ်ယွၤကလုာ်ကလုာ် ဒီးတၢ်ဘၣ်လီၢ်ဘၣ်စးကမၤက့ၤသး ပဒီပုၢ်ဝဲၢ်လၢမၤလၢဆီၣ်ကရၢၢ်တၢ်ဖံးတၢ်မၤ ကပူၤဖျဲးတၢ်ဟုၣ်တၢ်ဘျၣ် ပဒီပုၢ်ဝဲၢ်လၢမၤလၢကဆီတၢ်ဖံးတၢ်မၤလီၤဆီဒၣ်တၢ် ကစၢ်သးဘိပဒီပုၢ်ဝဲၢ်ခွါကၢ်သ့ ဒီးပဒီပုၢ်ဝဲၢ်ဘီကီၢ်သ့ၣ်တဖၣ်ဝဲသ့ၣ်သုးကဆီလီၤလီၤ တၢ်ဘၣ်လီၢ်ဘၣ်စးကမၤအသး ဒီးကစၢ်ကဆီသ့ၣ်တဖၣ်လဲၤကတုၤဂ့ၤဘၣ်ဘၣ် ဒီးကဖံးအမၤဘၣ်တၢ် ကတဲာ်ကတီၤတၢ်ဆဲးကျိး ဒီးယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ ကစၢ်သးဘိခီဖျိလၢကစၢ်တၢ်ဆိၣ်ဂ့ၤဆိၣ်ဝါ ကစၢ်တၢ်အံးထွဲကွၢ်ထွဲပၢဆှၢဒီး ကစၢ်တၢ်အံးထွဲကွၢ်ထွဲပှၤအဃိန့ၣ်လီၤ. နကဆိၣ်ဂ့ၤမၤစၢၤဒံး ကစၢ်သးဘိနကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤလီၤဆီဒၣ်တၢ် ကစၢ်သးဘိဘါထုကဖၣ်လၢပဒီပုၢ်ဝဲၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်အဂီၢ်လီၤ. တဘျီဘျီအဂ့ၤလီၤ ဘၣ်ဆၣ်ကစၢ်တဘျီဘျီဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒီးအဝဲသ့ၣ်တဖၣ်ဟးတမုာ်ခိၣ်သးဃံဆါ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်ကိးဂၤဒဲး ကစၢ်ကမၤဘျါက့ၤအီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤမၤဘီ ဆိၣ်ဂ့ၤဒီးမၤသရၣ်မုၣ်စၢ်လါမုၢ်ဝဲၢ်ခွါလၢကလုၢ်မၤတံာ်တာ်အီၤ ဒီးတကးဒံးဘၣ် ပဒီခွါကဲကဲ နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤကစၢ်ဖိမုၣ်ဖိခွါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤလၢတၢ်လီၢ်အါပူၤအါတီၤ လၢသနၢၣ်ကိသနၢၣ်ဒဲး ကစၢ်ဧၢ အဝဲသ့ၣ်တဖၣ်န့ၣ်မ့ၢ်ပှၤလၢ အဲၣ်ကစၢ်ယွၤ ဒီးပာ်သးတမံၤဃီ ဒီးဘါသကိးတၢ်ဒီးပှၤတနီၤန့ၣ် ကစၢ်ဧၢ ဘါထုကဖၣ်လၢပဂီၢ် ဒီးပဘါထုကဖၣ်စ့ၢ်ကီးလၢအဂီၢ် တနီၤကစၢ်သးဘိယွၤဧၢ အိၣ်ဒီးတၢ်ထုကဖၣ်အဂ့ၢ်ကျိၤသ့ၣ်တဖၣ် ဘၣ်ဘါထုကဖၣ်လၢအဂီၢ်သ့ၣ်တဖၣ်စ့ၢ်ကီး မ့ၢ်တထီၣ်ဘးခဲလၢာ်စ့ၢ်ကီး ဘါထုကဖၣ်လီၤ. ဒီးအဝဲသ့ၣ်တဖၣ်အိၣ်ဒီးတၢ်မၤဘူၣ်မၤတီၢ်လၢဆံဆဲၣ်ပူတၢ်သးဆိ တနီၤလၢကစၢ်လါလဲဆိတဒၣ်လဲာ် အဃိကစၢ်ဧၢ နကဆိၣ်ဂ့ၤမၤစၢၤဘၣ်တၢ်မၤဘူၣ်မၤတီၢ်သ့ၣ်တဖၣ်လၢအဝဲသ့ၣ်မၤဘူၣ်မၤတီၢ်အံၤ ကဘၣ်ဆိၣ်ဂ့ၤလၢနၤဒီးဘၣ်ဆိၣ်ကါအီၤလၢဘီမုၢ်တၢ်သးခုကစီၣ်တၢ်လိၣ်အဂီၢ်ဒ်လဲၣ် ဟ့ၣ်ပှၤတၢ်ကူၣ်သ့ဒီးအဒိၣ်ကတၢၢ်ကစၢ်ဧၢ ဆိၣ်ဂ့ၤဘၣ်အဝဲသ့ၣ်တဖၣ်လၢတၢ်မၤဘူၣ်မၤတီၢ်အံၤအဃိ တၢ်ဖံးတၢ်မၤဆူၣ်ထီၣ်န့ၣ်ခဲလၢာ်ကဘၣ်ဆိၣ်ဂ့ၤလၢနၤ နကဟံးထီၣ်ဒီးပၢဆှၢလဲၤဃုာ်တၢ်ဒီးအဝဲသ့ၣ်တဖၣ်ကိးဒ်နီၢ်ဂၤဒဲး ဒီးနကဆှၢအဝဲသ့ၣ်တဖၣ်တနံၤဘၣ်တနံၤလၢတၢ်ဘၣ်ထွဲတၢ်ရ့လိာ်အဒိၣ်ကတၢၢ်ထံကီၢ်လၢကီၢ်မုၢ်နုာ်သ့ၣ်တဖၣ်မ့ၢ် Asia မ့ၢ်ဂ့ၤ လၢကီၢ်မတီၤသ့ၣ်တဖၣ်အဒိၣ်ကတၢၢ်လၢပထံကီၢ်ပူၤ နကဆိၣ်ဂ့ၤပှၤကိးဂၤဒဲးကဘၣ်ဘျုးဘၣ်ဆိၣ်လၢနၤ ပှဲၤအံၤပှဲၤဘါအိၣ်ဆူၣ်ချ့သးခုဒီးအိၣ်ကတဲာ်ကတီၤသးထီဘိ လၢတနံၤတနံၤအဂီၢ်အဂ့ၤကတၢၢ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်နတၢ်အိၣ်ဖှိၣ်တဖု ပအိၣ်ဒၣ်လၢတၢ်အသနၢၣ်ဖိလီၤ. ဘၣ်ဆၣ်ကစၢ်ဧၢ နဘျုးနဖှိၣ်လီၤ. ပမၤဘၣ်နတၢ်ဖံးတၢ်မၤတမ့ၢ်လၢပသ့အဃိဘၣ်, မ့ၢ်လၢကစၢ်ယွၤသူပှၤအဃိလီၤ. အဃိလၢတၢ်ဆီၣ်လီၤသး ပဝဲလၢအမၤသကိးတၢ်ကိးဂၤဒဲး ကအဲၣ်လိာ်ကွံလိာ်သးလၢခရံာ်အတၢ်အဲၣ်, ဒီးလၢတၢ်မၤအပူၤန့ၣ် ကစၢ်ဧၢ ကမ့ၢ်ပှၤသ့ၣ်တဖၣ်လၢသနၢၣ်တဒ်သိးဘၣ် မၤဂ့ၤတၢၢ်လၢပတၢ်ထိၣ်န့ၣ် မ့ၢ်ဒၣ်ခရံာ်လီၤ. အဃိဆိပှၤမၤသကိးတၢ်ကိးလၢပိာ်မုၣ်ကရၢသနၢၣ် ကျဲးစၢးကရၢသနၢၣ် ခးတၢ်သနၢၣ် ဒီးကစၢ်ဧၢ ပှၤမၤသကိးတၢ်ကိးဒ်နီၢ်ဂၤဒဲးလၢဟဲအိၣ်ဒီးပဝဲသ့ၣ်တဖၣ် လၢတၢ်ဒုးတၢ်ယၤအဃိစ့ၢ်ကီး ပဆိၣ်ဂ့ၤဘၣ်ဒူၣ်ဖိထၢဖိသ့ၣ်တဖၣ်ကိးဂၤဒဲး ကိၣ်ဆူၣ်ချ့ဘၣ်ဘျုးဘၣ်ဆိၣ်လၢနၤ တၢ်ကစၢ်အံးထွဲကွၢ်ထွဲပၢဆှၢဒီးနကဆိၣ်ဂ့ၤအီၤန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, စံးဘျုးနၤဒိၣ်မးလၢပမ့ၢ်ဖိဂံၢ်စၢ်ဘါစၢ်လီၤ. ဘၣ်ဆၣ်ကစၢ်သးဘိယွၤဧၢ ပသးခုဒိၣ်မး လၢနကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤလၢပအိၣ်ဘၣ်လၢကစၢ်အမဲာ်ညါ, ဒီးဒိၣ်ကတၢၢ်ကွၢ်ထီၣ်ဘၣ်တၢ်သးကညီၤဆူနၤဒီးဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးလၢ ခိၣ် ခိၣ်နၢ်ပမၤသကိးတၢ်ဒီးခရံာ်တၢ်အိၣ်ဖှိၣ်ဒီးပမၤသကိးတၢ်ကိးဂၤဒဲးအဃိန့ၣ် တၢ်ဘျုးဒိၣ်မးလၢကစၢ်သးဘိယွၤဧၢ, နမ့ၢ်ကစၢ်တဂၤလၢသ့တၢ်လၢာ် ဖိလၢကဟးထီၣ်လၢထံဂၤကီၢ်ဂၤဒ်ကမၤထီၣ်သ့ၣ်တဖၣ် ကစၢ်ကမၤဘၣ်လီၤဘၣ်စးက့ၤဒီးလဲၤဖံးလဲၤမၤထံဂၤကီၢ်ဂၤသ့ၣ်တဖၣ် တၢ်ဘၣ်လီၤဘၣ်စးကမၤအသး ဒီးတကးဒံးဘၣ် ယွၤပကစၢ်ဧၢ စံးဘျုးနၤဒိၣ်မး လၢတနံၤအံၤပအိၣ်ဒီးကစၢ်အကလုၢ်ကထါသ့ၣ်တဖၣ်လၢပကနၢ်ဟူဘၣ်ဒံးအဃိ တၢ်ဘျုးဒိၣ်မး လုၢ်ထီၣ်ဆိတၢ်ခဲလၢာ်ဆူနၤ ဒီးတကးဒံးဘၣ် ကစၢ်ဧၢ ဘါထုကဖၣ်စ့ၢ်ကီး ဖိဆံးသ့ၣ်တဖၣ် က့ၤသွံလိာ်တိာ်ကွံာ်ဖိခွါ လၢအမ့ၢ်ဝဲဒၣ် သဘျ့နံၤသဘျ့ဝါန့ၣ် ကဘၣ်ထီၣ်တၢ်ဆါဟံၣ်လၢသွံလိာ်တိာ်ကွံာ်အဃိ ကစၢ်နကမၤဘျါက့ၤဒီးတၢ်ဖိနံၤသဘျ့ဝါ ကစၢ်ကအိၣ်ဆူၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ် ပှဲၤပှဲၤဘၣ်အိၣ်ဆူၣ်ချ့အီၤမၤစၢၤတက့ၢ်. ဒီပုၢ်ဝဲၢ်လၢဘၣ်ကွၢ်ဆၢၣ်သွံလိာ်တိာ်ကွံာ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ် ကစၢ် နကမၤဘျါက့ၤ ကအိၣ်ဆူၣ်ချ့ထီၣ်က့ၤခဲလၢာ်ခဲဆ့လၢပှၤနစၢ်ဖိယ့ၣ်ၡူးခရံာ်မံၤန့ၣ်တက့ၢ်. ကစၢ်ဧၢ ပဆၢဂ့ၤဘၣ်စ့ၢ်ကီးဖိလၢမၤလူကစၢ်အကလုၢ်ကထါကၠိသ့ၣ်တဖၣ်, အိၣ်ဒီးပဖိသ့ၣ်တဖၣ် လၢလဲၤမၤလူမၤဒိးတၢ်လၢတၢ်လီၢ်အဂၤ, ဒီးပဖိလၢအိၣ်တ့ၢ်လၢထံလီၢ်ကီၢ်ပူၤဒီးခရံာ်တၢ်အိၣ်ဖှိၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ခဲအံၤဒ်တၢ်ဆီတလဲတၢ်အယွံာ်တခါအံၤ ပဘၣ်ဒီတၢ်ပသးလၢတၢ်ခဲလၢာ်လီၤ. အဃိကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် အိၣ်ဒီးဖိလၢမၤလူတၢ်လၢ online class သ့ၣ်တဖၣ် နကစၢ်ကိးပယီၤထးခီကၠိစ့ၢ်ကီးကဘၣ်ဆိၣ်လၢနၤ, ဒီးတကးဒံးဘၣ် ယွၤပကစၢ်ဧၢ ပကွၢ်တၢ်သးကညီၤဆူနၤ လံာ်စီဆှံကၠိ မိၢ်ပှၢ်သ့ၣ်တဖၣ်မ့ၢ်ဂ့ၤ ကီၢ်လံာ်စီဆှံကၠိသ့ၣ်တဖၣ် ကတဲာ်ကတီၤတၢ်ဆိၣ်ဂ့ၤ ခဝ့ၡၢၣ်ခိၣ်နၢ်သ့ၣ်တဖၣ် ဒီးတကးဒံးဘၣ် ပှၤလၢမၤသကိးတၢ်ကိးဂၤဒဲးစ့ၢ်ကီး ကစၢ်ဧၢ ကမ့ၢ်ပှၤလၢပာ်ဒိၣ်ကစၢ်လၢတၢ်ကိးမံၤဒဲး, ကစၢ်သးဘိယွၤဧၢ စံးဘျုးနၤ ဒိၣ်မးလၢနကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ, ဒီးဒူၣ်တၢ်ပအိၣ်ဘၣ်လၢကစၢ်အမဲာ်ညါလၢတၢ်ထူၣ်ကစှၤလိာ်သးဒီးကိးထီၣ်ဘၣ်နၤလၢအဘၣ်ပာ်လၢတၢ်သးတဖျၢၣ်ဃီအဃိတၢ်ဘျုးလီၤ. ကစၢ်ဧၢ ပတကြၢးဒီးတၢ်နီတမံၤဘၣ်, ဘၣ်ဆၣ်ကစၢ်သးဘိယွၤဧၢ တၢ်လၢပဃ့သ့ၣ်ညါသ့ၣ်တဖၣ်အံၤ မ့ၢ်တၢ်လၢအလိၣ်စဲဃဲၤလၢကစၢ်ဖိမုၣ်ခွါသ့ၣ်တဖၣ်အံၤ ပာ်ဖျါလီၤခဲလၢာ်ဒ်ပတသ့ၣ်ညါနၢ်ပၢၢ်ဘၣ်. ဘၣ်ဆၣ်ကစၢ်ဧၢ နနၢ်ပၢၢ်နသ့ၣ်ညါဒီးနကတဲာ်ကတီၤက့ၤတၢ်အဂ့ၤကတၢၢ် လၢဖိလံၤခဲလၢာ်အဃိ နကဆိၣ်ဂ့ၤဘၣ်န့ၣ်တက့ၢ်. ယွၤပကစၢ်ဧၢ ဃ့သ့ၣ်ညါထီၣ်တၢ်ဒီးကွၢ်တၢ်သးကညီၤဆူနၤ, ဒိးပၢဒိးဆှၢပသးလၢနၤအံၤန့ၣ်, မ့တမ့ၢ်ဘၣ်လၢကစၢ်ယွၤအိၣ်ဒီးတၢ်လီၢ်လၢသုမ့ၢ်ဘါထုကဖၣ်လၢယမံၤဘၣ်ဒီး, သုမ့ၢ်ဘါထုကဖၣ်လၢယမံၤဒီးယကဒိကနၣ်အဃိန့ၣ်, ကစၢ်သးတနံၤညါအံၤတၢ်ဃ့သ့ၣ်ညါ, တၢ်ထူၣ်ကစှၤလိာ်ပသး တၢ်လုၢ်နၢမူဒီးတၢ်အိၣ်မူခါဆူညါအံၤ, ဒ်ကစၢ်ကဒါသိၣ်လိနဲၣ်ယုာ်ပဝဲသ့ၣ်တဖၣ်အသိး ပကလဲၤသကိးတၢ် ဂဲၤဆၢထၢၣ်သကိးဒီးမၤနၢၤတၢ်ဒီးပတၢ်ကတဲာ်ကတီၤလၢပဂီၢ်အိၣ်ဝဲဒၣ်ခဲလၢာ်ခဲဆ့အဃိ, တၢ်ဂံၢ်စၢ်ဘါစၢ်လၢအိၣ်ဒီးပှၤထူၣ်ဂ့ၤန့ၢ်ပှၤသးကညီၤဒိကနၣ်ပတၢ်ဃ့သ့ၣ်ညါ ပၢပၢပှၤ ခီဖျိလၢပှၤနစၢ်ဖိယ့ၣ်ၡူးခရံာ်ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ် ခီဖျိလၢခရံာ်မံၤလီၤတၢ်အဲၣ်ပာ်မူစီဆှံယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ပဟဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢ်ပကမၤဒ်ပျၢ်အံၤပှၤကမၤအိၣ်ဒီးပှၤအသိးတက့ၢ်. သုတဒုးလဲၢ်နုာ်ပှၤဆူတၢ်ဒုးပစီပူၤတဂ့ၤ, မ့မ့ၢ်ထၢၣ်ကွံာ်လၢပှၤအသးပူၤတက့ၢ်. အဂ့ၢ်ဒ်အံၤ, မ်မုၢ်ဒီးတၢ်စိတၢ်ကမီၤ ဒီးတလးတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ဆူနၢ်ပၢၢ်သးခုချ့ထီၣ်မ့ၢ် လၢနၢ်ပၢၢ်တၢ်မၤစၢၤဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတုာ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါ တၢ်အဲၣ်တၢ်ကွံ တၢ်စိတၢ်ကမီၤလၢဒုးလၢဒုးပှဲၤခီဖျိခရံာ်န့ၣ်, ခီဖျိလၢခရံာ်အတၢ်မၤနၢၤဒီးပအိၣ်လၢအပူၤအဃိ ပကမၤနၢၤဃုာ်တၢ်ဒီးလီၤ. ခရံာ်အတၢ်လၢတၢ်ပှဲၤကမ့ၢ်လၢပဝဲဖိလံၤသ့ၣ်တဖၣ်အဂီၢ်တကးဒံးဘၣ်, ကစၢ်အကလုၢ်ကထါကပၢပၢၢ်ပှၤလၢတနံၤအံၤတၢ်လဲၤတၢ်ဒ်ကစၢ်ကလုၢ်ကထါနဲၣ်ပှၤအသိး, ဒီးယွၤကဆိၣ်ဂ့ၤဘၣ် တနံၤအံၤဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်လိၤတဂ့ၤ ကသံၣ်ကသီပၢၢ်လီၤလံၤဃီဝဲသ့ၣ်တဖၣ်စှၤလီၤအဃိ ပစံးဘျုးနၤခရံာ်တၢ်အိၣ်ဖှိၣ်ဒီးပှၤလၢဟ့ၣ်လီၤသးကိးဂၤဒဲးအလိၤ, ဒီးတနံၤအံၤကစၢ်ဖိမုၣ်ဖိခွါလၢအိၣ်လၢ Zoom meeting, Facebook Live Stream, YouTube လၢ Telegram ကိးဒံနီၢ်ဂၤဒဲးလၢဘူၣ်သကိးဘါသကိးယွၤအလိၤ, ဒီးပဝဲတဂၤဘၣ်တဂၤလၢတီခိၣ်ရိၣ်မဲ ဒီးမၤသကိးတၢ်ခရံာ်တၢ်အိၣ်ဖှိၣ်တဖုသ့ၣ်တဖၣ်အလိၤ, ဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးတၢ်စံးဘျုးစံးဖှိၣ်ကိးဒံနီၢ်ဂၤဒဲးအလိၤ, လီၤဆီဒၣ်ပတံၤစတဲထုကဖၣ်လံၤခွါဖိအလိၤလၢချုးနံၤအိၣ်ဖျဲၣ်ဆၢက့ၤ, ဒီးယွၤပှၤမုၣ်တဂၤဘၣ်တဂၤအံၤတၢ်အိၣ်မူလၢပၢနုာ်ထံကလ့ၢ်ဒ်မဲာ်သိးမၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်.